တၢ်လၤကပီၤမ်အဘၣ်ယွၤလၢတၢ်ထီကတၢၢ်တက့ၢ်. ပစံးဘျုးကစၢ်ယွၤဒိၣ်မးလၢကစၢ်ဆိၣ်ဂ့ၤ, ဒီးဟ့ၣ်ကဒီးပဝဲသ့ၣ်တဖၣ် တၢ်ဆၢကတီၢ်တၢ်ခွဲးတၢ်ယာ်လုၢ်ဒိၣ်ပှ့ၤဒိၣ် လၢကပာ်ဖှိၣ်, ဒီးဘူၣ်ထီၣ်ဘါထီၣ်ဘၣ်ကစၢ်ယွၤလၢအမူဝဲ, ကစၢ်ယွၤလၢအမ့ၢ်ဝဲတီဝဲ, လၢဆၢကတီၢ်နၣ်ရံၣ်ဒ်သိးအံၤအဃိဒီး, အဆိကတၢၢ်ပစံးဘျုးကစၢ်ယွၤဒိၣ်မးန့ၣ်လီၤ. အဆိကတၢၢ်ဒုးပဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲးလီၤ. လၢတၢ်သဂၢၢ် ပမုၢ်ထူၣ်အတၢ်ဘူၣ်တၢ်ဘါအဆၢကတီၢ်အံၤန့ၣ်ဒီး, ပကနၢ်ဟူဘၣ် ပဖိဆံး ပဖိမုၣ်ဖိခွါ လၢအမ့ၢ်ဝဲဒၣ်ခါဆူညါခိၣ်နၢ်, ဒီးပှၤလၢကဟံးထီၣ်ဖီၣ်ထီၣ် တၢ်ဖံးတၢ်မၤ လၢညါ လၢအစိၤလၢကဟဲ လၢအမ့ၢ်ဝဲဒၣ် ပဖိမုၣ်ဖိခွါသ့ၣ်တဖၣ် အဝဲသ့ၣ်ကဒ့တၢ် တၢ်ဒ့တၢ်သးဝံၣ်တယုၢ်, ဖဲန့ၣ်အဆၢကတီၢ်ခါန့ၣ် ပဝဲကိးဒံနီၢ်ဂၤဒဲး ပကဒိကနၣ် ဒီးပကသဂၢၢ်သကိးတနံၤညါအံၤ တၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢမုၢ်ထူၣ်တၢ်ဘူၣ်တၢ်ဘါကတီၢ်အံၤန့ၣ်တက့ၢ်. ခဲအံၤပနၢ်ဟူဘၣ် တၢ်ဒ့အမုာ်တယုၢ် လၢဖိဆံးသ့ၣ်တဖၣ်န့ၣ်လီၤ. အခဲအံၤပဝဲယွၤပှၤမုၣ်ကိးဂၤဒဲး ပကဂဲၤဆၢထၢၣ်ဒီးသးဝံၣ်သကိး ပခဝ့ၡၢၣ်တၢ်တိာ်ထူ တၢ်သးဝံၣ်လၢအမ့ၢ်ဝဲဒၣ် ဃုာ်ဒီးခရံာ်ဆူတၢ်မၤနၢၤ မ့ၢ်ဝံၤဒီး ကဖးထီၣ်ကစၢ်ယွၤအကလုၢ်ကထါတတီၤ ဝံၤလီၢ်ခံန့ၣ် ပ ညါသရၣ်မုၣ်ဖီလာ် အဝဲဒၣ်ကဘါထုကဖၣ် ကွဲမုာ်ကစၢ်ယွၤလၢတၢ်ထုကဖၣ်အိးထီၣ်လီၤ. ဝံၤဒီးပကသးဝံၣ်ဆီၣ်ထွဲက့ၤလၢ စီဆှံ စီဆှံ စီဆှံတၢ်သးဝံၣ်န့ၣ်လီၤ. ဃုာ်ဒီးခရံာ်ဆူတၢ်မၤနၢၤ မ့ၢ်တၢ်တိာ်ထူကဆှၢပကျဲ, ဒိးန့ၢ်ဟံးဃာ်ဒီးပိာ်ထွဲ လၢပှဲၤထီၣ်ခရံာ်တၢ်အဲၣ်, ယွၤအတၢ်အၢၣ်လီၤကလၢပှဲၤ, တၢ်လီၢ်ဖဲယွၤကတီၢ်န့ၢ်ပဂီၢ်, ပကမၤလၢတၢ်နာ်, တၢ်ဝံဘၣ်ခီဖျိလၢယွၤ အဝဲကမၤစၢၤပှၤ, ကတြီဆၢဒုၣ်ဒါ, ကဒုးမၤနၢၤမၤဃၣ်ပှၤလၢတၢ်နာ်, ဂၢၢ်ကျၢၤလၢတၢ်နာ်, တၢ်အဲၣ်ကစၢ်ဒီး ဟ့ၣ်လီၤပသးလၢအဂီၢ်, ယပှၤကလုာ်လၢယအဲၣ် ပဝဲ ပမ့ၢ်ဃုာ်ဒီးပကပိာ်, ပိာ်ထီၣ်စုဒီးလဲၤသကိး, သးခုကစီၣ်မၤသကိး, စုဖီတၢ် ပှၤစိဃီဒီးလဲၤ, တၢ်မၤနၢၤကစၢ်ကဆှၢပကျဲ, မ်ပမုာ်ဒီးလဲၤ ဒုးနဲၣ်တၢ်အဲၣ် ဃုာ်ဒီးခရံာ်ဆူပတၢ်မၤနၢၤ. မ်ဒ်န့ၣ်ဒီး, ညိကွံာ်ကယဲၢ်တၢ်ဘၣ်အၢဘၣ်သီ, ဒီးတၢ်အၢတၢ်သီအတၢ်လုၢ်ကိလုၢ်ကပၤခဲလၢာ်န့ၣ်တက့ၢ်. ဒိးန့ၢ်တၢ်ကလုၢ်သူၣ်လီၤအသး, လၢအအုၣ်က့ၤခီၣ်က့ၤသုသးသ့န့ၣ် လၢတၢ်သူၣ်စူၤသးစူၤတက့ၢ်. ဒီးကဲထီၣ်ပှၤမၤတၢ်အကလုၢ်တက့ၢ်. ဒီးတမ့ၢ်ဘၣ်ပှၤလီလီၤအသး, ဒီးကဲထီၣ်ပှၤထဲအနၢ်ဟူတၢ်ဧိၤန့ၣ်တဂ့ၤ. အခဲအံၤန့ၣ် ပညါသရၣ်မုၣ်ဖီလာ် အဝဲဒၣ်ကဘါထုကဖၣ်ကွဲမုာ်ကစၢ်ယွၤမ့ၢ်ဝံၤဒီး ပကသးဝံၣ်ဆီၣ်ထွဲလၢစီဆှံစီဆှံတၢ်သးဝံၣ်န့ၣ်လီၤ. ဘါထုကဖၣ်. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးစံးဖှိၣ်က့ၤကစၢ်သးဘိဘျုးဖှိၣ်ဒိၣ်မးန့ၣ်လီၤ. ကွၢ်ကဒါက့ၤပသးသမါမုၢ်နံၤလၢကစၢ်ယွၤဆှၢပှၤလီၤလိၢ်လီၤလးလီၤ. ပလဲၤခီဖျိတဘျီဘျီလၢတၢ်မုာ်, တဘျီဘျီလၢတၢ်ဆိၣ်ဂ့ၤလီၤ. လၢကစၢ်ဘျုးဖှိၣ်တၢ်ဆိၣ်ဂ့ၤဘၣ်ပှၤအဃိန့ၣ် နၣ်ရံၣ်ဒၣ်လဲာ်ပန့ၢ်ဘၣ်ဒံးတၢ်ခွဲးတၢ်ယာ်, တနံၤအံၤဒ်မ့ၢ်နံၤစီဆှံတနံၤအသိးန့ၣ် ပအိၣ်ဒီးတၢ်ဘူၣ်သကိးဘါသကိး, တၢ်လီၢ်အါတီၤ ပနၢ်ဟူဘၣ်ကစၢ်ကလုၢ်ကထါ, လၢဂီၤထၢၣ်သၢတၢ်ဘါမ့ၢ်ဂ့ၤ, ဂီၤတၢ်ဘါမ့ၢ်ဂ့ၤ, ဒီးမၤလိမၤဒိးဆၢကတီၢ်မ့ၢ်ဂ့ၤ, တုၤလၢနၣ်ရံၣ်န့ၣ် ပအိၣ်လၢတၢ်လီၢ်ဖဲအံၤခဲအံၤန့ၣ်မ့ၢ်ဝဲဒၣ် မုၢ်ထူၣ်တၢ်ကစီၣ်န့ၣ်လီၤ. ပစံးဘျုးက့ၤကစၢ်ယွၤဒိၣ်မး, လၢပန့ၢ်ဘၣ်တၢ်ခွဲးတၢ်ယာ်တၢ်သဘျ့လၢပရ့ဘၣ်ဒီးယွၤအဃိန့ၣ်လီၤ. မ်ကစၢ်မံၤကဘၣ်တၢ်စံးထီၣ်ပတြၢၤမၤလၤကပီၤအစိၤဃၣ်တက့ၢ်. အဆိန့ၣ် ဝံသးစူၤပျၢ်ပတၢ်ကမၣ်လၢပစလီၤပကိးကိးဂၤဒဲး, ဝံသးစူၤတြူာ်ကွံာ်ညိကွံာ်တၢ်ဂံၢ်စၢ်ဘါစၢ်, အိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီအံၤတက့ၢ်. တၢ်သူၣ်ဝံၣ်သးဆၢစံးထီၣ်ပတြၢၤကစၢ်, ပကသးဝံၣ်စံးထီၣ်ပတြၢၤဘၣ်ကစၢ်လၢပသးဒီဖျၢၣ်ညါ, တၢ်ထုကဖၣ်သကွံာ်ကညးကမ့ၢ်ဒၣ်ဝဲ တၢ်ဘၣ်ကစၢ်အသး, တၢ်လုၢ်လၢထီၣ်ဘးဆူဒီးကစၢ်အိၣ်ဒီးကစၢ်ကနၢဘၣ်တၢ်လုၢ်မူစီဆှံ ဒီးကဆိၣ်ဂ့ၤန့ၢ်ပှၤ, ဒီးတဘျီဃီတၢ်ကစီၣ်လၢကဟဲ ခီဖျိလၢကစၢ်အဖိကစၢ်ဖူလၢသးစီဆှံစိကမီၤ, ကမ့ၢ်တၢ်ကစီၣ်လၢအမူဒီးကဲထီၣ်တၢ်ဂံၢ်တၢ်ဘါလၢပှၤဒိကနၣ်တၢ်ဖိကိးဂၤဒဲး, ဒီးပကအိၣ်မူစိာ်မူစိာ်ဂဲၤလၢသးသမူအခီၣ်တဃၣ်ဆူညါအဂီၢ်, ဒီးတဘျီဃီဆိၣ်ဂ့ၤစ့ၢ်ကီးဒံး ပတၢ်ဘူၣ်တၢ်ဘါ ပကပူၤဖျဲးဒီးတၢ်ကၢၣ်တၢ်ကျူ, တၢ်တြီမၤတံာ်တာ်အကလုာ်ကလုာ်, ပကပူၤဖျဲးဒီးတၢ်မံဆူၣ်မံခ့, ပကပူၤဖျဲးဒီးတၢ်သူၣ်ဒံဝဲသးဒံဝီ, ပကပှဲၤဒီးသးမုၢ်စီဆှံအစိကမီၤအိၣ်ပိာ်မၤစၢၤဆိၣ်ဂ့ၤပှၤတက့ၢ်. ပတလၢတပှဲၤဒီးတၢ်ဂ့ၤဘၣ်ကစၢ်, ပသ့ၣ်ညါလၢနအဲၣ်ပှၤ, နကွဲမုာ်ပှၤအဃိန့ၣ် နဖိနလံၤနပှၤစီဆှံကိးဂၤဒဲးလၢဟဲလၢသးတဖျၢၣ်ဃီန့ၣ်, မ့ၢ်ဟဲကလီနၢ်သ့ဒီးကက့ၤစိာ်ဘၣ်ကစၢ်ကလုၢ်ကထါ, မၤထီၣ်လၢတၢ်ဘၣ်ကစၢ်သးဂီၤအိၣ်ပိာ်မၤစၢၤပတၢ်ဘူၣ်တၢ်ဘါ ခီၣ်ထံးခၢၣ်သးကတၢၢ်, ကွဲးလၢယွၤလၤကပီၤကသ့မၤစၢၤပှၤ ပတၢ်အဂ့ၤတအိၣ်ဘၣ်. ပဃ့ခဲလၢာ်လၢခရံာ်စၢ်မံၤဒီးကွဲမုာ်နၤလီၤ ပၢ်ယွၤလၢမူခိၣ်ဧၢ, အၤမ့ၣ်. စီဆှံ, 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 လ့တၢ်လၢကစၢ်ယွၤ, တၢ်သးဝံၣ်အသီလၢဂီၤ, ကထီၣ်ဘၣ်ဆူနအိၣ် စီဆှံ, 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 တၢ်ကညီၤတၢ်သ့ယွၤ, တဂၤတဂၤဃီ, တၢ်ဆိၣ်ဂ့ၤကစၢ်. စံးဘျုးဘၣ် ကညးသရၣ်မုၣ်လၢဘါထုကဖၣ် လၢတၢ်ထုကဖၣ်ကွဲမုာ်ကစၢ်ယွၤအဃိန့ၣ်လီၤ. ဒီးခဲအံၤန့ၣ် ပကလဲၤလၢ ဖိသၣ်သနၢၣ်အဆၢကတီၢ်န့ၣ်လီၤ. တနံၤညါအံၤလၢဖိသၣ်အသနၢၣ် ပှၤလၢကမၤသကိးတၢ် ပအိၣ်ဒီးပဖိမုၣ်ဖိခွါသ့ၣ်တဖၣ်လၢကမၤသကိးတၢ်သ့ၣ်တဖၣ်န့ၣ်လီၤ. ဒီးပှၤလၢကတဲန့ၢ်ပှၤတၢ်တဲ လၢအမ့ၢ်ဝဲဒၣ်ပဖိခွါ စီၤဘျဲၣ်စဲၣ်မူန့ၣ်လီၤ. ဒီးပှၤလၢကရူၢ်န့ၢ်ပှၤ ကစၢ်ယွၤအကလုၢ်ကထါ လံာ်စီဆှံအဆၢသ့ၣ်တဖၣ် မ့ၢ်ဝဲဒၣ်ပဖိမုၣ်နီၢ်အဲၣ်ဘျုးဖီ, ဖိမုၣ်နီၢ်ယွၤဆိၣ်ဂ့ၤဖီ, ဖိမုၣ်နီၢ်အဲၣ်ဒံၣ်, ဖိမုၣ်နီၢ်ထံခူၣ်ဖီ, ဒီးဖိမုၣ်နီၢ်စူစူဖီသ့ၣ်တဖၣ်န့ၣ်လီၤ. မ့ၢ်ဝံၤဒီးအဝဲသ့ၣ် ကသးဝံၣ် တၢ်သးဝံၣ်တယုၢ် ကၠိဖိခဲလၢာ် ကပာ်ဖှိၣ်သးဝံၣ်စံးထီၣ်ပတြၢၤကစၢ်ယွၤ လၢတၢ်သးဝံၣ်တယုၢ်စ့ၢ်ကီးန့ၣ်လီၤ. လၢအဝဲသ့ၣ် တၢ်ရဲၣ်တၢ်ကျဲၤခဲလၢာ်ခဲဆ့မ့ၢ်ဝံၤအလီၢ်ခံန့ၣ်ဒီး ပှၤလၢကဘါထုကဖၣ်တၢ် ဒီးတၢ်ထုကဖၣ်ဆၢဂ့ၤဆၢဝါက့ၤ ဖိဆံးသ့ၣ်တဖၣ် ဒီးသရၣ်သရၣ်မုၣ်သ့ၣ်တဖၣ် ကိးဒံနီၢ်ဂၤဒဲးအဂီၢ်န့ၣ် ဃ့ကညးဘၣ်လၢပ ကုၢ်လုၢ်လုၢ်အဖံ ကညးဟူမိၢ်မိၢ် အဝဲဒၣ်ကဘါထုကဖၣ် အဆၢဂ့ၤဆၢဝါက့ၤ ဖိဆံးသ့ၣ်တဖၣ် လၢတၢ်ထုကဖၣ်ဆၢဂ့ၤဆၢဝါန့ၣ်လီၤ. ထွံၣ်မံၤလၢအတူၢ်လိာ်သးကွံတၢ်အီၣ်, တၢ်သံဝဲဒၣ်တဘျီ, ထွံၣ်မံၤလၢအတူၢ်လိာ်သးကွံတၢ်အီၣ်အိၣ်ဝဲဒၣ်တဒုလီၤ. တနံၤန့ၣ် ထွံၣ်မံၤလၢအတူၢ်လိာ်သးကွံတၢ်တဒုန့ၣ် ဟးဃုအီၣ်အသးဆူအံၤဆူန့ၣ်ဘၣ်ဆၣ်, တထံၣ်န့ၢ်တၢ်နီတမံၤဘၣ်လီၤ. လၢခံထံၣ်ဝဲဒၣ် ကိၣ်ပီၣ်မိၢ်တလိၣ်ဒီးတၢ်ညၣ်တလိၣ်လၢသ့ၣ်ကအိၣ်ကိပူၤလီၤ. ဖဲန့ၣ်အဆၢကတီၢ်, ထွံၣ်မံၤလၢအတူၢ်လိာ်သးကွံတၢ်တဒုန့ၣ် လဲၤဆူန့ၢ်အသးဒီးလဲၤအီၣ်ကွံာ်တၢ်အီၣ်ခဲလၢာ်န့ၣ်လီၤ. ဒီးတၢ်အီၣ်တဖၣ်န့ၣ်မ့ၢ်ဝဲဒၣ် ပှၤကျီသ့ၣ်ဖိတဂၤအတၢ်အီၣ်လၢကဟဲက့ၤအီၣ်ဝဲအဂီၢ်န့ၣ်လီၤ. လၢခံထွံၣ်မံၤလၢအတူၢ်လိာ်သးကွံတၢ်တဒုန့ၣ် အီၣ်တၢ်အဝံၣ်အဘၢအဖၢမုၢ်န့ၣ် သ့ၣ်ညါလီၤအသးလၢဟဲက့ၤထီၣ်လၢသ့ၣ်ကအိၣ်အချၢတန့ၢ်လၢၤဘၣ်လီၤ. ဒီးပှၤကျီသ့ၣ်ဖိတဂၤဟဲက့ၤဒီးတထံၣ်န့ၢ်တၢ်အီၣ်နီတမံၤလၢၤဘၣ်, ထံၣ်ဝဲလၢ ထွံၣ်မံၤတဒုအီၣ်အတၢ်ညၣ်ဒီးအကိၣ်ပီၣ်မိၢ်လၢာ်လီၤ. ဒီးပှၤကျီသ့ၣ်ဖိတဂၤ ကအီၣ်တၢ်အီၣ်အဂီၢ်တအိၣ်လၢၤအဃိ, မၤသံဖီအီၣ်ကွံာ်ထွံၣ်မံၤလၢအတူၢ်လိာ်သးကွံတၢ်တဒုန့ၣ်လီၤ. ဖဲန့ၣ်တၢ်တဲဖိန့ၣ်ကတၢၢ်လီၤ. ကတိၤဒိအဆၢဒိၣ် 3 အဆၢဖိ 6 စံးဘၣ်ပှၤလၢ သ့ၣ်ညါယွၤလၢနကျဲခဲလၢာ်အပူၤန့ၣ်တက့ၢ်, ဒီးအဝဲဒၣ်ကမၤလိၤနကျဲလီၤ. တၢ်ဘျုး. အဆၢဖိ 21. ယ့ၣ်ၡူးစံးဘၣ်အီၤ, ယဲဒၣ်အံၤ ယမ့ၢ်တၢ်ဂဲၤဆၢထၢၣ်က့ၤ ဒီးတၢ်မူလီၤ. ပှၤလၢအစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီးကမူထီၣ်ဝဲလီၤ. ယိၤဟၣ်အဆၢဒိၣ် 11 အဆၢဖိ 25. ကယဲၢ်ထံအံၤဘၣ်ဘီန့ၣ် ပာ်ထီၣ်လၢအဝဲဒၣ်လိာ်ခဲလၢာ်တက့ၢ်. အဂုာ်တံၢ်အသးအသိးလီၤ. 1 ပ့းတရူးအဆၢဒိၣ် 5 အဆၢဖိ 7. မးသဲအဆၢဒိၣ် 5 အဆၢဖိ 8, ပှၤလၢအသးကဆှီတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကထံၣ်ဘၣ်ယွၤလီၤ. ယွၤမ့ၢ်ပတၢ်ပူၤဖျဲးအဂီၢ် နီတမံၤဘၣ်. လၢတၢ်မၤကိၢ်မၤဂီၤန့ၣ် ပာ်ဆူၣ်ယွၤလၢတၢ်မၤစၢၤလီၤစၢၤအတၢ်လီၤ. စံးထီၣ်ပတြၢၤ 49 အဆၢဖိ 1. ပမ့ၢ်ပသးဘၣ်ဆၣ် ပအိၣ်ဒီးတၢ်လၤ ပဃ့တၢ်ဆိၣ်ဂ့ၤ, ပၢ်မူစီဆှံကစၢ်ယွၤအိၣ်လၢမူခိၣ်ဧၢ, ပစံးထီၣ်ပတြၢၤက့ၤနဘျုးဒိၣ်မး လၢတနံၤအံၤဒ်အမ့ၢ်နမုၢ်နံၤစီဆှံအသိး, ပဟဲဒီးပာ်ဖှိၣ်ထီၣ်က့ၤပသး, တုၤဘူးဘၣ်ပသးဆူကစၢ်အဂၢၤထံး, လၢကစၢ်တၢ်လုၢ်လီၢ်စီဆှံအပူၤအဂ့ၢ်, အဃိသတးဒီးပစံးဘျုးက့ၤကစၢ်ဒိၣ်မးန့ၣ်လီၤ. လၢတၢ်ရဲၣ်တၢ်ကျဲၤအပူၤစ့ၢ်ကီးန့ၣ် ပအိၣ်စ့ၢ်ကီးဒီးပဖိဆံးသ့ၣ်တဖၣ် လၢအဝဲသ့ၣ်စံးထီၣ်ပတြၢၤမၤလၤကပီၤကစၢ်န့ၣ်လီၤ. အဝဲသ့ၣ်အတၢ်စံးထီၣ်ပတြၢၤ အတၢ်သူၣ်ဝံၣ်သးဆၢ အတၢ်ဟ့ၣ်ထီၣ်ခဲလၢာ်အံၤစ့ၢ်ကီး ကမ့ၢ်ဒၣ်ဝဲတၢ်စံးထီၣ်ပတြၢၤမၤလၤကပီၤကစၢ်ယွၤ, ဒီးပဝဲလၢအနၢ်ဟူဘၣ်ကိးဂၤဒဲးကန့ၢ်ဘၣ်သးတၢ်ဂံၢ်တၢ်ဘါ, တၢ်သးခုတၢ်သးမုာ်တၢ်သးမံစ့ၢ်ကီးန့ၣ်တက့ၢ်. ပဆၢဂ့ၤဆၢဝါက့ၤဖိပလံၤသ့ၣ်တဖၣ်အံၤန့ၣ်လီၤ. မ့ၢ်မူခိၣ်ဘီဖိမုၢ်ဖိ လၢကစၢ်ယွၤဆိၣ်ဂ့ၤအဝဲသ့ၣ် ဟ့ၣ်န့ၢ်သါအီၤလၢမိၢ်ပၢ်သ့ၣ်တဖၣ်, ဒီးမ့ၢ်စ့ၢ်ကီးတၢ်ဆိၣ်ဂ့ၤ တၢ်ဘျုးတၢ်ဖှိၣ်လၢအဝဲသ့ၣ်တၢ်အိၣ်မူ ဘၣ်ဘျုးဘၣ်ဖှိၣ်အဃိသတးဒီး ဒိးန့ၢ်ဘၣ်တၢ်ခွဲးတၢ်ယာ်လၢကမၤလိမၤဒိးဘၣ်တၢ်တကးဘၣ်, လၢကမၤလိဘၣ်ကစၢ်ကလုၢ်ကထါ, ဒီးကန့ၢ်ဘၣ်တၢ်ကူၣ်သ့ဒီးတၢ်သးဆးလၢသူၣ်လၢသး, ဒီးတၢ်မ့ၢ်တၢ်တီစ့ၢ်ကီးအဃိဒီး ပစံးဘျုးကစၢ်န့ၣ်လီၤ. ပဆၢဂ့ၤဆၢဝါက့ၤအဝဲသ့ၣ်တဖၣ် ကအိၣ်ဆူၣ်အိၣ်ချ့စ့ၢ်ကီးကိးဂၤဒဲး, ဒီးပှဲၤဒီးတၢ်သူၣ်ခုသးခုန့ၣ်တက့ၢ်. ဖိသၣ်သ့ၣ်တဖၣ် လိၣ်ဘၣ်ဝဲတၢ်ဒိကနၣ် တၢ်ပာ်ကဲ တၢ်ယူးယီၣ်ပှၤကဲမိၢ်ပၢ်သရၣ်သမါအသိး, ကစၢ်ယွၤဧၢ, ဆိၣ်ဂ့ၤက့ၤဖိသၣ်ကိးဂၤဒဲး, ကသ့အိၣ်ဒီးတၢ်လုၢ်ဂ့ၤလၢ်ဂ့ၤ သကဲးဂ့ၤပဝးဝါ, ကအိၣ်ဒီးတၢ်ဒိကနၣ်တၢ်ပာ်ကဲ, ဒီးကမ့ၢ်ဖိသၣ်သ့ၣ်တဖၣ်လၢအဒိၣ်ထီၣ်ဘၣ်ဆၢဃဲၤ လၢနီၢ်ခိဒီးသးလၢတၢ်သ့ၣ်ညါယွၤအဃိဒီး, မုၢ်တနံၤကကဲထီၣ်ဘၣ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. သရၣ်သရၣ်မုၣ်လၢအသိၣ်လိအီၤ, ဟံးစုနဲၣ်ကျဲအီၤကိးဂၤဒဲး, ကစၢ်ယွၤကဆိၣ်ဂ့ၤက့ၤအဝဲသ့ၣ်န့ၣ်တက့ၢ်. ဒ်အဝဲသ့ၣ်ဟ့ၣ်လီၤအသး, ဒီးမၤတ့ၢ်ဝဲအဂ့ၤကတၢၢ်, မ့ၢ်စ့ၢ်ကီးတၢ်မၤဂ့ၤတၢ်, တၢ်မၤလၤကပီၤကစၢ်ယွၤအဃိသတးဒီး, ကထံၣ်ဘၣ်က့ၤဝဲ အတၢ်ချံတၢ်သၣ်သ့ၣ်တဖၣ် လၢအဂ့ၤလၢအမဲထီၣ်သၣ်ထီၣ်အဃိဒီး, ကသးခုဘၣ်စ့ၢ်ကီးဝဲလၢအဃိတကးဘၣ်, ကစၢ်ယွၤကဆိၣ်ဂ့ၤက့ၤအဝဲသ့ၣ်လၢနီၢ်ခိဒီးသး, ဒီးကစၢ်ယွၤကသူဒံးအဝဲသ့ၣ်, ဒီးကမၤလၤကပီၤဘၣ်ဒ်ကစၢ်ကသ့အဂီၢ်န့ၣ်တက့ၢ်. မိၢ်ပၢ်ကိးဂၤဒဲးလၢဘၣ်ထွဲဒီးဖိသၣ်ကိးဂၤဒဲး, ကစၢ်ယွၤကဆိၣ်ဂ့ၤအဝဲသ့ၣ်န့ၣ်တက့ၢ်. ကမ့ၢ်မိၢ်ပၢ်လုၢ်ဒိၣ်ပှ့ၤဒိၣ် လၢအအိၣ်ဒီးတၢ်အဲၣ်ယွၤပျံၤယွၤ, တၢ်အဲၣ်တၢ်ကွံတၢ်ဃူတၢ်ဖိး, ဒီးကအိၣ်ဒီးတၢ်ကူၣ်သ့တၢ်သးဆးလၢဟဲလၢကစၢ်, လၢကဟံးစုနဲၣ်ကျဲကဒုးဒိၣ်ထီၣ်ဘၣ်ဖိသၣ်သ့ၣ်တဖၣ်, လၢတၢ်မ့ၢ်တၢ်တီအကျဲလၢတၢ်သ့ၣ်ညါယွၤအဃိဒီး, ကစၢ်ယွၤအတၢ်အဲၣ်တၢ်ဆိၣ်ဂ့ၤကအိၣ်ဒီးအဟံၣ်အဃီ, ဟံၣ်ကမုာ်ဃီကပၢၤ, ဟံၣ်ကဘၣ်ဆိၣ်ဂ့ၤ, တၢ်ဖံးအီၣ်မၤအီၣ်ကဘၣ်ဘျုးဘၣ်ဖှိၣ်, ဒီးကမၤလၤကပီၤဘၣ်စ့ၢ်ကီးကစၢ်ကသ့အဂီၢ်န့ၣ်တက့ၢ်. ပစံးဘျုးက့ၤကစၢ်န့ၣ်လီၤ. ပဆၢဂ့ၤဆၢဝါထဲပဖိပလံၤ လၢအဟဲဒီးဘူၣ်ထီၣ်သူၣ်ဝံၣ်သးဆၢသ့ၣ်တဖၣ်တကးဘၣ်, ဖိသၣ်ဆံးကိးဂၤဒဲးလၢဟဲတတုၤဒၣ်လဲာ်, ဒီးဖိသၣ်လၢအအိၣ်လၢအမိၢ်ဟၢဖၢပူၤသ့ၣ်တဖၣ်စ့ၢ်ကီးမ့ၢ်ဂ့ၤ, ခဲလၢာ်ခဲဆ့ပဆၢဂ့ၤဆၢဝါစ့ၢ်ကီးအဝဲသ့ၣ်န့ၣ်လီၤ. မ့ၢ်ကစၢ်ယွၤအတၢ်န့ၢ်သါအသိး, မိၢ်လၢအအိၣ်ဒီးဟုးဒီးသးသ့ၣ်တဖၣ်စ့ၢ်ကီး, ပှဲၤဂံၢ်ပှဲၤဘါဒီးတုၤဆၢကတီၢ်ဘၣ်, ကအိၣ်ဖျဲၣ်ထီၣ်ဘၣ်အဖိဆံးဂ့ၤဂ့ၤဘၣ်ဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးနၤန့ၣ်လီၤ. လၢတၢ်ကိးမံၤဒဲးပစံးထီၣ်ပတြၢၤနဘျုးန့ၣ်လီၤ. ဆိၣ်ဂ့ၤက့ၤစ့ၢ်ကီးပှၤလၢမုၢ်တနံၤအံၤ, လၢပတၢ်ဘူၣ်ထီၣ်ဘါထီၣ်အံၤစ့ၢ်ကီးန့ၣ်, ပဝဲကိးဂၤဒဲးကမျၢၢ်ကိးဂၤဒဲး ပကသးခုဘၣ်လၢပဟဲဘၣ်လၢကစၢ်အဂၢၤထံးအဃိသတးဒီး, ပဝဲကိးဂၤဒဲး ပကဆၢလၢ်ဟူဘၣ်စ့ၢ်ကီးကစၢ်ကလုၢ်ကထါ, ဒီးကမ့ၢ်ဒၣ်ဝဲ ကစၢ်သးစီဆှံကမၤတၢ်ဒီးပှၤကိးဂၤဒဲးအဃိဒီး, ပကန့ၢ်ဘၣ်က့ၤ သးအတၢ်ဂံၢ်တၢ်ဘါ သးအတၢ်သးခုသးမုာ်ကိးဂၤဒဲးကသ့စ့ၢ်ကီးန့ၣ်တက့ၢ်. ပဝဲကိးဂၤဒဲးတမ့ၢ်ဘၣ်, တမ့ၢ်ထဲလၢပဝဲခဲလၢာ်ဘၣ်, လၢပှၤလၢအအိၣ်လၢ Zoom ပူၤမ့ၢ်ဂ့ၤ, လၢ YouTube အပူၤမ့ၢ်ဂ့ၤ, လၢတၢ်စံးထီၣ်ပတြၢၤ အတၢ်ဘူၣ်ထီၣ်ဘါထီၣ်စ့ၢ်ကီးန့ၣ် ကန့ၢ်ဘၣ်စ့ၢ်ကီးဝဲ တၢ်သးခုသးမုာ်ကိးဂၤဒဲးလၢကစၢ်အပူၤစ့ၢ်ကီးဆိၣ်ဂ့ၤက့ၤန့ၣ်တက့ၢ်. ပဃ့နၤလၢယ့ၣ်ၡူးခရံာ်အမံၤအဃိန့ၣ်လီၤ. ပၢ်ယွၤအိၣ်လၢမူခိၣ်ဧၢ. ဘျုးဘၣ် ပသရၣ်သရၣ်မုၣ်သ့ၣ်တဖၣ်, ဒီးဖိမုၣ်ဖိခွါကိးဂၤဒဲး, ဒီးစံးဘျုးဘၣ်စ့ၢ်ကီးပညါ လၢထုကဖၣ်ဆၢဂ့ၤဆၢဝါက့ၤ ဖိဆံးသ့ၣ်တဖၣ်လၢတၢ်ထုကဖၣ်အဃိန့ၣ်လီၤ. ဒီးခဲအံၤန့ၣ် ပကလဲၤလၢတၢ်ဖးခီဆၢ လံာ်စီဆှံအဆၢကတီၢ်န့ၣ်လီၤ. တနံၤညါအံၤပှၤလၢကတီခိၣ်ရိၣ်မဲန့ၢ်ပှၤလၢတၢ်ဖးခီဆၢ လံာ်စီဆှံန့ၣ်ဒီး ကမ့ၢ်ဝဲဒၣ် ပဝဲၢ်မုၣ်သရၣ်မုၣ်အဲၣ်ခုၣ်ဖီန့ၣ်လီၤ. ပကဖးသကိးခီဆၢလံာ်စီဆှံ ဖဲလံာ်သးဝံၣ်အလီၢ်ခံ နီၣ်ဂံၢ် 32, နီၣ်ဂံၢ် 32, သးသမူအဂၢၢ်အကျၢၤ. ကစၢ်ဧၢ, နမ့ၢ်တ့ၢ်တၢ်အိၣ်တၢ်ဆိးလီၤ လၢပဂီၢ်အစိၤစိၤအဃၣ်ဃၣ်လီၤ. နဒုးက့ၤက့ၤပှၤကညီဆူတၢ်လီၢ်ကလဲၤတၢ်, ဒီးနစံးက့ၤက့ၤတက့ၢ်, ပှၤကညီဖိသ့ၣ်ဧၢ. နစိာ်ကွံာ်အီၤဒ်လၢထံလုၢ်ဘၢတၢ်အသိး, အဝဲသ့ၣ်မၤအသးဒ်တၢ်မံအသိးလၢမုၢ်ဂီၤ, မၤအသးဒ်နီၣ်ဧိၤမံၤဧိၤလၢအဒိၣ်ထီၣ်အသိးလီၤ. ပနံၣ်တဖၣ်အမုၢ်နံၤန့ၣ် မ့ၢ်အနံၣ် 70 လီၤ. ဒီးလၢတၢ်ဂံၢ်တၢ်ဘါအဃိန့ၣ် မ့ၢ်အိၣ်အနံၣ် 80, ဒီးတၢ်လၢအဂံၢ်အဘါန့ၣ် မ့ၢ်တၢ်ကိၢ်တၢ်ဂီၤဒီးတၢ်နးတၢ်ဖှီၣ်လီၤ. အဂ့ၢ်ဒ်အံၤ, ဒံကွံာ်ဝဲဒီးပယူာ်ထီၣ်ကွံာ်လီၤ. နဲၣ်လိပှၤဒ်သိးပကဂံၢ်ပမုၢ်နံၤတဖၣ်ဒီး ပကန့ၢ်ဘၣ်သးလၢအကူၣ်တၢ်သ့န့ၣ်တက့ၢ်. ဒီးဒ်စီၤမိၤၡ့ယူာ်ထီၣ်ဂုာ်လၢပှၢ်မုၢ်ကနၢအသိးန့ၣ်, ပှၤကညီဖိခွါအံၤ ကဘၣ်တၢ်ယူာ်ထီၣ်အီၤဒ်န့ၣ်အသိး, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ်, သုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. ပှၤလၢအစူၢ်က့ၤနာ်က့ၤအီၤန့ၣ် တဘၣ်ဘၣ်တၢ်စံၣ်ညီၣ်ဘၣ်. ယ့ၣ်ၡူးစံးဘၣ်အီၤ, နဒီပုၢ်ဝဲၢ်ခွါတဂၤဂဲၤဆၢထၢၣ်က့ၤလီၤ. ကဂဲၤဆၢထၢၣ်က့ၤ. ဖးသကိး. ယ့ၣ်ၡူးစံးဘၣ်အီၤ, ယဲဒၣ်အံၤ ယမ့ၢ်တၢ်ဂဲၤဆၢထၢၣ်က့ၤဒီးတၢ်မူလီၤ. ပှၤလၢအစူၢ်က့ၤနာ်က့ၤယၤန့ၣ် မ့ၢ်တၢ်ဘၣ်ဆၣ်ဒီးကမူထီၣ်ဝဲလီၤ. ဒီးကလဲၤပှၤလၢအမူဝဲန့ၣ်, ဒီးစူၢ်က့ၤနာ်က့ၤယၤတဂၤလၢ်လၢ်န့ၣ် ကသံဘၣ်ဝဲနီတခီဘၣ်. တၢ်န့ၣ်မ့ၢ်တၢ်စ့ၢ်ကီးဧါ. ဒီးစံးဘၣ်အီၤ, ယနာ်လီၤ. ကစၢ်ဧၢ, ယနာ်လၢမ့ၢ်ဝဲလၢစိၤခိၣ်ချၢ ယွၤအဖိခွါခရံာ်န့ၣ်လီၤ. တၢ်ဘျုး. စံးဘျုးဘၣ် ပနီၢ်သရၣ်မုၣ်ဒိၣ်နီၢ်မး လၢတီခိၣ်ရိၣ်မဲန့ၢ်ပှၤလၢတၢ်ဖးခီဆၢ ကစၢ်အကလုၢ်ကထါ တၢ်မ့ၢ်တၢ်တီအဃိန့ၣ်လီၤ. ဒီးခဲအံၤပကလဲၤဆိလၢတၢ်ထုကဖၣ်အဆၢကတီၢ်န့ၣ်လီၤ. ဒီးတကတီၢ်နၣ်ရံၣ်ခဲအံၤပှၤလၢကဘါထုကဖၣ်တၢ် မ့ၢ်ဝဲဒၣ်ပတံၤသရၣ်ဖျိမုၣ်န့ၣ်လီၤ. ပဆီဒၣ်တၢ်သ့ၣ်နီၣ်ဘါထုကဖၣ် ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ပှၤလၢအချုးန့ၢ်နံၣ်သးခုသ့ၣ်တဖၣ်အဂီၢ်, ဒီးတနံၤညါအံၤန့ၣ် လၢပဒီပုၢ်ဝဲၢ်သ့ၣ်တဖၣ်အကျါ ပှၤလၢပသ့ၣ်ညါတနီၤလီၤ. ခဲလၢာ်ဒုးပတသ့ၣ်ညါစ့ၢ်ကီးဘၣ်. လၢအကျါန့ၣ် ပဝဲၢ်ခွါ ပဒီပုၢ်ဝဲၢ်ခွါလၢၢ်ကပီၤ အိၣ်လၢကီၢ်ချၢလီၤ. ချုးန့ၢ်နံၣ်အိၣ်ဖျဲၣ်ဆၢက့ၤ ပဒီဒူၣ်ဖိထၢဖိသ့ၣ်တဖၣ် ပသ့ၣ်နီၣ်စ့ၢ်ကီးအီၤ, ဒီးဒ်န့ၣ်အသိးလီၤ. ပတံၤသရၣ် Slender အလံၤမုၣ်ဖိ လၢအမ့ၢ်ဝဲဒၣ် သိဝါဖိ အဝဲစ့ၢ်ကီး တနံၤညါအံၤ ချုးန့ၢ်နံၣ်အိၣ်ဖျဲၣ်ဆၢက့ၤလီၤ. အဃိဒီး ဆၢဂ့ၤဆၢဝါသ့ၣ်နီၣ်ထီၣ်က့ၤအီၤ, ဒီးဒီပုၢ်ဝဲၢ်ကိးဒံးနီၢ်ဂၤဒဲး လၢတနံၤညါအံၤ ဒီးတလါညါအံၤဒီတလါညါ ပှၤလၢအချုးန့ၢ်နုာ်အိၣ်ဖျဲၣ်ဆၢက့ၤအဂီၢ် သ့ၣ်နီၣ်ဘါထုကဖၣ်, ဒီးမ့မ့ၢ်လၢတၢ်ထုကဖၣ်လီၤလီၤဆီဆီဒ်န့ၣ် ဒီပုၢ်ဝဲၢ်သ့ၣ်တဖၣ်လၢဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဒုးတၢ်ယၤ, ထံကီၢ်လၢဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဒုးတၢ်ယၤ, ဒီးဒီပုၢ်ဝဲၢ်တနီၤနီၤလၢန့ဆၢၣ်တၢ်မၤအသးဒ်အမ့ၢ် ထံဒိၣ်နိယွၤ, ဒီးဘၣ်လဲၤခီဖျိဝဲ လၢတၢ်ကီတၢ်ခဲသ့ၣ်တဖၣ်အံၤအဂီၢ် ပသ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်တက့ၢ်. ဒီးတၢ်ထုကဖၣ်အဂ့ၢ်အကျိၤအဂုၤအဂၤသ့ၣ်တဖၣ် ဒ်ပသရၣ်လၢကဘါထုကဖၣ်တၢ်သ့ၣ်ညါတ့ၢ်လံဝဲအသိး, ဒီးဒ်ကစၢ်သးမုၣ်စီဆှံကတိၤတၢ်ဒီးပသရၣ်လၢကဘါထုကဖၣ်တၢ်အသိးန့ၣ်ဒီး, ဆၢကတီၢ်နၣ်ရံၣ်ခဲအံၤလၢတၢ်သးတဖျၢၣ်ဃီ ကဘါထုကဖၣ်သကိးတၢ်န့ၣ်တက့ၢ်. အဆိကတၢၢ် ပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲ နီၣ်ဂံၢ် 1 တဆၢလီၤ. မ့ၢ်ဝံၤဒီး ဟ့ၣ်လီၤက့ၤတၢ်ဆၢကတီၢ် လၢပတံၤသရၣ်ဖျိမုၣ်အစုပူၤ ဘါထုကဖၣ်တၢ်အဂီၢ် မ့ၢ်ဝံၤ ကသးဝံၣ်ဆီၣ်ထွဲက့ၤလၢဒိကနၣ်စၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပုၢ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ပဃ့ယွၤတၢ်ဆိၣ်ဂ့ၤ. မူဝဲလီၤထူလီၤယိာ် တဒိးသန့ၤအသးလၢပှၤနီတဂၤ ပပၢ်သးဘိစီဆှံယွၤအိၣ်လၢမူခိၣ်ဧၢ, ပသးအံၤပှဲၤက့ၤမးဒီးတၢ်စံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်သးဘိအဘျုးအဖှိၣ်ဒိၣ်နီၢ်မးလၢကစၢ်အဲၣ်ပှၤ ကစၢ်ဆိၣ်ဂ့ၤပှၤ ကစၢ်ဟ့ၣ်ဒံးပှၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကစၢ်ဂ့ၤဒံးပှၤလၢပှၢ်မူအကျါ ပာ်မူဒံးပှၤတုၤလၢဆၢကတီၢ်မုၢ်ဆါနၣ်ရံၣ်အံၤအဃိဒီး ပစံးဘျုးဘၣ်က့ၤကစၢ်လီၤ. အဒိၣ်ကတၢၢ်ပစံးဘျုးဘၣ်က့ၤကစၢ်လၢကစၢ်ပာ်မူပှၤ ကစၢ်သူဒံးပှၤလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ အပူၤတဂၤလၢပလီၢ်ပကျဲပသနၢၣ်ဒၣ်ပဝဲအဃိဒီး ပစံးဘျုးဘၣ်က့ၤကစၢ်လီၤ. အဒိၣ်ကတၢၢ်ပစံးဘျုးဘၣ်က့ၤကစၢ်လၢကစၢ်ဆိၣ်ဂ့ၤပှၤ ကစၢ်ဟ့ၣ်ပှၤတၢ်ခွဲးတၢ်ယာ် ဟ့ၣ်ပှၤတၢ်ဆၢကတီၢ်ဂ့ၤလၢပကဘူၣ်သကိးဘါသကိးဘၣ်ယွၤဒ်အံၤအဃိ ဒီးတၢ်ဘျုးဒိၣ်မးလီၤ. တၢ်မၤတံာ်တာ်ပှၤ တၢ်တြီမၤတံာ်တာ် ကီတၢ်ခဲမနုၤမးတအိၣ်ဘၣ်အဃိဒီး ပစံးဘျုးက့ၤကစၢ်လီၤ. မ်ကစၢ်မံၤဘၣ်တၢ်စံးထီၣ်ပတြၢၤ မ်ကစၢ်အမံၤဘၣ်တၢ်ပာ်လၤပာ်ကပီၤအစိၤစိၤအဃၣ်ဃၣ်တက့ၢ်. အဆိန့ၣ် ဝံသးစူၤတြူာ်ကွံာ်ညိကွံာ်ပျၢ်ကွံာ်က့ၤ တၢ်ဂံၢ်စၢ်ဘါစၢ်ခဲလၢာ်လၢအခိတြီကစၢ်အတၢ်ဆိၣ်ဂ့ၤကျဲသ့ၣ်တဖၣ်, ဒီးတူၢ်လိာ်ဒိကနၣ်တၢ်ထုကဖၣ်တက့ၢ်. ကစၢ်သးဘိယွၤဧၢ, သးအိၣ်သကုၤညါတၢ်ဆူကစၢ်သးဘိအအိၣ်, လီၤဆီဒၣ်တၢ်ပဟီၣ်ခိၣ်တဖျၢၣ်အံၤအမဲာ်ဖံးခိၣ်လီၤ. ဆိၣ်ဂ့ၤဆိၣ်ဝါက့ၤ တၢ်ဒုးတၢ်ယၤအိၣ်လၢတၢ်လီၢ်အါပူၤအါတီၤလီၤ. အခဲအံၤ ကစၢ်သးဘိယွၤဧၢ, လီၤဆီဒၣ်တၢ်အံၣ်စရ့လးပၤလးစတါသ့ၣ်တဖၣ် ဒုးလီၤယၤလီၤအသး တမ့ၢ်တၢ်အဆံးဘၣ်. မ့ၢ်တၢ်လီၤဘီလီၤမုၢ်, ဒီးအဝဲသ့ၣ်သူကျိချံကျိသၣ်လၢအဒိၣ်အမုၢ်သ့ၣ်တဖၣ်, အဃိဒီးပှၤသံအါအါဂီၢ်ဂီၢ်လီၤ. တၢ်ဒုးတၢ်ယၤအံၤ မ်အကဝံၤက့ၤလၢယ့ၣ်ၡူးခရံာ်အမံၤလၢအဆိအချ့ကသ့န့ၣ် မၤစၢၤဘၣ်တက့ၢ်. ဒီးအဝဲသ့ၣ်ခံဖုလၢာ် ကအိၣ်က့ၤဒီးတၢ်ဆီၣ်လီၤသး, တၢ်အဲၣ်တၢ်ကွံ ကထံၣ်က့ၤသ့ၣ်ညါက့ၤ ထံဖိကီၢ်ဖိအတၢ်ကီတၢ်ခဲကသ့န့ၣ် မၤစၢၤဘၣ်တက့ၢ်. ဒီးဆိၣ်ဂ့ၤက့ၤ လီၤဆီဒၣ်တၢ်ပထံတဘ့ၣ်ကီၢ်တဘ့ၣ်အံၤစ့ၢ်ကီးလီၤ. တၢ်ဒုးတၢ်ယၤစးလၢပအိၣ်ဖျဲၣ်ထီၣ်န့ၣ် တုၤလၢခဲအံၤ ပဘၣ်လဲၤခီဖျိကွၢ်ဆၢၣ်မဲာ် ဃ့ၢ်မှံဟးဖျိးသုလီၢ်သုကျဲ စးလၢတဲာ်လွံၢ်တဲာ်န့ၣ် တုၤလၢမုၢ်မဆါတနံၤအံၤလီၤ. ဒီးကစၢ်သးဘိယွၤဧၢ, ဘၣ်ဆၣ်သနာ်က့ဒီး နဆိၣ်ဂ့ၤဒံးပှၤ, နအံးက့ၤကွၢ်က့ၤဒံးပှၤ, ပမ့ၢ်အိၣ်ဘၣ်လၢတၢ်ကီတၢ်ခဲအပူၤ, တၢ်ဃ့ၢ်မှံဟးဖျိးတၢ်သုလီၢ်သုကျဲနၤယဲဒီး နကတဲာ်ကတီၤန့ၢ်တၢ်ဆိၣ်ဂ့ၤအဂ့ၤကတၢၢ် လၢပတံၤဖိသကိးဖိဒီပုၢ်ဒီဝဲၢ်သ့ၣ်တဖၣ် ကတဲာ်ကတီၤန့ၢ်ပှၤလၢလီၢ်အိၣ်လီၢ်ဆိး တၢ်အီၣ်တၢ်အီ လီၤမံလီၤဒါအဃိဒီး မ့ၢ်တၢ်ဘျုးတၢ်ဖှိၣ်န့ၣ်လီၤ. ကစၢ်ဧၢ, ဖဲပလဲၤတပူၤလၢ်လၢ် ကစၢ်အိၣ်ဒီးပှၤ, ကစၢ်သုးကျဲၤတၢ်အဂ့ၤကတၢၢ်လၢပဂီၢ်, အဃိဒီးပစံးဘျုးက့ၤကစၢ်လီၤ. ဆိၣ်ဂ့ၤဆိၣ်ဝါက့ၤပထံတဘ့ၣ်ကီၢ်တဘ့ၣ်အံၤ တၢ်ခဲလၢာ်ခဲဆ့စ့ၢ်ကီး ပလိၣ်ဘၣ်လၢကဘၣ်လီၤဘၣ်စးက့ၤဝဲဒၣ်လီၤ. တၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ် ပလိၣ်ဘၣ်လၢကအိၣ်ထီၣ်က့ၤဝဲလၢအဆိအချ့လီၤ. ဒီးကစၢ်သးဘိယွၤဧၢ, ပထံဖိကီၢ်ဖိ လၢမ့ၣ်အူဖးဆါအီၣ်ခူအိၣ်ဝ့ၢ်အိၣ်ဒူသဝီသ့ၣ်တဖၣ်, ဒီးတနီၤနီၤဘၣ်သံဘၣ်ပှၢ်အိၣ်ဝဲဒၣ်အါမး, ဘၣ်သုးလီၢ်သုးကျဲဟံၣ်ဃီအိၣ်သ့ၣ်တဖၣ်, တၢ်ဖိတၢ်လံၤပှၤဟံးကွံာ်လၢာ်စီလီၤ. ဒီးဟီၣ်ခိၣ်တဘ့ၣ်အချၢမ့ၢ်ဒၣ်တၢ်ကလီကလီလီၤ. အဃိဒီးကစၢ်သးဘိယွၤဆိၣ်ဂ့ၤဆိၣ်ဝါက့ၤပှၤလၢဘၣ်ကီဘၣ်ခဲဃ့ၢ်မှံဟးဖျိးသုးလီၢ်သုးကျဲသ့ၣ်တဖၣ်, အံးက့ၤကွၢ်က့ၤတိစၢၤမၤစၢၤ ကဟုဘံၣ်ကယာ်ဘၢအီၤကိးဒံကိးနီၢ်ဂၤဒဲး, ဆိၣ်ဂ့ၤဆိၣ်ဝါက့ၤအဝဲသ့ၣ်, တၢ်ခဲလၢာ်ခဲဆ့ကဘၣ်လီၤဘၣ်စးဒီး ကက့ၤအိၣ်ဘၣ်က့ၤလၢဒူသဝီဂ့ၤဂ့ၤဘၣ်ဘၣ်ကိးဒံကိးနီၢ်ဂၤဒဲးကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤလီၤဆီဒၣ်တၢ် ပပှၤကလုာ်လၢဘၣ်ပၢၢ်ဆၢတၢ် ဘၣ်လီၤဒုးတၢ်သ့ၣ်တဖၣ် အိၣ်ဒီးအဝဲသ့ၣ်လဲၤဃုာ်တၢ်ဒီးပၢဆှၢကုၢ်က့ၤအဖုအီၤလၢယွၤအသးစီဆှံ, ဒုးပူၤဒုးဖျဲးလၢဒုၣ်ဒါသီတၢ်လီၤပျံၤလီၤဖုး ဒုးပူၤဒုးဖျဲးလၢကျိချံမျိာ်သၣ်ကျိသၣ်ဝၣ်သၣ်မ့ၣ်ပိၢ်ထါသံအကလုာ်ကလုာ်, ဖဲအဝဲသ့ၣ်လီၤလၢတၢ်မဲာ်ညါ ယၤတဖျၢၣ်သုတအိၣ်လၢအပူၤတဂ့ၤ, သုတနာ်လီၤအဂံၢ်အဘါဒီးအတၢ်စုကဝဲၤတဂ့ၤ, ဒီးသုတမ့ၢ်ပှၤသ့ၣ်တဖၣ်လၢလူၤသးမၤတၢ်အီမူၤအီဘိအသးတဂ့ၤ, ဟံးစုဒုးနဲၣ်အကျဲ ကမ့ၢ်ပှၤလၢအဲၣ်နၤပျံၤနၤပာ်ဒိၣ်နၤလၢအတၢ်အိၣ်မူပူၤဒီး ပခိၣ်ပနၢ်လၢအရဲၣ်ကျဲၤအခဲလၢာ်ခဲဆ့ကလဲၤအသးလၢအဂ့ၤအဂီၢ်, ဒီးကမၤနၢၤလၢယ့ၣ်ၡူးခရံာ်အမံၤ, ဒီးပပှၤကလုာ်ကဒိၣ်စိဘၣ်က့ၤလၢကစၢ်အမံၤအဃိကသ့န့ၣ် မၤစၢၤဘၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဆိၣ်ဝါက့ၤမုၣ်ကမဲဖိဃဲပှၤအီၣ်တကူအီတလၢသ့ၣ်တဖၣ် အိးထီၣ်တၢ်ဆိၣ်ဂ့ၤအကျဲလၢအဝဲသ့ၣ်အဂီၢ်, လုၢ်အီၣ်လုၢ်အီအဝဲသ့ၣ်ကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပှၤဘၣ်ဆူးဘၣ်ဆါသ့ၣ်တဖၣ်လီၤ. အိၣ်ဝဲဒၣ် တနီၤအိၣ်လၢကစၢၢ်ခံကလိကျါ, တနီၤအိၣ်လၢဘ့လၣ်ပၢၢ်ထံ, တနီၤအိၣ်လၢတၢ်ဆါဟံၣ် လၢဒူသဝီပူၤ ဆိၣ်ဂ့ၤဆိၣ်ဝါက့ၤအဝဲသ့ၣ်, သးကညီၤအီၤ ထိးအီၤမၤဘျါက့ၤအီၤ, ကဘျိးက့ၤဘျါက့ၤ အိၣ်ဆူၣ်အိၣ်ချ့က့ၤပှဲၤတၢ်ဂံၢ်တၢ်ဘါကိးဒံကိးနီၢ်ဂၤဒဲး, ကစၢ်ဧၢ, ပလိၣ်ဘၣ်ကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤပတၢ်သးခုကစီၣ်တၢ်ဖံးတၢ်မၤလီၤ. ပကီၢ် 13 ဘ့ၣ်လၢဘၣ်ကွၢ်ဆၢၣ်မဲာ်လၢတၢ်ဒုးတၢ်ယၤန့ၣ်ဒီး, ကစၢ်ဧၢ, ပတၢ်သးခုကစီၣ် ပတမၤဘၣ်ကီၢ်တၢ်အိၣ်ဖှိၣ်ယံာ်လံအဃိန့ၣ်ဒီး သုးကျဲၤန့ၣ်တၢ်အဂ့ၤကတၢၢ်လၢပထံတဘ့ၣ်ကီၢ်တဘ့ၣ်အပူၤ, တၢ်ခဲလၢာ်ခဲဆ့ကဘၣ်လီၤဘၣ်စး, ပကီၢ်လၢဘၣ်ကွၢ်ဆၢၣ်မဲာ်တၢ်ဒုးတၢ်ယၤကီၢ် 13 ဘ့ၣ်န့ၣ်ဒီး, တၢ်ခဲလၢာ်ကဘၣ်လီၤဘၣ်စးက့ၤဝဲ, ဒီးပတၢ်သးခုကစီၣ်ကမူထီၣ်ဂဲၤထီၣ်က့ၤ, ပကမၤဘၣ်က့ၤ ပကလဲၤတၢ်က့ၤတၢ်အပှဲၤဒီးတၢ်သဘျ့, ဒီးတၢ်ခဲလၢာ်ခဲဆ့ကဘၣ်လီၤဘၣ်စးက့ၤဝဲ, ဒ်လၢညါအသိးကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဆိၣ်ဝါက့ၤ ခိအ့ၡၢၣ်ခိၣ်နၢ်သ့ၣ်တဖၣ်, ကီၢ်ခိၣ်ကီၢ်နၢ်သ့ၣ်တဖၣ်လၢဘၣ်ရဲၣ်ဘၣ်ကျဲၤတၢ်, ဘၣ်ဟ့ၣ်ဂံၢ်ဟ့ၣ်ဘါဖိလံၤသ့ၣ်တဖၣ်, လၢအတၢ်လဲၤတၢ်က့ၤအပူၤ ကပူၤဖျဲးတၢ်ကီတၢ်ခဲကလုာ်ကလုာ်, မၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤစ့ၢ်ကီးလီၤဆီဒၣ်တၢ် ပကီၢ်ဆီထံတဘ့ၣ်, မိၢ်တၢ်အိၣ်ဖှိၣ် အိၣ်ကိးဖုဒဲးန့ၣ်ဒီး, ကစၢ်သးဘိယွၤဧၢ, အံးက့ၤကွၢ်က့ၤတၢ်အိၣ်ဖှိၣ်ကိးဖုဒဲး, တၢ်မၢလီၤကိးတီၤဒဲး, အံးက့ၤကွၢ်က့ၤတဂၤလၢအလီၢ်အကျဲသနၢၣ်ဒၣ်ဝဲ ကမူထီၣ်ဂဲၤထီၣ်ဒိၣ်ထီၣ်အါထီၣ်, သုတဟးမူဟးမၢ်တဂ့ၤ, ပှၤလၢအစူၢ်က့ၤနာ်က့ၤနၤကိးနီၢ်ဂၤဒဲး ကသူၣ်လီၤအတၢ်စူၢ်တၢ်နာ်ဂၢၢ်ကကျၢၤ, ကတီဒီးကစၢ်သန့ၤသးလၢကစၢ်ပာ်ဒိၣ်ယွၤဒီး, မုၢ်တနံၤ ပကပလၢၢ်ဘၣ်က့ၤ ယွၤအတၢ်အဲၣ် လီၤလိၢ်လီၤလး, ဒီးပကမ့ၢ်ပှၤသ့ၣ်တဖၣ်လၢအိၣ်ဂၢၢ်ဆိးကျၢၤလၢယွၤအပူၤ, ထီဘိတဘိယူၢ်ဃီမၤစၢၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤမိၢ်တၢ်အိၣ်ဖှိၣ်လၢဆီထံသီလီၤ. ဆိၣ်ဂ့ၤက့ၤပသရၣ်ဒိၣ်, အံးက့ၤကွၢ်က့ၤ ပၢဆှၢကုက့ၤအဟံၣ်ဖိဃီဖိဒူၣ်ဖိထၢဖိ ကဘၣ်ဘျုးကဘၣ်ဆိၣ်ဂ့ၤဆိၣ်ဝါလၢကစၢ်, ဖှူပသရၣ်ဒိၣ်လၢယွၤအသးစီဆှံ, တၢ်စံးတၢ်ကတိၤကစၢ်အကလုၢ်ကထါတဘျီလၢ်ကအိၣ်ဒီးထူစီသူသ့ၣ်လၤကပီၤ စိကမီၤကုကညီၤမၤစၢၤစ့ၢ်ကီးန့ၣ်တက့ၢ်. ခိၣ်နၢ်လၢအမၤသကိးတၢ်, သရၣ်သရၣ်မုၣ်လၢမၤသကိးတၢ်ကိးဒံကိးနီၢ်ဂၤဒဲး ဃုာ်ဒီးပဖိပလံၤလၢဟဲလီၤ တၢ်မၤလိသ့ၣ်တဖၣ်စ့ၢ်ကီး ဆိၣ်ဂ့ၤဆိၣ်ဝါက့ၤအဝဲသ့ၣ်လၢမၤသကိးတၢ်ကိးနီၢ်ဂၤဒဲး ကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး ကမၤသကိးလၢတၢ်နၢ်ပၢၢ်လိာ်သကိးသး, တၢ်မူထီၣ်ဂဲၤထီၣ်ကမၤအသး, မၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤ မိၢ်တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်, အဝဲသ့ၣ်ဘၣ်ရဲၣ်ဘၣ်ကျဲၤတၢ်လၢနီၢ်ခိတၢ်အီၣ်တၢ်အီအဂီၢ်, လၢပှၤဘၣ်ဃ့ၢ်မှံဟးဖျိးသ့ၣ်တဖၣ်အဂီၢ်, ဘၣ်ဃုတၢ်မၤဘူၣ်မၤတီၢ် ဘၣ်ရဲၣ်ဘၣ်ကျဲၤတၢ်တနံၤဘၣ်တနံၤ, မၤအထူဒီးဖိလံၤသ့ၣ်တဖၣ်, ကဘၣ်ဘျုးအဃိဘၣ်ဆိၣ်ဂ့ၤဆိၣ်ဝါလၢတၢ်ရဲၣ်တၢ်ကျဲၤအပူၤထီဘိတဘိယူၢ်ဃီ, ကစၢ်ဧၢ, မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ, ပှၤလၢအရဲၣ်ကျဲၤတၢ်ဘုၣ်အီၣ်ဘုၣ်အီတၢ် ကိးနီၢ်ဂၤဒဲး ဆိၣ်ဂ့ၤဆိၣ်ဝါက့ၤ အံးက့ၤကွၢ်က့ၤအီၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢအပှဲၤ, မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒုးဆူၣ်ထီၣ်အသးအဂံၢ်အဘါလၢအပှဲၤကိးဒံကိးနီၢ်ဒဲးတက့ၢ်. ဒီးကစၢ်ဧၢ, ပမၤတၢ်ဂ့ၤန့ၣ် မ်ပသုတလီၤဘှံးတဂ့ၤ, မ့ၢ်တလီၤဘှံးဘၣ်ဒီးမုၢ်တုၤလၢအကတီၢ်ဘၣ်န့ၣ် ပကထံၣ်န့ၢ်ဘၣ်အသးအဖီ, ပကကူးဘၣ်က့ၤလီၤန့ၣ်, ဆိၣ်ဂ့ၤဆိၣ်ဝါက့ၤအဝဲသ့ၣ်, ဒုးဆူၣ်ထီၣ်အသးအဂံၢ်အဘါလၢအပှဲၤ လၢတၢ်မၤဂ့ၤတၢ်အပူၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဆိၣ်ဝါက့ၤမိၢ်တၢ်အိၣ်ဖှိၣ်, ဖိလံၤပျဲၢ်ဘီၣ် ဟံၣ်ဖိဃီဖိကိးဒူၣ်ဒဲး, တနီၤလၢသူၣ်က့သးပှၢ်အကတီၢ်, အံးက့ၤကွၢ်က့ၤတိစၢၤမၤစၢၤအဝဲသ့ၣ်, ဆိၣ်ဂ့ၤဆိၣ်ဝါအဝဲသ့ၣ် ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ကအိၣ်မူဘၣ်လၢဖိသိလံၤကျါ, ပှဲၤဒီးတၢ်သးခုကသ့န့ၣ်မၤစၢၤတက့ၢ်. တနီၤအိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်တၢ်ဆူးတၢ်ဆါ, ကစၢ်ဧၢ, ဆိၣ်ဂ့ၤဆိၣ်ဝါအီၤ ထိးအီၤမၤဘျါက့ၤအီၤ, ကဘျုးက့ၤဘျါက့ၤကိးနီၢ်ဂၤဒဲးကသ့န့ၣ်မၤစၢၤတက့ၢ်. ဒီးတနီၤနီၤသူၣ်စၢ်သးဘီၣ်သ့ၣ်တဖၣ် လဲၤဖံးမၤတၢ်လၢထံဂုၤကီၢ်ဂၤ, ဖံးမၤတၢ်လၢအကလုာ်ကလုာ်လီၤ. တဂၤလၢအလီၢ်အကျဲ တဂၤလၢအတၢ်ဃုဖံးဃုမၤအပူၤ, ကဘၣ်ဘျုးအဃိ ဘၣ်ဆိၣ်ဂ့ၤဆိၣ်ဝါလၢကစၢ်ပူၤဖျဲးတၢ်ကီတၢ်ခဲကလုာ်ကလုာ် မၤစၢၤတက့ၢ်. ဒီးမိၢ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်ဟံၣ်ဖိဃီဖိတနီၤ, ဖံးတၢ်မၤတၢ်လၢကသံၣ်ကဆီလၢ သ့ၣ်ခိၣ်ပှၢ်လၢ်ကျါ အိၣ်ဒီးအဝဲသ့ၣ်လဲၤဃုာ်တၢ်ဒီးပၢဆှၢကဟုကယာ်ဒုးဘၣ်ဘျုးအဃိ ဘၣ်ဆိၣ်ဂ့ၤဆိၣ်ဝါအဝဲသ့ၣ်ကိးနီၢ်ဂၤဒဲးတက့ၢ်. တနီၤမၤပဒိၣ်အတၢ်ဖံးတၢ်မၤ ဆိၣ်ဂ့ၤဆိၣ်ဝါအီၤ, ဒုးပူၤဒုးဖျဲးလၢပှၤတတီတလိၤတၢ်ကူၣ်အၢကူၣ်သီတၢ်လီၤပျံၤလီၤဖုးအကလုာ်ကလုာ် မၤစၢၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဆိၣ်ဝါက့ၤ သူၣ်စၢ်သးဘီၣ်လၢအအိၣ်တ့ၢ်လၢ ဒူပူၤသဝီပူၤလၢတၢ်အိၣ်ဖှိၣ်ပူၤ, ဒီးဖိဒံဖိသၣ်သ့ၣ်တဖၣ်လၢဖံးလိမၤလိတၢ် ကိးနီၢ်ဂၤဒဲး တဂၤလၢအလီၢ်အကျဲ တဂၤပၢဆှၢကဟုကယာ်ဒုးပူၤဒုးဖျဲးမုၢ်ကီၢ်တၢ်လ့ပစီတၢ်အၢတၢ်သီအကလုာ်ကလုာ်, ဒုးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါအဝဲသ့ၣ်မုၢ်တနံၤ ကကဲထီၣ်ပှၤလုၢ်ဒိၣ်ပှ့ၤဒိၣ်ကူၣ်ဘၣ်ကူၣ်သ့မံၤဟူသၣ်ဖျါ မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးကစၢ်ဧၢ, ဆိၣ်ဂ့ၤဆိၣ်ဝါက့ၤတလါအံၤ ပှၤလၢအချုးန့ၢ်အတၢ်အိၣ်ဖျဲၣ်ဆၢက့ၤ ကိးဒံကိးနီၢ်ဂၤဒဲး လီၤဆီဒၣ်တၢ်ပဒီပုၢ်ဝဲၢ်လၢကပီၤ, ဒီးပလံၤမုၣ်ဖိ, သိဝါ, ကဘၣ်ဘျုးအဃိ ဘၣ်ဆိၣ်ဂ့ၤဆိၣ်ဝါ ကအိၣ်ဆူၣ်အိၣ်ချ့ပှဲၤတၢ်ဂံၢ်တၢ်ဘါ, ကချုးန့ၢ်ဘၣ်ဒံးအတၢ်အိၣ်ဖျဲၣ်ဆၢက့ၤအဝီတဖၣ်အဂီၢ် ပှဲၤဒီးတၢ်သးခုကသ့န့ၣ် မၤစၢၤတက့ၢ်. ပှၤလၢပတသ့ၣ်ညါ ဒီးချုးန့ၢ်အတၢ်အိၣ်ဖျဲၣ်ဆၢက့ၤ လၢတလါညါအံၤကိးဒံကိးနီၢ်ဂၤဒဲး ဆိၣ်ဂ့ၤဆိၣ်ဝါအီၤ, ဒုးဘၣ်ဘျုးအဃိ ဘၣ်ဆိၣ်ဂ့ၤဆိၣ်ဝါ ကချုးန့ၢ်ဘၣ်တၢ်အိၣ်ဖျဲၣ်ဆၢက့ၤ ခါဆူညါပှဲၤဒီးတၢ်သးခု အနံၣ်တဖၣ်အနံၣ် အဝီတဖၣ်အဝီ ပှဲၤဒီးတၢ်သးခုကိးနီၢ်ဂၤဒဲးကသ့န့ၣ် မၤစၢၤဘၣ်တက့ၢ်. ကစၢ်သးဘိယွၤဧၢ, ပဝဲဒီးဟဲဒီးဘူၣ်သကိးဘါသကိးယွၤ လၢတနံၤညါအံၤ ပအိၣ်လၢတဂၤတပူၤတဂၤတပူၤလီၤ. တနီၤလၢပဘၣ်ဃ့ၢ်မှံဟးဖျိးဒီးပဘၣ်အိၣ်ကဒုဖဲအံၤ, တနီၤမ့ၢ်မိၢ်တၢ်အိၣ်ဖှိၣ်လၢအအိၣ်လၢတၢ်လီၢ်ဖဲအံၤ, တနီၤပအိၣ်လၢတၢ်လီၢ်အဂၤ, ဆိၣ်ဂ့ၤဆိၣ်ဝါက့ၤ ပဝဲကိးဒံကိးနီၢ်ဂၤဒဲး ပမ့ၢ်ဟဲထဲစုယၤခီသနာ်က့ဒီး ကစၢ်အကလုၢ်ကထါလၢအကသီၣ်ထီၣ် ကမူလၢပသးကံၢ်ပူၤ, ဒီးပကစိာ်မူမၤလိအါထီၣ်, အိၣ်မူဒ်တၢ်ဘၣ်ယွၤအသးအါထီၣ်, ပကဘၣ်ဘျုးအဖှိၣ်ဘၣ်ဆိၣ်ဂ့ၤဆိၣ်ဝါအါထီၣ်လၢပတၢ်အိၣ်မူဆူညါကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပဝဲကိးနီၢ်ဂၤဒဲး ပစုလီၢ်ပခိၣ်အံၤ ပတၢ်လိၣ်, ပတၢ်သူၣ်လီသးကွံ, ပတၢ်မိၣ်န့ၢ်သးလီအိၣ်ဂၤမံၤဂၤမံၤ ကိးနီၢ်ဂၤဒဲးလီၤ. ဘၣ်ဆၣ်သနာ်က့ တၢ်အဂုၤအဂၤသ့ၣ်တဖၣ် မ့ၢ်တအိၣ်န့ၣ် ပအိၣ်မူသ့ကစီဒီလီၤ. တၢ်လၢအတအိၣ်တသ့န့ၣ် မ့ၢ်ဒၣ်တၢ်အဲၣ်တၢ်ကွံဒီးတၢ်အိၣ်ဆူၣ်အိၣ်ချ့လီၤ. ပအိၣ်မူလၢဟီၣ်ခိၣ်တဘ့ၣ်အချၢ တၢ်အဲၣ်တၢ်ကွံတအိၣ်အဃိဒီး တၢ်ဒုးတၢ်ယၤအိၣ်ထီၣ်ဝဲလီၤ. အဃိဒီးပလိၣ်ဘၣ်တၢ်အဲၣ်တၢ်ကွံကအိၣ်လၢပပူၤကိးနီၢ်ဂၤဒဲး, ဒီးပကအိၣ်ဆူၣ်အိၣ်ချ့လၢနီၢ်ခိနီၢ်သးကိးနီၢ်ဂၤဒဲး. ပမ့ၢ်တအိၣ်ဆူၣ်အိၣ်ချ့န့ၣ် ပလဲၤက့ၤဖံးမၤအီၣ်အီတဘဲဘၣ်. အဃိဒီးဒုးအိၣ်ဆူၣ်အိၣ်ချ့ပှၤ, ပကအိၣ်ဆူၣ်အိၣ်ချ့လၢနီၢ်ခိနီၢ်သးကိးဒံကိးနီၢ်ဂၤဒဲး, ပကပှဲၤဒီးတၢ်သူၣ်ခုသးခုထီဘိတဘိယူၢ်ဃီမၤစၢၤတက့ၢ်. ပတၢ်အိၣ်မူဆူညါဘၣ်အိၣ်မူဒ်လဲၣ် ပတထံၣ်စိကွၢ်ဖျါတၢ်ကမၣ်အသးဒီးပှၤဘၣ်. ပအိၣ်ဒီးပတၢ်ဘၣ်ယိၣ်ဘၣ်ဘှီ ပအိၣ်ဒီးပတၢ်ကိၢ်တၢ်ဂီၤကိးနီၢ်ဂၤဒဲးလီၤ. ကစၢ်အကလုၢ်ကထါသိၣ်လိပှၤ ကယဲၢ်သုတၢ်ဘၣ်ယိၣ်ဘၣ်ဘှီ ပာ်ထီၣ်လၢအဝဲဒၣ်အလိၤခဲလၢာ်တက့ၢ် အဂ့ၢ်ဒ်အသးအိၣ်သုအသိးန့ၣ်, ကစၢ်ဧၢ, နသးအိၣ်ပှၤအဃိဒီး ပတၢ်ကိၢ်တၢ်ဂီၤ ပတၢ်ဘၣ်ယိၣ်ဘၣ်ဘှီခဲလၢာ် ပပာ်ထီၣ်လၢကစၢ်အလိၤလီၤ. သုးကျဲၤတၢ်အဂ့ၤကတၢၢ်လၢပဂီၢ် ဒီးဆှၢပှၤလၢကစၢ်အစုစီဆှံစ့ၢ်ကီးန့ၣ်တက့ၢ်. ပတၢ်ဂ့ၤတအိၣ်ဘၣ်. ပျၢ်ကွံာ်ကယဲၢ်ပတၢ်ဂံၢ်စၢ် ဒိကနၣ်ပတၢ်ထုကဖၣ်, ဆိၣ်ဂ့ၤက့ၤပဝဲကိးနီၢ်ဂၤဒဲးလၢနဖိခွါသးဘိယ့ၣ်ၡူးခရံာ်တဂၤဃီအမံၤအဃိ, ပဃ့ကညးဒီးစံးဘျုးက့ၤနၤလီၤ. တၢ်အဲၣ်ပပၢ်သးဘိစီဆှံယွၤလၢမူခိၣ်ဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤ တၢ်ဘျုးဒိၣ်မးန့ၣ်လီၤ. အခဲအံၤပကလဲၤလၢတၢ်ထၢဖှိၣ်အဆၢကတီၢ်လီၤ. ဒီးလၢတၢ်ထၢဖှိၣ်အဆၢကတီၢ်န့ၣ် ပကနၢ်ဟူဘၣ် choir တၢ်သးဝံၣ်တယုၢ်န့ၣ်လီၤ. အဆိကတၢၢ်န့ၣ် ဘါထုကဖၣ် ဒီးလုၢ်ထီၣ်ဆိဒိၣ်မးပူၤန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤဒိၣ်မးန့ၣ်လီၤ. နဟ့ၣ်ပှၤတၢ်အါမးလီၤ. ပမ့ၢ်ဂံၢ်ထီၣ်ဒီးလၢၢ်တန့ၢ်ကတၢၢ်တသ့ဘၣ်. ဆၢကတီၢ်နၣ်ရံၣ်ခဲအံၤလၢ တၢ်ပာ်ဖှိၣ်ထီၣ်ပသး ဒီးပဟဲစိာ်တၢ်, ပတၢ်ဟ့ၣ်ဆၢက့ၤကစၢ်ယွၤ မ့ၢ်ဒၣ်တၢ်လၢအဆံးန့ၣ်လီၤ. ဘၣ်ဆၣ်ကစၢ်သးဘိယွၤဧၢ, ခီဖျိလၢပဟ့ၣ်ဘၣ်ကစၢ်အဃိဒီး ပကသးခု, ပကအိၣ်ဒီးတၢ်သူၣ်မံသးမုာ်, ဒီးတၢ်အိၣ်မူခါဆူညါစ့ၢ်ကီး ကစၢ်ကသိၣ်လိဒံးပဝဲသ့ၣ်တဖၣ် လၢပကဟ့ၣ်ဆၢက့ၤကစၢ်ယွၤအဂ့ၤကတၢၢ် အါန့ၢ်ဒိၣ်န့ၢ်ဒံးအလီၢ်, တုၤလၢတၢ်အိၣ်မူတၢ်လၢတၢ်ပှဲၤတစုစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဒိၣ်မးပူၤဖိလၢအန့ၢ်သ့ၣ်တဖၣ်အံၤ, ကစၢ်ကဆိၣ်ဂ့ၤ, ဒီးကစၢ်ကဆိးကါသုလၢ် လၢကစၢ်အဘီအမုၢ်တၢ်ဒိၣ်ထီၣ်အဂီၢ်, ဒ်အကြၢးဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ် ကစၢ်ဖိမုၣ်ဖိခွါ ကိးဂၤဒဲးလၢအဟ့ၣ်တၢ်သ့ၣ်တဖၣ် ကမၤန့ၢ်ဘၣ်က့ၤတၢ်လၢကစၢ်အအိၣ် အဆးတဖၣ်အဆး, အဆးတဖၣ်အဆးစ့ၢ်ကီးန့ၣ် ပဆၢဂ့ၤဆၢဝါဘါထုကဖၣ်လီၤ. ယွၤပကစၢ်ဧၢ, ဆိၣ်ဂ့ၤက့ၤဒိၣ်မးပူၤ, ဒီးဆိၣ်ဂ့ၤပှၤလၢအဟ့ၣ်သကိးတၢ်ကိးဂၤဒဲး ထဲလၢခရံာ်မံၤအဃိ ဃ့ဒီးပစံးဘျုးကစၢ်, ဒီးပလုၢ်ထီၣ်သကိးဒိၣ်မးပူၤဖိသ့ၣ်တဖၣ်ဆူကစၢ်အအိၣ်လီၤ. တၢ်အဲၣ်ပပၢ်သးဘိစီဆှံယွၤဧၢ, အၤမ့ၣ်. တၢ်ဘျုးတၢ်ဖှိၣ်ကစၢ်ယွၤဧၢ, တူၢ်လိာ်ပတၢ်မၤဘူၣ်တဖၣ်, နီၢ်ခိဒီးသး, ပဟ့ၣ်လီၤနၤ ပာ်စီဆှံအီၤနဂီၢ်ခဲလၢာ်, ကစၢ်ဘီမုၢ်ကဒိၣ်ထီၣ်ဂီၤ, ဆိၣ်ဂ့ၤဒီးသုလၢ်အီၤတက့ၢ်. အၤမ့ၣ်. တၢ်ဘျုးလီၤ. ပကဖး ဒီးဒိကနၣ်သကိးယွၤအကလုၢ်ကထါ တၢ်မ့ၢ်တၢ်တီ ထဲတတီၤလီၤ. ဒ်တၢ်ကစီၣ်ကဟဲဝဲဒၣ်အသိးန့ၣ်လီၤ. ဖျါဖဲ လံာ် 1 တံၤမသ့း အဆၢဒိၣ် 4 အဆၢဖိ 8 ဒီး 9 န့ၣ်လီၤ. 1 တံၤမသ့း အဆၢဒိၣ် 4 အဆၢဖိ 8 ဒီး 9 န့ၣ်လီၤ. အဂ့ၢ်ဒ်အံၤ, တၢ်သိၣ်လိနီၢ်ခိ မ့ၢ်အအိၣ်ဒီးအဘျုးအဖှိၣ်တစဲးလီၤ, တစဲးစဲးလီၤ. မ့မ့ၢ်တၢ်ယူးယီၣ်ယွၤန့ၣ် အိၣ်ဒီးတၢ်စံးပာ်ဘၣ်ဃးဒီးအအံၤတဃၣ်, ဒီးခဲကိာ်တဃၣ်သတးဒီး အိၣ်ဒီးအဘျုးအဖှိၣ်လၢတၢ်ခဲလၢာ်အဂီၢ်လီၤ. တၢ်ကတိၤတထံၣ်န့ၣ် မ့ၢ်အမ့ၢ်အတီ, ဒီးဂ့ၤလၢပှၤခဲလၢာ်တူၢ်လိာ်အီၤလီၤ. လၢတၢ်သဂၢၢ် တနံၤအံၤယွၤအကလုၢ်ကထါ တၢ်ကစီၣ်လၢကကတိၤတၢ်ဒီးပှၤအဂီၢ်န့ၣ် ပဝဲယွၤအပှၤမုၣ်ကိးဒံနီၢ်ဂၤဒဲး ပကအိးထီၣ်သကိးထါအသီ နီၣ်ဂံၢ် 482, ထါအသီ နီၣ်ဂံၢ် 482, ယခိၣ်သလုးပူၤဆၣ်အိၣ်ဧါ. Will there be any star? ယခိၣ်သလုးပူၤဆၣ်အိၣ်ဧါ, 482, အိၣ်ဝဲဒၣ်သၢဆၢ, ပကသးဝံၣ်အီၤကိးဆၢဒဲးန့ၣ်လီၤ. တနံၤအံၤ ယဆိကမိၣ်ထီၣ်ယဲဒၣ် ကီၢ်ဃံလၤ ကလဲၤတုၤယဲဒၣ်ဖဲမုၢ်လီၤနုာ် လၢပတၢ်သးကညီၤ ဆၢထၢၣ်ဘၣ်အဂီၢ်ထံး လၢယခိၣ်သလုးပူၤ ဆၣ်အိၣ်ဧါ, လၢယခိၣ်သလုးပူၤ မ့ၢ်ဆၣ်အိၣ်စ့ၢ်ကီးဧါ, ဖဲမုၢ်ဟါလီၤဒီးမုၢ်ကလီၤနုာ် ဃုာ်ဒီးပှၤမုၣ်ခိၣ်ဖိ လၢဟံၣ်ကပြုၢ်လၢထါ, ယခိၣ်သလုးပူၤဆၣ်အိၣ်စ့ၢ်ဧါ. လၢယွၤဂံၢ်ဘါကထုကဖၣ်ဒီးမၤသးပှၢ်, ပျဲယမ့ၢ်ပှၤမၤန့ၢ်သးသမူ လၢလၢကပီၤမုၢ်နံၤ ဆၣ်ကပြုၢ်မ့ၢ်ယတၢ် ကသးဝံၣ်စံးထီၣ်ပတြၢၤက့ၤအီၤ, လၢယခိၣ်သလုးပူၤ မ့ၢ်ဆၣ်အိၣ်စ့ၢ်ကီးဧါ, ဖဲမုၢ်ဟါလီၤဒီးမုၢ်ကလီၤနုာ် ဃုာ်ဒီးပှၤမုၣ်ခိၣ်ဖိ လၢဟံၣ်ကပြုၢ်လၢထါ, ယခိၣ်သလုးပူၤဆၣ်အိၣ်စ့ၢ်ဧါ. မ့ၢ်တၢ်သးခုစံးဒိၣ် ဖဲယထံၣ်ဘၣ်အမဲာ် သးသမူကက့ၤစိာ်ဆူအအိၣ်, မ့ၢ်တၢ်သးခုယဂီၢ် ဖဲယထံၣ်ဘၣ်အမဲာ် လၢယခိၣ်သလုးပူၤ ဆၣ်အိၣ်ဧါ, လၢယခိၣ်သလုးပူၤ မ့ၢ်ဆၣ်အိၣ်စ့ၢ်ကီးဧါ, ဖဲမုၢ်ဟါလီၤဒီးမုၢ်ကလီၤနုာ် ဃုာ်ဒီးပှၤမုၣ်ခိၣ်ဖိ လၢဟံၣ်ကပြုၢ်လၢထါ, ယခိၣ်သလုး Hosanna. တၢ်ဘျုးဒိၣ်မးလီၤ. စံးဘျုးဘၣ်ဖံဖံ, ဒီးစံးဘျုးဘၣ်ယွၤပှၤမုၣ်ကိးဂၤဒဲး လၢစံးထီၣ်ပတြၢၤကစၢ်ယွၤအဃိန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤန့ၣ် ကဟ့ၣ်လီၤက့ၤတၢ်ဆၢကတီၢ် လၢပှၤလၢကိးသကိးပှၤ လၢယွၤအကလုၢ်ကထါ လၢအမ့ၢ်ဝဲဒၣ် ပတၢ်အိၣ်ဖှိၣ်သရၣ် ပသရၣ်ဒိၣ်အစုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. နံၤလၢအဂ့ၤကိးဂၤဒဲးလီၤ. အဂ့ၢ်ဒ်လဲၣ်, တနံၤညါအံၤ ပဘၣ်ဆၢဂ့ၤဆၢဝါလိာ်ပသးန့ၣ်လီၤ. ဒီပုၢ်ဒီဝဲၢ်သ့ၣ်တဖၣ် လၢအအိၣ်ဝဲဒၣ်လၢ Zoom meeting အပူၤ, တနီၤလၢ Facebook Live Stream, တနီၤလၢ YouTube channel သ့ၣ်တဖၣ်အပူၤ ကိးဒ်နီၢ်ဂၤဒဲး, ပဒီပုၢ်ဝဲၢ်တနီၤအဂီၢ်ဒ် ကမ့ၢ်ဝဲဒၣ်မုၢ်နၤခီဖးဖီမုၢ်, ဒီးတနီၤအဂီၢ်ဒ် ကမ့ၢ်ဝဲဒၣ်လၢဂီၤခီဆၢကတီၢ်န့ၣ်လီၤ. ပဆၢဂ့ၤဆၢဝါလိာ်သကိးပသးကိးဂၤဒဲး, မ့ၢ်ဒၣ်လၢကစၢ်ယွၤ ဟ့ၣ်ခွဲးဟ့ၣ်ယာ်ဒံးပှၤအဃိန့ၣ်, ဖဲပမူအခါပဘါယွၤသ့န့ၣ်လီၤ. တနံၤညါအံၤ ပကဒုးသ့ၣ်နီၣ်ထီၣ်လိာ်သကိးက့ၤပသးကစၢ်အကလုၢ်ကထါ, လၢတနံၤညါအံၤ ပဘၣ်ပာ်သူၣ်ပာ်သး တၢ်ဂ့ၢ်ခိၣ်သ့ၣ်လၢပဟံးန့ၢ်အီၤ အိၣ်ဒၣ်လၢလံာ်စီဆှံအပူၤန့ၣ်လီၤ. အဃိန့ၣ် တုၤပတဲအိၣ်လၢလံာ်စီဆှံအပူၤန့ၣ်, တနံၤညါအံၤပဝဲပှၤဘျၢထံခရံာ်ဖိသ့ၣ်တဖၣ် နာ်ဝဲဒၣ်လံာ်စီဆှံန့ၣ် မ့ၢ်တၢ်ဟဲလၢယွၤလီၤ. အဃိတနံၤညါအံၤပဝဲလၢအိၣ်လၢကစၢ်အမဲာ်ညါသ့ၣ်တဖၣ်အံၤ တဘၣ်ပာ်အီၤဒ်မ့ၢ်ဝဲဒၣ် ပှၤဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, မ့မ့ၢ်တခီပာ်အီၤဒ်မ့ၢ်ဝဲဒၣ် ကစၢ်ယွၤကတိၤတၢ်ဒီး ပဝဲအပှၤဂီၢ်မုၢ်သ့ၣ်တဖၣ် ခီဖျိလၢအကလုၢ်ကထါန့ၣ်တက့ၢ်. ပမ့ၢ်ကွၢ်လၢလံာ်စီဆှံအလီၢ်လံၤပူၤန့ၣ်, ကစၢ်ယွၤကတိၤတၢ်ဒီးအခ့အပှၤသ့ၣ်တဖၣ်လိၤလိၤလီၤ. ကတိၤဝဲဒၣ် ဒီးအခ့အပှၤသ့ၣ်တဖၣ်န့ၣ်လီၤ. ဘၣ်ဆၣ်အဝဲပစိၤဆၢကတီၢ် လံာ်ဧ့ၤဘြံၤ 1 အဆၢဖိ 1 န့ၣ်တဲဝဲဒၣ်ဒ်လဲၣ်, တမ့ၢ်ဒ်သိးလၢမဲာ်ညါအစိၤ ကစၢ်ယွၤကတိၤတၢ်ဒီးပှၤလၢဝံသ့ၣ်တဖၣ်လၢၤဘၣ်. မ့မ့ၢ်တခီကတိၤတၢ်ဒီးပှၤခီဖျိဖိခွါခရံာ်ကစၢ် လၢမ့ၢ်ဒၣ်သးမုၢ်စီဆှံ လၢမ့ၢ်ဒၣ်ကစၢ်ယွၤအကလုၢ်ကထါန့ၣ်လီၤ. အဃိတနံၤညါအံၤတဘၣ်ပာ် ဒ်မ့ၢ်ဝဲဒၣ်ပကနာ်တၢ်စံၣ်တဲၤတဲလီၤတဂ့ၤ. ပကပာ်ဒ်မ့ၢ်ဒၣ် တနံၤညါအံၤ ကစၢ်ယွၤ မၤဂၢၢ်မၤကျၢၤ ဒုးသ့ၣ်နီၣ်ပှၤ ဒီးအၢၣ်လီၤတၢ်ဒီးပဝဲသ့ၣ်တဖၣ်ဒ်လဲၣ်န့ၣ် မ့ၢ်တၢ်လၢပအဲၣ်ဒိး ဒုးသ့ၣ်နီၣ်ထီၣ်လိာ်သကိးပသးန့ၣ်လီၤ. ပမ့ၢ်ကွၢ်ဝဲဒၣ်ဖဲန့ၣ်တဲဝဲဒၣ်ဒ်လဲၣ်, တၢ်သိၣ်လိနီၢ်ခိ မ့ၢ်အအိၣ်ဒီးအဘျုးအဖှိၣ်တစဲးစဲးလီၤ. အခီပညီန့ၣ် တသိၣ်လိ, တၢ်သိၣ်လိလၢပသိၣ်လိအီၤ, ကတီၤနတၢ်အိၣ်ဆူၣ်အိၣ်ချ့နီၤ, ကွၢ်အီၣ်ကွၢ်အီၣ် မ့ၢ်ဟဲသၣ်နီၤ, အတဲခဲကဘျီ ပှၤလၢအကဲမဲာ်သၣ်တပာ်ဘၣ်နီၤ. စီၤန့ၣ်တၢ်သ့ၣ်တဖၣ်အံၤန့ၣ် ဂ့ၤဝဲဒၣ်လၢတၢ်မနုၤလဲၣ်န့ၣ်, ဂ့ၤဝဲဒၣ်လၢနီၢ်ခိအဂီၢ်န့ၣ်လီၤ. ဘၣ်ဆၣ်ဖဲတဲဝဲဒၣ်ဒ်လဲၣ်, ပကထံၣ်ဘၣ် မ့မ့ၢ်တၢ်ယူးယီၣ်ယွၤန့ၣ် အိၣ်ဒီးတၢ်စံးပာ်ဘၣ်ဃးဒီးအအံၤတဃၣ်, ပှၤကိးဒၣ်လၢ present ပစ္စုပ္ပန်ကာလ, တၢ်ယူးယီၣ်ယွၤန့ၣ် မ့ၢ်တၢ်ဂ့ၤဝဲဒၣ်လၢ now အခီပညီခဲလၢပမ့ၢ်ဒၣ် ဆၢကတီၢ်အခဲအံၤလၢနအိၣ်မူ, ဒီးတကးဒံးဘၣ် အၢၣ်လီၤတၢ်ဒီးနၤတုၤလၢတၢ်ဖျဲၣ်လဲၣ် တဲဒၣ် ခဲကိာ်တဃၣ်အဂီၢ်အတၢ်ဘျုးတၢ်ဖှိၣ်လီၤ. အဃိန့ၣ် တနံၤညါအံၤ ပအဲၣ်ဒိးမၤလိသကိးဝဲဒၣ် ကစၢ်ယွၤအတၢ်အၢၣ်လီၤလၢအစံးပှၤ တၢ်အိၣ်မူလၢခဲအံၤဒီး ခဲကိာ်တဃၣ်အဂီၢ် အတၢ်ဂၢၢ်တၢ်ကျၢၤလီၤ. တၢ်အိၣ်မူလၢခဲအံၤ ဒီးခဲကိာ်တဃၣ် အတၢ်ဂၢၢ်တၢ်ကျၢၤန့ၣ်လီၤ. မုၢ်ကပသးဝဲဒၣ်လံာ်သးလၢကစၢ်ယွၤအပူၤန့ၣ် ဆိကမိၣ်ကွၢ်ဒၣ်, တနံၤညါအံၤမုၢ်မ့ၢ်လီၤနုာ်, ဒီးနမ့မ့ၢ်ပှၤတဂၤလၢအမုၢ်လီၤနုာ်လံန့ၣ်, နသးကမံကစီဒီလၢ နကွဲကိးက့ၤသးသမူသ့ၣ်တဖၣ် လၢကစၢ်ယွၤအအိၣ်လံဧါ. ခဲမုၢ်ဆ့ၣ်ဒ်ကအိၣ်မးဧၢ, ခဲမုၢ်ဆ့ၣ်ဒ်ကအိၣ်မး, ဘၣ်ဆၣ်မ့မ့ၢ်နၤဒီးယၤပဂီၢ်န့ၣ် လီၤတံၢ်ဧါတလီၤတံၢ်ဧါအဂီၢ်န့ၣ် မတၤမးတသ့ၣ်ညါဆိဘူး. ခဲမုၢ်ဆ့ၣ်ကအိၣ်လီၤ, ဘၣ်ဆၣ်ခဲမုၢ်ဆ့ၣ်နတအိၣ်သ့. အဃိန့ၣ် တနံၤညါအံၤန့ၣ် ပအဲၣ်ဒိးမၤလိတၢ်တၢ်ဂ့ၢ်လၢအမ့ၢ်ဒၣ် တၢ်အိၣ်မူလၢခဲအံၤဒီးခဲကိာ်တဃၣ် အတၢ်ဂၢၢ်တၢ်ကျၢၤဒ်လံာ်စီဆှံသိၣ်လိပှၤအသိးလီၤ. ဒီးထီဘိယတဲလီၤ မ့တမ့ၢ်လၢလံာ်စီဆှံပူၤဒီး တၢ်ဟ့ၣ်ခီဟ့ၣ်နီၤ ဒ်သုထီၣ်က့ၤပှၤသ့လီၤ. ဘၣ်ဆၣ်မ့မ့ၢ်လၢလံာ်စီဆှံပူၤဒ်တနံၤအံၤ အိၣ်ဒၣ်ပကဘၣ်နၢ်ဟူ, နၢ်ဟူဝံၤတိၢ်န့ၢ်, တိၢ်န့ၢ်ဝံၤမူထွဲန့ၣ်လီၤ. လၢဝ့ၢ်အစံၣ်စံၣ် ပှၤမံၤဝဲဒၣ်လၢ Francis, အဝဲဒၣ်အိၣ်တဂၤမ့ၢ်ပှၤထူးပှၤတီၤလီၤ. ဘၣ်ဆၣ်မ့ၢ်ပှၤတဂၤလၢအတၢ်အိၣ်မူန့ၣ် မ့ၢ်ပှၤတဂၤလၢအိၣ်မူကွၢ်လိကစၢ်ခရံာ်နၤ အဝဲလဲၤတၢ်ဒ်ခရံာ်အတၢ်သိၣ်တၢ်သီခဲလၢာ်ခဲဆ့, ဒီးပှၤတဂၤအံၤအတၢ်အိၣ်မူန့ၣ် ကဲထီၣ်တၢ်ဆိၣ်ဂ့ၤဆိၣ်ဝါ, ကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်. တနံၤန့ၣ် ဖဲအဝဲဒၣ်မၤပျီဝဲဒၣ်အဟံၣ်မဲာ်ညါနီၢ်ခဲတခါန့ၣ်, မၤပျီဝဲဒၣ်, ဒီးမၤပျီဝဲအဆၢကတီၢ်ပှၤတဂၤသံကွၢ်အီၤ, Francis, တနံၤညါမုၢ်လီၤနုာ် နမ့ၢ်သံန့ၣ် နကမၤဆိတၢ်မနုၤလဲၣ်. ဖဲန့ၣ်အဝဲဒၣ်တဲဝဲဒၣ်ဒ်အံၤ, တလိၣ်လီၤလီၤဆီဆီဘၣ်န့ၣ်, ယမၤတ့ၢ်တၢ်အဂ့ၢ်တခါအံၤလံန့ၣ်, ယကမၤအီၤတုၤအဝံၤမး ယမုၢ်ကလီၤနုာ်န့ၣ်လီၤ. အခီပညီန့ၣ် တနံၤညါအံၤန့ၣ် အဝဲဒၣ်သ့ၣ်ညါဝဲဒၣ်တၢ်လၢအမၤဝဲတခါ, မၤဝဲဂ့ၤဂ့ၤကလဲာ်, တုၤလၢအဝဲဒၣ် စိတ်ချလီၤဝဲဒၣ်အသးလံ. အဃိတနံၤညါအံၤ ပဝဲသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါအံၤန့ၣ်, တၢ်လၢတၢ်အိၣ်မူန့ၣ် မ့ၢ်တၢ်လဲၤခီဖျိလီၤ. ဘၣ်ဆၣ်တနံၤညါအံၤ တၢ်လၢတၢ်အိၣ်မူန့ၣ် ဒ်သိးနကခီဖျိတၢ်အဂီၢ်ဒ်န့ၣ်, တနံၤညါအံၤ နကဘၣ်မူမးန့ၣ်လီၤ. နကမူ, နမူမး နလဲၤခီဖျိတၢ်သ့န့ၣ်လီၤ. တနံၤညါအံၤ ပမ့ၢ်ကွၢ်ဝဲဒၣ် ဟီၣ်ခိၣ်တၢ်ထူးတၢ်ဒွး, တၢ်လၢဟီၣ်ခိၣ်တၢ်ထူးတၢ်ဒွးန့ၣ် systematic ကၢ်ဝဲဒၣ်, ဒီးပှၤဖိသၣ်မ့ၢ်အိၣ်ဝဲဒၣ် 6 လါန့ၣ် နဒီအီၣ်မ့ၤဆံၣ်ဖိသ့လံ, မ့မ့ၢ် 6 လါဆူဖျးတသ့ဘၣ်. အဃိသတးမိၢ်သ့ၣ်တဖၣ်လုၢ်ထွဲပီၢ်ထွဲဒၣ်လီၤ. ဖိသၣ်မ့ၢ်အိၣ်ဒၣ် 3 နံၣ်အဂီၢ်န့ၣ် မူကၠိ, ပှၤဆှၢလီၤမ့ၢ်န့ၣ်, 5 နံၣ်န့ၣ် သူငယ်တန်း, ပှၤဆှၢမ့ၢ်န့ၣ်, 18 နံၣ်မ့ၢ်ပှဲၤမး နထီၣ်လံာ်စီဆှံကၠိသ့လီၤ. တၢ် 16 နံၣ် နဖျိထီၣ် 10 လံန့ၣ်, ဒီးနဘျၢထံမ့ၢ်ဝံၤ 2 နံၣ်ဒီး နထီၣ်သ့လီၤ. နမ့ၢ်အိၣ်နံၣ် 40 ဒ်သိးသရၣ်သမါန့ၣ် 40, 45 မး ပှၤပာ်စုသ့န့ၣ်လီၤ. ကဘၣ်အိၣ်ဒီးဟံၣ်ဃီန့ၣ်လီၤ. တၢ်သ့ၣ်တဖၣ်အံၤပိာ်မၤ ဒီးမ့ၢ်တၢ်တခါလၢအဘၣ်ဝဲဒၣ်လီၤ. ပှၤလၢအိၣ်ဝဲဒၣ် 60 တဂၤ retire ဝဲဒၣ်လၢပဒိၣ်တၢ်မၤအီၣ်ပင်စင်သ့လံန့ၣ်လီၤ. မ့မ့ၢ်လၢ Singapore ဒ်န့ၣ် ပှၤမ့ၢ်အိၣ်နံၣ် 83 နံၣ်မး အဝဲသ့ၣ်ဒွးဒီး လူသက်တမ်း, 80 မး လူသက်တမ်းပြည့် ပှၤသံလီၤ. မ့ၢ်ကွၢ်လၢကီၢ်ပယီၤဒ်တဲဒၣ် 63 နံၣ်လီၤ. တဲဝဲဒၣ် လူသက်တမ်း လီၤ. ဘၣ်ဆၣ်တၢ်သ့ၣ်တဖၣ်အံၤ ဘၣ်ကိးဆၢကိးကတီၢ်ဒဲးဧါ. တနံၤညါအံၤ ပှၤတဂၤတဂၤ အမုၢ်လီၤနုာ်တဒ်သိးဘၣ်. တနံၤညါအံၤ ပှၤတဂၤတဂၤလၢအိၣ်လၢကစၢ်မဲာ်ညါန့ၣ် လံာ်စီဆှံစံးဝဲဒၣ်ဖဲလံာ်စံၣ်တဲၤတဲလီၤတၢ်အဆၢဒိၣ် 3 ဖဲန့ၣ်တဲဝဲဒၣ်ဒ်လဲၣ်, တၢ်အိၣ်ဖျဲၣ်အိၣ်ဝဲအသိးန့ၣ် တၢ်သံကဘၣ်အိၣ်ဝဲဒၣ်န့ၣ်လီၤ. အဃိတနံၤညါအံၤန့ၣ် ပဝဲသ့ၣ်တဖၣ် ပမ့ၢ်ဝဲဒၣ် ပှၤကညီသ့ၣ်တဖၣ်လၢကစၢ်ယွၤပာ်မူပှၤ, ခီဖျိဝဲဒၣ်လၢကစၢ်ယွၤအတၢ်သးအိၣ်ဝဲဒၣ်လၢပပူၤန့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် ပကအိၣ်ကတဲာ်ကတီၤပသးဒ်လဲၣ်. မ့ၢ်လံ, နသးအိၣ်ကတဲာ်ကတီၤနၤဒ်လဲၣ်အဂီၢ်မး နကသံမုၢ်နံၤမး နတသ့ၣ်ညါနီတဂၤန့ၣ်, အဃိသရၣ်အီၤ, ပျဲၢ်အီၤ, ခိၣ်နၢ်အီၤ, သးပှၢ်ကိးဂၤဒဲး, မတၤမးတသ့ၣ်ညါဆိဝဲဒၣ် ပမုၢ်ကလီၤနုာ်ဘၣ်. အဂ့ၢ်ဒ်လဲၣ်, ပဘၣ်အိၣ်ကတဲာ်ကတီၤပသးထီဘိဒၣ်ကိးဆၢကိးကတီၢ်ဒဲးန့ၣ်လီၤ. လၢပအိၣ်အဖုသးပှၢ်အိၣ်တဂၤသ့ဖျဲးလီၤ. အဝဲဒၣ်တအဲၣ်ဒိးမၤကီမၤခဲမတၤမးအဃိန့ၣ်, တဲဝဲဒၣ်, ယသးဖိလၢပှၢ်ထီၣ်လံ, ယကသံလၢဘူးထီၣ်လံသၢ, အဝဲဒၣ်ဘီဆိကးဝဲဒၣ်အခီ လၢသ့ၣ်ပဟံၣ်ဖှူဝဲဘျ့ဘီကတရံး, ပာ်ဝဲဒၣ်လၢတကံၢ်ခိၣ်, အဝဲဒၣ်အသးပှၢ်လံ, တၢ်ဖဲန့ၣ်အခါကိၣ် 80 ဃၣ်ဃၣ်လံ, အဝဲဒၣ်ဘီဆိဝဲဒၣ်အခီ, တသံဘၣ်နီၤ, ပှၤဟဲထံၣ်ပှၤဃီ အဖုနဘီၣ်ဃာ်န့ၣ်မတၤဂီၢ်, ယဘီၣ်ဃာ်လၢယဂီၢ်, အံၤ ဖုတခါတဂ့ၤဘၣ်, အက့ပှၤဟဲသံပှၤတမှံၤတဂၤသံန့ၣ် အခီဒိၣ် ပကဲယံၤနခီတဖျၢၣ်နီၤ, ပှၤက့ၤစိာ်တၢ် ထးဘီကဒီးဝဲအသီတဖျၢၣ်, ထးဘီကဒီးဝဲအသီတဖျၢၣ် အခီန့ၣ် မၤကၠၢ်ကၠၢ်နးတၢ် တၢ်နမူဒံးအခါဒုဒၣ် နဂီၢ်ဒ်နကမၤအဂ့ၤကတၢၢ်သၢ, ဖုဃာ်ဝဲ police ကၠၢ်နး တသံဘၣ်နၤ, ပှၤက့ၤစိာ်ကဒီးအတၢ်လီၤ. လၢခံလီၤတဲဒၣ်ဒ်လဲၣ်, ဒီးတၢ်တခါယဘီၣ်ဃာ်တဖျၢၣ်ခံဖျၢၣ်လံမး ယတသံဒ်န့ၣ် တဘီလၢၤဘၣ်, အ့ တဘီဝဲအလါဒီးသံ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် တၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသး တနံၤညါအံၤ တၢ်မၤအသးသ့ၣ်တဖၣ် တၢ်မၤအသးသ့ၣ်တဖၣ် ပကွၢ်ဝဲဒၣ်လၢအပူၤကွံာ်တလါန့ၣ် ပှၤဒီဖိပၢ်ခံဂၤဟဲက့ၤဝဲဒၣ်ထံဒိၣ် တၢ်ကၠိပျံၤထီၣ်တဲာ် အဖိန့ၣ်လဲၤယီၢ်ဘၣ်တၢ်ကၠိပျံၤဒီး ဒၣ်လဲာ် အပၢ်သးကယုၢ်က့ၤအီၤ အပၢ်အီၤအဖိအီၤသံခံဂၤလၢာ် သံလံ. တဒ်သိးသိးဘၣ်, တဒ်သိးပှၤသးမၤဃာ်အနိတဲဘူး. ဒီးပမ့ၢ်ကွၢ်ကဒီး လၢဒဲကဝီၤတပၤန့ၣ် ထံဒိၣ်ဟီၣ်ခိၣ်လာ်ပှၤတဂၤန့ၣ် သးကက့ၤဟံးအီၤတၢ်ထူးတၢ်တီၤ လၢအအိၣ်ဃာ်တစဲးဖိန့ၣ် ပာ်ထွဲဝဲဒၣ်လၢထံကျါ. ဒီးပကကွၢ်ကဒီး တနံၤညါအံၤန့ၣ် ပထံၣ်ဘၣ်ဝဲဒၣ် တၢ်မၤအသးသ့ၣ်တဖၣ် ပှၤတနီၤနီၤပနၢ်ဟူဘၣ်, ကဆီမၤသံကွံာ်အီၤ, အနိၣ်ပှၢ်ဒီး နဃုတဘၣ်အိၣ်လၢအံၤတကူၣ်လၢန့ၣ်တကူၣ်, ဒီးပှၤတနီၤနီၤလၢတၢ်ဆါဟံၣ် အတၢ်မုၢ်လၢ်တအိၣ်ဘၣ်. အဃိပှၤသ့ၣ်တဖၣ်အံၤန့ၣ် ပမ့ၢ်တဲဒ်သိး ဗ့ၣ်ဒ့ၣ် ဆယၤတဲအသိးန့ၣ် မ့ၢ်အလက္ခဏာဖုၣ်ဧါ, တမ့ၢ်အလက္ခဏာဖုၣ်ဘၣ်. တနံၤညါအံၤ ပဝဲသ့ၣ်တဖၣ်ပတၢ်အိၣ်မူန့ၣ် အိၣ်ဒၣ်လၢကစၢ်ယွၤအပူၤခဲလၢာ်ခဲဆ့လီၤ. အဃိန့ၣ် တၢ်လၢကီၤလၤဝါအတၢ်ကတိၤ news, NEWS, တၢ်ကစီၣ်လၢဟဲဝဲဒၣ်လၢ north လၢမ့ၢ်ဝဲဒၣ် မြောက်ပိုင်း, တၢ်ကစီၣ်လၢအဟဲဝဲဒၣ်လၢ east, တၢ်ကစီၣ်လၢအဟဲဝဲဒၣ်လၢ west, တၢ်ကစီၣ်လၢအဟဲဝဲဒၣ်လၢ south, တၢ်ကစီၣ်လွံၢ်ခါလၢာ်တနံၤညါအံၤန့ၣ် အိၣ်ဒၣ်ထဲတၢ်ကွၢ်ဆၢၣ်မဲာ် လၢတနံၤညါအံၤပတအဲၣ်ဒိးထံၣ်ဘၣ်န့ၣ်လီၤ. အိၣ်ဒၣ်ထဲတၢ်ကီတၢ်ခဲသ့ၣ်တဖၣ်အဃိန့ၣ် တနံၤညါအံၤပကြၢးဆိကမိၣ်လီၤက့ၤပသး လၢတနံၤညါအံၤပှၤစူၢ်က့ၤနာ်က့ၤတၢ် ကြၢးမၤလီၤတံၢ် အတၢ်အိၣ်မူအတၢ်မ့ၢ်တၢ် လၢခဲအံၤ ဒီးခဲကိာ်တဃာ်အတၢ်လၢတၢ်ပှဲၤန့ၣ်လီၤ. အဃိန့ၣ် ပကလဲၤဒ်လံာ်စီဆှံသိၣ်လိပှၤအသိးလီၤ. တၢ်ဂ့ၢ်တၢတထံၣ် လၢပအဲၣ်ဒိးမၤလိန့ၣ် လၢကျိၣ်စ့တၢ်ထူးတၢ်တီၤအဃိ ပအိၣ်ကၢအိၣ်ခိးတသ့ဘၣ်. လံာ်စဖါနယၤ ပကကွၢ်ဝဲဒၣ် စဖါနယၤအဆၢဒိၣ် 1 အဆၢဖိ 18 န့ၣ် လံာ်စီဆှံတဲပှၤလီၤတံၢ်လီၤဆဲးန့ၣ်လီၤ. ဖဲပကကွၢ်ဝဲဒၣ် တဲဝဲဒၣ်ဒ်လဲၣ်, ဝံစဖါနယၤအဆၢဒိၣ် 1 အဆၢဖိ 18 န့ၣ် တဲဝဲဒၣ်ဒ်အံၤ, လၢယွၤအတၢ်သးကဲထီၣ်အမုၢ်တနံၤန့ၣ် စ့မ့ၢ်ဂ့ၤ, အထူမ့ၢ်ဂ့ၤ, မၤပူၤမၤဖျဲးအီၤတသ့ဘၣ်. အဃိတနံၤအံၤပဂုာ်ကျဲးစၢး ပာ်ဖှိၣ်ပာ်တံၢ်ဝဲဒၣ် ကျိၣ်စ့ဧိၤ တၢ်ထူးတၢ်တီၤလီၤ. တဂ့ၤဘၣ်တမ့ၢ်ဘၣ်ဂ့ၤ. ဘၣ်ဆၣ်လံာ်စီဆှံဒ်သိၣ်လိပဝဲသ့ၣ်တဖၣ်လီၤတံၢ်လီၤဆဲး လၢယွၤအတၢ်စံၣ်ညီၣ်အမုၢ်တနံၤ, ကစၢ်ယွၤအမုၢ်တနံၤန့ၣ် ထူဒီးစ့လၢအမ့ၢ်ဒၣ်ဟီၣ်ခိၣ် အတၢ်ထူးတၢ်တီၤအံၤ မၤစၢၤနၤ, မၤထူၣ်ဖျဲးနၤ တသ့ဘၣ်လီၤ. အဃိန့ၣ် တနံၤညါအံၤ တၢ်လၢအကဲဘျုး လၢဟီၣ်ခိၣ်အံၤအဂီၢ် ပဃုအီၤကစီဒီ ပာ်သူၣ်ပာ်သးစ့ၢ်ကီး လၢခဲကိာ်တဃာ်အတၢ်ဂၢၢ်တၢ်ကျၢၤအဂီၢ် မ့ၢ်ပဃုလံဧါ. ယမၤန့ၢ်တၢ်မၤလိတခါ, တဘျီဘျီယဟဲစံးယဲဒၣ် ပပုၢ်ဒ့မုၣ်အ့စၣ်ဒံၣ် အဝဲဒၣ်အစရီန့ၣ်, ယဟဲစံးဒ်တမ့ၢ်ဘၣ်ဒီး ယဟဲကွၢ်, ဘၣ်မနုၤလဲၣ်စိ ပဒီပုၢ်ဝဲၢ်လၢဟဲအိၣ်ကဒုတနီၤန့ၣ် တဲဝဲဒၣ်ပတမၤန့ၢ်ဝဲဒၣ် ပှၤဟဲဟ့ၣ်ဝဲဒၣ်တၢ်ဘၣ်ဒီး ယသံကွၢ်အီၤ ဘၣ်မနုၤအဃိသုတမၤန့ၢ် ပသံကွၢ်ပုၢ်ဒ့ခွါသရၣ်ဟ့ၣ်သး အမံၤတကွဲးလီၤအသးလၢစရီဒံးအဃိ, အီၤ မ့ၢ်စံးဒ်န့ၣ်န့ၣ်, တနံၤညါအံၤ နဟဲအိၣ်ဖးယံာ်ကံလံ, နမံၤမးတအိၣ်လၢစရီအပူၤ, ပှၤဟ့ၣ်နၤတသ့ဘၣ်န့ၣ်လီၤ. အခီပညီန့ၣ် illegal တရားမဝင်လီၤ. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ်စ့ၢ်ကီး ပဟဲအိၣ်မူလၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်, မုၢ်တနံၤပှၤကိးဂၤဒဲးန့ၣ် ပကဘၣ်ခီဂာ်ဝဲဒၣ်ဆူတၢ်လီၤထူလီၤယိာ်အဂီၢ်လၢအမ့ၢ်ခဲကိာ်တဃာ်လီၤ. တနံၤညါအံၤဘၣ်ဃးဒီးခဲကိာ်တဃာ်အဂီၢ်န့ၣ် မ့ၢ်တၢ်လၢကဂၢၢ်ကကျၢၤ လၢနဂီၢ်မ့ၢ်နပာ်ဖှိၣ်ဃာ်အိၣ်တမံၤမံၤလံဧါ. မ့ၢ်တၢ်လၢအရ့ဒိၣ်ဒီးတနံၤအံၤ တသီခံသီအံၤန့ၣ် တၢ်ဂ့ၢ်တခါအံၤကတိၤတၢ်ဒီးယၤဒိၣ်မး. အဂ့ၢ်ဒ်လဲၣ်, ပဝဲသ့ၣ်တဖၣ် ပမ့ၢ်ဟီၣ်ခိၣ်ပှၤတမှံၤသ့ၣ်တဖၣ် လၢမုၢ်တနံၤပကဘၣ်ခီဃာ်တၢ်ဂၢၢ်တၢ်ကျၢၤလၢ ခဲကိာ်တဃာ်အဂီၢ်န့ၣ်လီၤ. ပမ့ၢ်ကွၢ်ဒၣ်ဖဲလံာ်လူၤကၣ် အဆၢဒိၣ် 12 အဆၢဖိ 16 န့ၣ် ကစၢ်ခရံာ်အဝဲဒၣ်တဲဝဲဒၣ်တၢ်အဒိအတဲာ်ဖဲပကထံၣ်ဘၣ်ဝဲဒၣ်တခါ, တဲဝဲဒၣ်ပှၤထူးတီၤတဂၤန့ၣ် ကဲဒိၣ်မး အီၣ်တလၢာ်အီတဆ့ဘၣ်. ဒီးပကတဲလၢဘၣ်ဆိၣ်အၢ ပှၤတသ့ၣ်ညါယွၤအဂုၤပှၤအံၤ, ဘၣ်ဆၣ်တၢ်ဖံးတၢ်မၤလၢအမၤဝဲန့ၣ်တဲဒၣ် အဟီၣ်ခိၣ်န့ၣ်သၣ်ထီၣ်အါအါကလဲာ်, အတၢ်ပာ်ဖှိၣ်လီၢ်န့ၣ်ပှဲၤလံဧါန့ၣ်တကးဒံးဘၣ်ပှဲၤရှဲ, တမ့ၢ်ပှၤသ့ၣ်ညါကစၢ်ယွၤဘၣ်. အဃိန့ၣ် ပကထံၣ်ဘၣ်ဝဲဒၣ် အဝဲအတၢ်လၢတၢ်ပှဲၤလၢလၢလီၢ်လီၢ်န့ၣ် အါထီၣ်အါထီၣ်အဃိန့ၣ် တဲဝဲဒၣ်ဒ်လဲၣ်, ယဘၣ်မၤလဲၢ်ထီၣ် ယတၢ်ပာ်ဖှိၣ်အလီၢ်လီၤ. ယဘၣ်မၤအါထီၣ်ယတၢ်ပာ်ဖှိၣ်အလီၢ်လီၤ. ပမ့ၢ်ကွၢ်ပှၤတဂၤအံၤန့ၣ် အီၣ်တလၢာ်လၢၤ ဘၣ်ဆၣ်ပကထံၣ်ဘၣ်အဝဲဒၣ်အတၢ်ဆိကမိၣ်, တဆိကမိၣ်ဝဲဒၣ်လၢနီၢ်သးအဂီၢ်နီတစဲးဘၣ်. ဆိကမိၣ်ဒၣ်တၢ်မ့ၢ် ယကမၤဒိၣ်ထီၣ်, ယကမၤလဲၢ်ထီၣ်, ယကမၤဂၢၢ်မၤကျၢၤထီၣ် ယတၢ်အိၣ်တၢ်ဆိးတၢ်အီၣ်တၢ်အီန့ၣ်လီၤ. ဒီးဒ်အဝဲဆိကမိၣ်ဝဲအသိးမၤဝဲဒၣ်, မၤလဲၢ်ထီၣ်ဝဲဒၣ် အတၢ်အိၣ်မူလၢဟီၣ်ခိၣ်အံၤလီၤ. လၢစိၤဆၢကတီၢ်ဖဲန့ၣ် ပှၤထူးတီၤထဲသိးတအိၣ်ဘၣ်, ပှၤကဲဒိၣ်ထဲသိးတအိၣ်ဘၣ်, ဘၣ်ဆၣ်ပကထံၣ်ဘၣ်ဝဲဒၣ် အတၢ်အိၣ်မူ တဲဝဲဒၣ်ဒ်လဲၣ်, ယသးဧၢ, မုၢ်လၢ်တၢ်, ဒီးအိၣ်ဘှံး, အခီပညီန့ၣ် အဝဲအီၣ်တၢ်တလၢာ်လၢၤဘၣ်. ပကထံၣ်ဘၣ်ဝဲဒၣ်ဖဲအဝဲဒၣ်အတၢ်အိၣ်မူန့ၣ်, တဲဒၣ်ဒ်လဲၣ်, အိၣ်ဘှံးဒီးအီၣ်တၢ်အီတၢ်, ဒီးမုၢ်လၢ်တၢ်တက့ၢ်. အခီပညီန့ၣ် တနံၤအံၤန့ၣ်အိၣ်ဒၣ် အေးအေးဆေးဆေးလီၤ. တၢ်လၢတၢ်လီၢ်န့ၢ်အီၤခဲလၢာ်လံ. ဘၣ်ဆၣ် ကစၢ်ယွၤ အကလုၢ်ကထါတဲအီၤဒ်လဲၣ်, ပှၤဟးဂီၤဖိ, တၢ်ဖိတၢ်လံၤလၢနကတီၤပာ်န့ၣ် တၢ်မ့ၢ်ဟံးကွံာ်နသးသမူလၢတနၤညါအံၤဒီး ကကဲက့ၤလၢမတၤအဂီၢ်လဲၣ်. တနံၤညါအံၤ တၢ်စုလီၢ်ခီၣ်ခိၣ်, တၢ်ထူးတၢ်တီၤ ပှ့ၤက့ၤအဝဲအသးသမူတသ့ဘၣ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သးဝဲဒၣ်တၢ်ဂ့ၢ်တခါအံၤ လၢကစၢ်ခရံာ်စံးဝဲဒၣ် သးသမူ မ့ၢ်တၢ်လုၢ်ဒိၣ်ပှ့ၤဒိၣ်န့ၢ်တၢ်ခဲလၢာ်န့ၣ် မးသဲ 6:25 န့ၣ် တဲဝဲဒၣ်, ပကထံၣ်ဘၣ်ဝဲဒၣ်ကစၢ်ခရံာ်တဲဝဲဒၣ်န့ၣ်လီၤ. တဲဝဲဒၣ်ဒ်လဲၣ်, မ့ၢ်သုကအီၣ်ဘၣ်ဒ်လဲၣ်, မ့ၢ်သုကအီဘၣ်ဒ်လဲၣ်န့ၣ် သုတဘၣ်ယိၣ်လၢသုသးသမူအဂီၢ်တဂ့ၤ. မ့ၢ်သုကကူဘၣ်သိးဘၣ်ဒ်လဲၣ်န့ၣ် သုတဘၣ်ယိၣ်လၢသုနီၢ်ခိအဂီၢ်တဂ့ၤ. ပသးသမူအံၤဂ့ၤန့ၢ်တၢ်အီၣ်တၢ်အီ, ပနီၢ်ခိအံၤဂ့ၤန့ၢ်တၢ်ကူတၢ်သိးတမ့ၢ်ဘၣ်ဧါ. တနံၤအံၤတၢ်အလုၢ်ဒိၣ်ပှ့ၤဒိၣ်ကတၢၢ်လၢကစၢ်ယွၤအမဲာ်ညါ, လၢကစၢ်ယွၤဘၣ်အသးန့ၣ် မ့ၢ်ဒၣ်သးသမူလၢအဝဲဟ့ၣ်ပှၤန့ၣ်လီၤ. အဃိတနံၤညါအံၤ လံာ်တၢ်လီၣ်ဖျါအဆၢဒိၣ် 1 အဆၢဖိ 17, 18 န့ၣ်ဒ်လဲၣ်, တၢ်အခီၣ်ထံးဒီးတၢ်အကတၢၢ်, တၢ်မူဒီးတၢ်သံအနီၣ်ဝံာ်ခံန့ၣ် အိၣ်လၢခရံာ်အစုပူၤလီၤ. အဃိပဝဲသ့ၣ်တဖၣ် ပကပာ်သူၣ်ပာ်သးလၢတၢ်ဂ့ၢ်တခါအံၤ, တနံၤအံၤပကပာ်သူၣ်ပာ်သး ပဝဲသ့ၣ်တဖၣ်အံၤ, အက့ယကတိၤတၢ် သုကနာ်အီၤသ့, သုကတိၤတၢ်စ့ၢ်ကီး ယကနာ်အီၤသ့, ပမၤစၢၤလိာ်ပသးသ့န့ၣ်မ့ၢ်ဒၣ်လၢပမူဒံးအဃိလီၤ. အက့ယမံသံ, နာ်က့ယတချုးသံမတၤကသံလၢယမဲာ်ညါလဲၣ်မး ပတသ့ၣ်ညါန့ၣ်, ယမံသံန့ၣ် သုကပျံၤယၤ, မဲာ်ညါဘၣ်သ့ၣ်သုကကိးယၤလၢသရၣ်သရၣ်, ယမံသံသုကပျံၤယၤ, ဒီးတဘၣ်ဆိကမိၣ် ယတဲယကသံအဃိ ယကသံထဲတဂၤတဂ့ၤ သုစ့ၢ်ကီး, မုၢ်တနံၤ သုကသံစ့ၢ်ကီး, ပှၤကပျံၤသုလီၤ. တုၤပသးသမူတအိၣ်လၢၤမး နခီက့ၤကျဲမုၢ်ခိၣ်ဒၣ်လဲာ် တသ့ဘၣ်. မတၤမးတအဲၣ်ဒိးမၤဟုၣ်နၤလၢၤ, မ့မ့ၢ်သဝီတနီၤနီၤန့ၣ် တသ့ဘၣ်. ပဝဲပအိၣ်တီအူအံၤဒီးမၤပှၤတဲလၢဝ့ၢ်နီၤ, ဘၣ်ဆၣ်မဲာ်ညါပှၤသံန့ၣ် နဘၣ်ဟဲလၢသရၣ်စလဲဒၢးအကျဲဖိအံၤလီၤ. န့ၢ်လီၤကျဲဖိတဘိလီၤ, ကျဲလၢအန့ၢ်တဘိန့ၣ် န့ၢ်တယံာ်ဒံးဘၣ်. ဘၣ်မနုၤလဲၣ်, ပှၤတဂၤအံၤတၢ်မူတအိၣ်လၢၤလၢအပူၤန့ၣ်လီၤ. အဃိတနံၤအံၤပကပာ်သူၣ်ပာ်သး, တၢ်ကွၢ်ဆၢၣ်မဲာ်တၢ်ကီတၢ်ခဲဒုးအိၣ်ကွၢ်, ဘၣ်ဆၣ်တနံၤအံၤပဝဲပတအိၣ်မူလၢဟီၣ်ခိၣ်အဂီၢ်ဘၣ်. ပအိၣ်မူလၢတၢ်လီၤထူလီၤယိာ်အဂီၢ်, လၢခဲကိာ်တဃာ်အဂီၢ်စ့ၢ်ကီး. အဃိန့ၣ်သ့ၣ်ညါတနံၤညါအံၤ, ဟီၣ်ခိၣ်အတၢ်ထူးတၢ်တီၤသ့ၣ်တဖၣ်အံၤဒုး, တနံၤညါအံၤ ဟ့ၣ်ပှၤတၢ်ဂၢၢ်တၢ်ကျၢၤ တုၤလၢခဲကိာ်တဃာ်ဒုး တန့ၢ်တသ့, ဒီးမၤစၢၤပှၤတန့ၢ်ဘၣ်န့ၣ်လီၤ. တၢ်ဂ့ၢ်ခံခါတခါ အအံၤစ့ၢ်ကီးလံာ်စီဆှံအပူၤန့ၣ်လီၤ. တၢ်စိတၢ်ကမီၤ, တၢ်စိတၢ်ကမီၤ, အဝဲစ့ၢ်ကီး လၢတၢ်စိတၢ်ကမီၤအဃိ ပခီဂာ်တၢ်သံအံၤတသ့စ့ၢ်ကီးဘၣ်. အအံၤလံာ်စီဆှံအပူၤ တၢ်ဂ့ၢ်သ့ၣ်တဖၣ်န့ၣ်လီၤ. လၢတၢ်စိတၢ်ကမီၤအဃိ ပခီဂာ်တၢ်သံအံၤတသ့စ့ၢ်ကီးဘၣ်. ပမ့ၢ်ကွၢ်ဖဲလံာ်ဒၤနံးယ့လး, လံာ်ဒၤနံးယ့လး အဆၢဒိၣ် 4 ဖဲန့ၣ် ပကထံၣ်ဘၣ်ဝဲဒၣ် စီၤပၤနဘူၤခၣ်နံစၢ်, ပမ့ၢ်ကိးလၢက့ၤ Iran, Iran အက့အိၣ် လံာ်စီဆှံန့ၣ် ကွဲးဒၣ်တၢ်လၢအအိၣ်လီၤ, တၢ်တအိၣ်တကွဲးဘၣ်. တၢ်လၢကမၤအသးစ့ၢ်ကီး အဝဲကွဲးဝဲခဲလၢာ်ခဲဆ့ အိၣ်ဒၣ်လၢလံာ်စီဆှံပူၤန့ၣ်လီၤ. ပကထံၣ်ဘၣ်ဝဲဒၣ် ဖဲစီၤပၤနဘူၤခၣ်နံစၢ်အစိၤဆၢကတီၢ်န့ၣ် ကစၢ်ယွၤပာ်ထီၣ်ထီဒိၣ်မး, ဒီးအဝဲသူၣ်ထီၣ်ဘှီထီၣ်ဝဲဒၣ်သးသူၣ်ထီၣ်ဖးဒိၣ်သ့ၣ်တဖၣ်, ယသ့ၣ်နီၣ်ထီၣ်ပတံၤသရၣ်ဒိၣ်န့ၢ်ဘျုးလၢနီၢ်ဘူၣ်ဘီကစၢၢ်န့ၣ် အဝဲဒၣ် ပှၤသ့ၣ်ညါနီၢ်ဘူၣ်ဘီကစၢၢ် ခီဖျိဒၣ်လၢပတံၤသရၣ်ဒိၣ်န့ၢ်ဘျုး, အဝဲဒၣ်ဒီးအတံၤသကိးဒီးပှၤမၤသကိးတၢ်သ့ၣ်တဖၣ် လဲၤဘီဒီးထူၣ်စုညါန့ၣ်လီၤ. အဝဲဒၣ်မုၢ်တနံၤလၢကသံန့ၣ် တၢ်လၢယနၢ်ဟူတခါန့ၣ် အဝဲဒၣ်တၢ်သးဝံၣ်ဒ်သိးပဝဲပတၢ်သးဝံၣ်ကျါပာ်တယုၢ် လၢယကတလ့ထီၣ်ယမဲာ်ဆူကစၢၢ်ကျိၤ ပလဲၤဒိလၢနီၢ်ဘူၣ်ဘီကစၢၢ်ဒီးပှၤဒိကးထူၣ်စုညါပှၤခဲလၢာ်တဲဒၣ် ဃ့ကွၢ်က့ၤဝဲဒၣ်တၢ်လၢ အဝဲဒၣ်မၤတ့ၢ်ဝဲသ့ၣ်တဖၣ်လီၤ. အခီပညီဒၣ်မလဲၣ် ကစၢၢ်ကလိလၢအမ့ၢ်နီၢ်ဘူၣ်ဘီ တၢ်သ့ၣ်တဖၣ်အံၤ အဝဲဘၣ်ပာ်တ့ၢ်ဝဲဒၣ်လီၤ. ဘၣ်ဆၣ်အဝဲကွၢ်က့ၤ ယဆိကမိၣ်အီၤ တၢ်သ့ၣ်တဖၣ်အံၤ ယမၤတ့ၢ်ကစီဒီလီၤ. အခီပညီန့ၣ် တနံၤညါအံၤန့ၣ် ပကထံၣ်ဘၣ်ဒီးစီၤပၤနဘူၤခၣ်နံစၢ်န့ၣ် အဝဲဒၣ်ဟးဝ့ၤဝီၤဒၣ်လၢအနီၢ်အပရၣ်တၢၣ်မဲာ်ညါန့ၣ်, အဘျီတၢ်ကတိၤလၢအသူဝဲဒၣ်ဖဲပသးကနၣ်ကွၢ် တဲဝဲဒၣ်ဒ်လဲၣ်, တဲဝဲဒၣ် ဘၤဘူလိၣ်လၢယတ့လၢယစု ဝံၤတၢ်လၢအဝဲသူဝဲဒၣ် ယစိဒိၣ်ယကမီၤထီ, ဖျါဝဲဒၣ်ဖဲဒၤနံးယ့လးအဆၢဒိၣ် 4 ဆၢဖိ 30, ယကဟုကညီၤအလၤကပီၤအဂီၢ် ဘီမုၢ်အဟံၣ်အဂီၢ် တမ့ၢ်ဘၣ်. အဝဲဒၣ်လၢတၢ်ပာ်ကဖၢလၢသးလၢအတၢ်စိတၢ်ကမီၤအိၣ်ဝဲအဃိ, တၢ်စိတၢ်ကမီၤဒိၣ်ဝဲအဃိန့ၣ် တဲဒၣ် ဘၤဘူလိၣ်လၢယတ့လၢယစု, လၢယတၢ်စိတၢ်ကမီၤ, လၢယတၢ်ကဟုကညီၤအဃိ ယထံကီၢ်အံၤ ဒိၣ်ထီၣ်လဲၤထီၣ်လဲၤထီန့ၣ်လီၤ. အဝဲဒၣ်ကတိၤတၢ်ဝံၤဒီး ပကထံၣ်ဘၣ်ဝဲဒၣ် ဖဲကတိၤတၢ်အဖၢမုၢ်န့ၣ်လီၤ. လံာ်စီဆှံသိၣ်လိပှဲၤသ့ၣ်တဖၣ်ဒ်လဲၣ်, တၢ်စံးဘၣ်အီၤလၢ အဝဲဒၣ် တမ့ၢ်ပှၤလၢအသ့ၣ်ညါက့ၤကစၢ်ယွၤအဃိဒီး လံာ်စီဆှံသိၣ်လိပဝဲသ့ၣ်တဖၣ်တဲဒၣ်လဲၣ်, ကစၢ်ယွၤဆီၣ်လီၤအီၤ, အဝဲဒၣ်ဘၣ်အီၣ်ဝဲဒၣ်နီၢ်, အဆူၣ်ထီၣ်အစုမ့ၣ်သ့ၣ်တဖၣ်ထီၣ်, ဘၣ်အီၣ်ဝဲဒၣ်နီၢ်ယံာ်ထဲလဲၣ်န့ၣ် တုၤလၢအသ့ၣ်ညါဆၢက့ၤ ယွၤလၢအမ့ၢ်ဒၣ်တၢ်ထီကတၢၢ်အယွၤလီၤ. အဃိန့ၣ် ပှၤကူၣ်ဘၣ်ကူၣ်သ့တနီၤ အဝဲသ့ၣ်တဖၣ်တဲဝဲဒၣ်ကစၢ်ယွၤန့ၣ်တအိၣ်ဘၣ်. တနံၤညါအံၤ ပဝဲသ့ၣ်တဖၣ်ပမ့ၢ်ဒၣ်ကစၢ်ယွၤလီၤ. ဖဲန့ၣ်ပှၤတဂၤ အဝဲဒၣ်တဲဒၣ်ပှၤကူၣ်ဘၣ်ကူၣ်သ့လၢအတဲဝဲဒၣ်ဒ်လဲၣ်, နသးကွၢ်လၢ ground တဘ့ၣ်အပူၤ နထံၣ်တၢ်မနုၤလဲၣ်. တဲဝဲဒၣ် ယထံၣ်မ့ၢ်နီၢ်သ့ၣ်တဖၣ်ဒီး ယထံၣ်နွါသ့ၣ်တဖၣ်အီၣ်မ့ၢ်နီၢ်န့ၣ်, တဲဝဲဒၣ်နွါသ့ၣ်တဖၣ်အီၣ်နီၢ်ဒီးကဲထီၣ်ဝဲဒၣ်နွါနုၢ်ထံန့ၣ် နနၢ်ပၢၢ်ဧါ. တဲဒၣ်ယနၢ်တပၢၢ်ဘၣ်. နဲနအီၣ်စၢ်ကွၢ် ကကဲထီၣ်နနံၣ်ထံဧါ, တကဲထီၣ်ဘၣ်. နွါအီၣ်နီၣ်ဒီးမး ကဲထီၣ်နွါနံၣ်ထံနနၢ်မံတပၢၢ်န့ၣ်, တနံၤညါအံၤကစၢ်ယွၤ လၢနကပာ်ထီၣ်ထီနသး နပခိၣ်ဆ့ၣ်နီၤအီၤန့ၣ်, တနံၤညါအံၤတဘၣ်ဆိကမိၣ်တဂ့ၤ. အဃိပကထံၣ်ဘၣ်တၢ်မနုၤလဲၣ်. စီၤပၤနဘူၤကၣ်နံစၢ် တုၤအဘၣ်အီၣ်နီၣ် တုၤအဝဲဒၣ်အဆူၣ်ထီၣ်ဒံးထီၣ်မး ခဲန့ၣ်သ့ၣ်ညါက့ၤဝဲဒၣ် တၢ်ထီကတၢၢ်ကစၢ်ယွၤဒီးအဝဲဒၣ် ပီၢ်ယၢ်လီၤက့ၤအသးန့ၣ်လီၤ. အဃိလၢတၢ်စိတၢ်ကမီၤအဃိဒီး တနံၤညါအံၤ နခီပတာ်တၢ်သံတသ့ဘၣ်န့ၣ်လီၤ. ပကကွၢ်ကဒီး လၢလံာ်မၤတၢ်အပူၤ, အဃိယတဲပဝဲတဘျီဘျီ, အအံၤတခါဒ်မ့ၢ်ဒၣ်ယတဲလီၤမး လံာ်စီဆှံတတဲဘၣ်. ပဝဲသ့ၣ်တဖၣ်တုၤပမ့ၢ်မၤတၢ်တဘျီဘျီ ပသးမ့ၢ်ဒိၣ်ဒၣ်, ဒီးပသးမ့ၢ်ဖျိးဘၣ်ဖုးတၢ်တခါခါန့ၣ် တၢ်ကတိၤဖိပသူန့ၢ်ကအိၣ်တဂၤ, နင်ငါ့ကို ဘာကောင်ထင်လဲ, ယဲယတဲအပိာ်ကီၢ်, နင်ငါ့ကို ဘာကောင်ထင်လဲ ကလုၢ်မၤဟူတီၢ်ပူၤလံ. တနံၤညါအံၤ ပဝဲသ့ၣ်တဖၣ် ဘၣ်ပာ်သူၣ်ပာ်သး လၢအမ့ၢ်ဒၣ်တၢ်မနုၤလဲၣ်. ပဝဲသ့ၣ်တဖၣ် မ့တမ့ၢ်လၢကစၢ်ယွၤဟ့ၣ်စိဟ့ၣ်ကမီၤပှၤ, ပဝဲသ့ၣ်တဖၣ် ပမၤတၢ်မနုၤမၤတသ့ဘၣ်. အခဲအံၤကစၢ်ယွၤအကလုၢ်ကထါစ့ၢ်ကီး တနံၤညါအံၤ အမိၢ်ကၠံတဂၤဆဲးယၤဖိ, တဲသရၣ်ဧၢ, ပကနၣ်ဒၣ်သုတၢ်ကစီၣ်သ့သ့နွံလီၤ. ယတဲအၢ ပဘၣ်စံးထီၣ်ပတြၢၤကစၢ်ယွၤ လၢအပၢနုာ်ဝဲဒၣ်ကစၢ်ယွၤအကလုၢ်ကထါ လၢပဝဲသ့ၣ်တဖၣ်ပပူၤလီၤ. မ့မ့ၢ်ပဝဲမ့ၢ် တၢ်မနုၤမးတအိၣ်ဒီးပှၤဘၣ်. တဲဒၣ်သရၣ်ဧၢ နတဲတၢ်ဘၣ်, သရၣ်စံၣ်တဲၤတဲလီၤတၢ်အါမးလီၤ. ဘၣ်ဆၣ် ကစၢ်ယွၤအကလုၢ်ကထါကတိၤတၢ်ဒီးပှၤကိးဂၤဒဲး တမ့ၢ်ဘၣ်, မ့ၢ်ဒၣ်လၢ အဃိန့ၣ် တနံၤညါအံၤ ပဝဲဘၣ်ပာ်သူၣ်ပာ်သး, တမ့ၢ်လၢပဝဲသ့ၣ်တဖၣ် ပမ့ၢ်တၢ်အံၤတၢ်န့ၣ်အဃိ ပဝဲသ့ၣ်တဖၣ် ပပာ်ဖၢလၢပသးစ့ၢ်ဧါ, အကြောင်းတအိၣ်နီတခါဘၣ်. တနံၤညါအံၤ ကစၢ်ယွၤအကလုၢ်ကထါ ဒ်အဝဲဒၣ်တဲယၤအသိးယတဲသု, ဒီးတနံၤညါအံၤ ပဝဲသ့ၣ်တဖၣ် ကစၢ်ယွၤဆှၢလီၤဝဲဒၣ်အကလုၢ်ကထါ ဘၣ်မနုၤလဲၣ်ဆိုရင် ပကကွၢ်ဝဲဒၣ် မဟါကတနံၤ ယထံၣ်ဝဲဒၣ်ပဝဲသရၣ်ဖျိန့ၣ် ယတဲအီၤသရၣ်, နကဟ့ၣ်ခီဟ့ၣ်နီၤကစၢ်အကလုၢ်ကထါလၢမုၢ်ဆါခီဧါ. အဝဲဒၣ်တဲဒၣ်ဒ်လဲၣ်, ဟါခီသရၣ်ဟ့ၣ်သါမၢဃာ်သး ယကၠီၣ်ညၣ်လိၤတဘျီဃီန့ၣ်လီၤ. သရၣ်ဟ့ၣ်သါအီၤ အန့ၣ်ဒ်သရၣ်တလိၣ်ဘၣ်, ပဝဲသ့ၣ်တဖၣ် ပကမၤတၢ်ဂၤခါဂၤခါန့ၣ်လီၤ. အဃိန့ၣ်တနံၤအံၤန့ၣ် လၢပှၤကိးဂၤဒဲးအပူၤ ကစၢ်ယွၤအကလုၢ်ကထါအိၣ် အဃိန့ၣ် တနံၤအံၤဘၣ်ပာ်သူၣ်ပာ်သးဒၣ် ကစၢ်ယွၤအကလုၢ်ကထါန့ၣ်တဲလဲၣ်, ဖဲဝံယၡါယၤတဲဝဲဒၣ်ဒ်လဲၣ်, ယကလုၢ်ကထါန့ၣ် အဘျုးအဖှိၣ်မ့ၢ်တအိၣ်ဘၣ်ဒီး တဟဲက့ၤဆူယအိၣ်ခီလီခီလီဘၣ်. အဃိတနံၤအံၤ စီၤယိၤနါ တဲဝဲဒၣ်ပှၤနံၤနဝ့ဖိန့ၣ် လဲၤအိၣ်ဒံးအနံၣ် 40 နံၤနဝ့ကဘၣ်တၢ်စံၣ်ညီၣ်လီၤ. ဒ်ကစၢ်ယွၤတဲအီၤအသိး အဝဲတဲဝဲဒၣ်အဆၢကတီၢ်န့ၣ် ပှၤနံၤနဝ့ဖိတကလီၢ်ခံကလး တၢ်နီၤဖးတအိၣ်, တၢ် conclusion တအိၣ်, တၢ်အဒိတဲာ်တပာ်ဘၣ်. ကစၢ်ယွၤအကလုၢ်ကထါအဃိန့ၣ် ဆီတလဲကွံာ်ဝဲဒၣ်ပှၤသ့ၣ်တဖၣ်အံၤန့ၣ်လီၤ. အဃိတနံၤအံၤတၢ်လၢကစၢ်အကလုၢ်ကထါန့ၣ် မ့ၢ်တၢ်လၢကဆီတလဲကွံာ်စ့ၢ်ကီး တနံၤအံၤပအိၣ်လၢကစၢ်အမဲာ်ညါ ခီဖျိပဒိကနၣ်အကလုၢ်န့ၣ်လီၤ. ပှၤသးစၢ်ဖိတဂၤ အဝဲဒၣ်တဲအဖု နဲနဖးလံာ်စီဆှံနနၢ်ပၢၢ် ယဲယဖးလံာ်စီဆှံယနၢ်တပၢၢ်နီတဖျၢၣ် ဖဲန့ၣ်အဖုန့ၣ် ဟ့ၣ်အီၤကုလၢတကံခိၣ်တဖျၢၣ်, ဒီးတကံခိၣ်ကုန့ၣ် သူဒၣ်ထဲမ့ၣ်အူကလုၢ်, အဘျီတဲအီၤလဲၤဒၢးထံလံခွါ, အီ နလဲၤဒၢးထံလၢကုမ့ၢ်ထံကပာ်တဘျီဘျီ, အဝဲဒ်အဖုတဲအသိးလဲၤဒၢးဟဲက့ၤထီၣ်ထံတဘၣ်, ဖဲန့ၣ်အဖု နတဲမ့ၢ်လဲၤဒၢးထံလၢတကံခိၣ် လၢကုန့ၣ်ထံကပာ်, အဖုတဲမၤချ့ဒီးတစဲး, အဝဲက့ၤဃ့ၢ်ချ့ချ့လၢထံတပာ်, မၤသးလဲၤဒၢးဝဲဒၣ်ထံ စံၣ်လီၤဝဲဒၣ်လၢထံကျါဘၣ်ဒီးအပျိာ်, စံၣ်လီၤဝဲဒၣ်ထံကျါဘၣ်ဒီးအပျိာ်ဘျီန့ၣ်, လၢခံလၢလွံၢ်ဘျီယဲၢ်ဘျီဘျီန့ၣ် ဖဲန့ၣ်ပကထံၣ်ဘၣ် အဝဲဒၣ်ဟဲက့ၤတဲ အဖုဧၢ တၢ်ဒ်ကလိာ်ကကမၣ်သးတခါခါလံ, ပဒၢးထံလၢ ကုပူၤဒုးတမ့ၢ်ကပှဲၤနီတဘျီ, အဃိနမ့ၢ်တလိၣ်ဒီးယလိၣ်လီၤ. ဖဲန့ၣ်အဖုတဲ နတၢ်ကွၢ်စၢ်အကု, တၢ်ကုတဖျၢၣ် နလဲၤစံၣ်လီၤထံကျါလွံၢ်ဘျီယဲၢ်ဘျီဘျီ, အဃံၢ်ဖးသူကျါဟါမၢ်တနီၤ, အဘျီဘၣ်ကဒီးဒီးအဝဲအပျိာ်အီၤကံဘျီန့ၣ် အဃံၢ်တတ့ၢ်သးဝါ, ဖဲန့ၣ်အဖုတဲအီၤဒ် နတၢ်ကွၢ်ကဒီး, နဟဲက့ၤထီၣ်အကျဲန့ၣ် ဖီဖိသ့ၣ်တဖၣ် ထံလီၤစီၤဘၣ်ဖီထီၣ်နထံၣ် အဃိအဖုအဲၣ်ဒိးတဲနၤ, တၢ်လၢလံာ်စီဆှံန့ၣ် နဖးတဘျီဃီဒ်နနၢ်တပၢၢ်ဃီဘၣ်, ဘၣ်ဆၣ်ဖးအီၤအါအါ. အဃိတနံၤအံၤပဝဲသ့ၣ်တဖၣ်စ့ၢ်ကီး ပှၤတနီၤနီၤတဲဝဲဒၣ်, သရၣ်ဧၢ က့နသိၣ်လိဘၣ်လံာ်တၢ်လီၣ်ဖျါခါ ပနၢ်တပၢၢ် နမၤလိပှဲၤဘျီလံလဲၣ်. အဃိန့ၣ် တနံၤအံၤဟံးအါထီၣ်တၢ်ဆၢကတီၢ်, ဟံးအါထီၣ်တၢ်ဆၢကတီၢ်လၢကစၢ်ယွၤအဂီၢ် တစဲးလၢနခဲကိာ်တဃာ်အဂီၢ် နတၢ်ဆၢကတီၢ်သ့အါလီၤလၢ နဟံးန့ၢ်တၢ်ဆၢကတီၢ်လၢဟီၣ်ခိၣ်အဂီၢ်အါတလၢလံကွၢ်, ထံၣ်န့ၢ်ဒ်ကြၢးဘၣ်လံ, ဟံးအါထီၣ်က့ၤတၢ်ဆၢကတီၢ်လၢခဲကိာ်ဃာ်အဂီၢ်, မၤကိးနံၤဆံဆဲၣ်ပူဖိတပူတစဲး, တမ့ၢ်လၢတဲတၢ်မၤဘူၣ်လၢခဲကိာ်တဃာ်အဂီၢ်တစဲး. ဘၣ်မနုၤလဲၣ်သိး တနံၤအံၤပှၤသးစၢ်သ့ၣ်တဖၣ် ယမၤလိန့ၢ်တၢ်, အဝဲသ့ၣ်ဂီၤခီပၢၢ်လီၤဒီးအ phone န့ၣ် ဆၣ်က့ၤတဘျီဃီလီၤ. မ့ၢ်မံထဲဒီးသးဒိၣ်တၢ်ဒံး, phone န့ၣ်ဂဲၤဆၢထၢၣ်ဘျီတၢ်မနုၤလဲၣ်, အဝဲသ့ၣ်လဲၤဆှၢတၢ်လၢဖျးတဘျီဃီလီၤ. တနီၤနီၤန့ၣ် မ့ၢ်ဘၣ်ဟးပာ်ဝဲဘဲဒီးမး 5000 လၢ 50,000, ဘၣ်ဆၣ်မ့မ့ၢ်လၢအဝဲသ့ၣ်အ phone အဂီၢ်မး, အ phone န့ၣ်တခီၣ်ဝဲအါလၢာ်, ဘၣ်ဆၣ်တနံၤအံၤအနီၢ်သးန့ၣ် weak မးတကး, တုၤနၢ်ဟူကစၢ်အကလုၢ်ကထါတကဲလၢၤဘၣ်, နၢ်ဟူကစၢ်အကလုၢ်ကထါတန့ၢ်လၢၤဘၣ်. ပမ့ၢ်တဲတနံၤညါအံၤန့ၣ် သံကွၢ်လီၤက့ၤပသး, ပနီၢ်ခိအီၣ်ဒံးတၢ်အီၤ, ကအီၣ်ဒံးဧါ ကအီၣ်ဒံး, ဘၣ်ဆၣ်နီၢ်သးမ့ၢ်မူဒံးကစီဒီဧါ, နီၢ်သးဃ့အီၣ်ကစၢ်ယွၤအကလုၢ်ကထါကစီဒီဧါ, မ့ၢ်တဃ့အီၣ်ဒံး check ကွၢ်က့ၤနသး, နနီၢ်သးခ့ကိာ်တ့ၢ်မျီမျီဖိလီၤ. မျီမျီဖိမးတကး သပ့ၤလံအသး, အဃိန့ၣ် တနံၤညါအံၤပာ်သူၣ်ပာ်သးက့ၤလၢတၢ်ဂ့ၢ်တခါအံၤအဂီၢ်တစဲး, လၢနဂုာ်ကျဲးစၢးခဲအံၤ နမံၤဟူသၣ်ဖျါတၢ်စိတၢ်ကမီၤ တၢ်ထူးတၢ်တီၤ လံာ်စီဆှံတဲလဲၣ်, စီၤပၤဝဲဒၣ်တဂၤ ပကထံၣ်ဘၣ်ဖဲလံာ်လူၤကၣ် မၤတၢ်အဆၢဒိၣ် 12 ဖဲန့ၣ်, အဝဲစ့ၢ်ကီးန့ၣ် မ့ၢ်ပှၤတဂၤလၢ ကစၢ်ယွၤပာ်ထီၣ်ထီဒိၣ်မးန့ၣ်လီၤ. ဖဲပကထံၣ်ဘၣ်ဝဲဒၣ် လၢကီၢ်ကဲစရံးအပူၤန့ၣ် ပှၤစိာ်ဖိဒီးပှၤစံဒိၣ် ပှၤခံဖုန့ၣ်တတဲာ်, နာ်က့အီၣ်ဝဲဒၣ် စီၤပၤတဂၤအံၤ အတၢ်ပၢတၢ်ပြးအိၣ်ဝဲဒၣ်လၢစီၤပၤတၢ်ပၢတၢ်ပြးဖျး မုၢ်တနံၤန့ၣ် စီၤပၤန့ၣ်ကၤထီၣ်စီၤပၤအကူသိးဆူၣ်ဆူၣ်ဘှဲၣ်ဘှဲၣ်, ဒီးကတိၤလီၤတၢ်န့ၣ် ပှၤထံဖိကီၢ်ဖိသ့ၣ်တဖၣ်တဲဝဲဒၣ်ဒ်လဲၣ်, မၤတၢ်အဆၢဒိၣ် 12 အဆၢဖိ 21 ဒီး 22 န့ၣ်ဒီး, ဟ့ၣ် တၢ်ကလုၢ်တခါအံၤတမ့ၢ်ပှၤကညီအကလုၢ်ဘၣ်, လူစ့ၢ်စ့ၢ်အသးမဟုတ်ဘူး, တဲဝဲဒၣ်ဒ်လဲၣ်, မ့ၢ်ဝဲဒၣ်ကစၢ်အကလုၢ်န့ၣ်လီၤ. စီၤပၤမ့ၢ်တဲဝဲဒၣ်ဒ်အံၤ, တၢ်ယတမ့ၢ်ကစၢ်ဘၣ်, ယမ့ၢ်ဒၣ်စီၤပၤလီၤန့ၣ် အဝဲတတဲ, သးမံဝဲဒၣ်လၢပှၤနာ်အီၤလၢကစၢ်ယွၤနၤဧၢ, ဖဲန့ၣ်န့ၣ် ပကထံၣ်ဘၣ်ဒီး မူခိၣ်ကလူးတဂၤဟဲလီၤဒီးတီၢ်အီၤန့ၣ်, တဲဝဲဒၣ်နတၢ်အိၣ်မူန့ၣ် နတသ့ၣ်ညါစံးဘျုးကစၢ်ယွၤဘၣ်. မ့မ့ၢ်တခီန့ၣ် နမ့ၢ်ပှၤတဂၤလၢ ဖဲပကထံၣ်ဘၣ်လၢ တသ့ၣ်ညါတၢ်ဘျုးတၢ်ဖှိၣ်အဃိန့ၣ် အဝဲမၤတသံဒံးလၢာ်အီၤလံ. အဃိပှၤလၢတသ့ၣ်ညါ တၢ်ဟဲလၢကစၢ်ယွၤန့ၣ် ပကသ့ၣ်ညါဘၣ်ဝဲဒၣ် မူတသံဒံးဘၣ်, အသးတဟးထီၣ်ဒံးဘၣ်, လံာ်စီဆှံဘၣ်ဆၣ်လၢာ်အီၤန့ၣ်လီၤ. ဖဲစီၤပၤသံကွၢ်ဒၣ်ကစၢ်ခရံာ်န့ၣ် နတသ့ၣ်ညါလၢယမၤထူၣ်ဖျဲးနၤ လၢပှၤသ့ၣ်တဖၣ်အံၤအစုပူၤသ့ဧါ. ကစၢ်ခရံာ်စံးဝဲဒၣ်ဒ်အံၤ, မ့တမ့ၢ်လၢတၢ်စိတၢ်ကမီၤလၢထးဟ့ၣ်ဘၣ်နၤန့ၣ် တမ့ၢ်နမၤတၢ်မနုၤမးသ့ဘၣ်. အဃိတနံၤညါအံၤ မ်ပကမၤတၢ်, မ်ပကမၤတၢ်, ဒီးသ့ၣ်ညါတၢ်စိတၢ်ကမီၤလၢဟဲလၢထးအံၤအဃိန့ၣ် ပဝဲသ့ၣ်တဖၣ် ပကပာ်သူၣ်ပာ်သးက့ၤ လၢပှၤဒ်တၢ်မနုၤမးကဲထီၣ်တသ့ဘၣ်. ဘၣ်ဆၣ်လၢယွၤအဃိန့ၣ် တၢ်ခဲလၢာ်ကလၢထီၣ်ပှဲၤထီၣ်အသးလီၤ. အဃိန့ၣ် ကစၢ်ယွၤအဝဲဒၣ်ဘၣ်ဝဲဒၣ်အသး လၢပတၢ်အိၣ်မူန့ၣ် တမ့ၢ်ထဲခဲအံၤတဃၣ်ဘၣ်, ခဲကိာ်တဃၣ်အဂီၢ်စ့ၢ်ကီး ကမ့ၢ်တၢ်လီၤထူလီၤယိာ်အဂီၢ်န့ၣ် တၢ်ဂ့ၢ်သၢခါတခါဒီးအကတၢၢ်တခါလၢတနံၤအံၤပအဲၣ်ဒိး ဒုးသ့ၣ်နီၣ်ထီၣ်လိာ်သကိးပသး, တၢ်ယူးယီၣ်ယွၤ, ထဲတၢ်ယူးယီၣ်ယွၤ မ့ၢ်ခဲအံၤဒီးခဲကိာ်တဃၣ် အတၢ်ဘျုးတၢ်ဖှိၣ်န့ၣ်လီၤ. န့ၣ်လံာ်စီဆှံ 1 တံၤမသ့း 4 အဝဲသိၣ်လိပှၤလီၤတံၢ်လီၤဆဲးန့ၣ်လီၤ. ထဲတၢ်ယူးယီၣ်ယွၤ မ့ၢ်တၢ်စံးပာ် လၢဘၣ်ဃးဒီးခဲအံၤတဃၣ် ဒီးခဲကိာ်တဃၣ် အတၢ်ဘျုးတၢ်ဖှိၣ်လီၤ. အဃိတနံၤအံၤပအိၣ်ဝဲဒၣ်လၢကစၢ်ယွၤအမဲာ်ညါ, ဒီးတနံၤအံၤပပာ်ဖှိၣ်ဝဲဒၣ် တၢ်လၢခဲအံၤ ဒီးခဲကိာ်တဃၣ်အဂီၢ်န့ၣ်လီၤ. ဖဲန့ၣ်ပမ့ၢ်ဆဲးဖးကွၢ်န့ၣ် တဲဝဲဒၣ်ဒ်လဲၣ်. တၢ်ကတိၤတထံၣ်န့ၣ် မ့ၢ်အမ့ၢ်အတီ, ဒီးဂ့ၤလၢပှၤခဲလၢာ်တူၢ်လိာ်အီၤလီၤ. အဂ့ၢ်ဒ်အံၤ, တၢ်န့ၣ်အဃိ ပမၤဘှံးပသး, ဒီးပဘၣ်တၢ်ဒုၣ်ဒွဲၣ်လီၤ. အဂ့ၢ်ဒ်အံၤ, ပမုၢ်လၢ်လံတၢ်လၢယွၤလၢအမူဝဲန့ၣ်လံ. တနံၤညါအံၤ ဘၣ်မနုၤအဃိ ပအိၣ်လၢကစၢ်ယွၤအမဲာ်ညါဒီးယူးယီၣ်အီၤန့ၣ် မ့ၢ်တၢ်ဘၣ်ကစၢ်ယွၤအသးလဲၣ်. လၢဟီၣ်ခိၣ်န့ၣ် တၢ်ဘူၣ်တၢ်ဘါအဖးဒိၣ်အိၣ်ဒၣ် 11 ကလုာ်လီၤ. ဘၣ်ဆၣ်တၢ်ဘူၣ်တၢ်ဘါမနုၤမး ဟ့ၣ်နၤတၢ်အုၣ်က့ၤခီၣ်က့ၤတသ့, ခရံာ်ဖိတၢ်ဘူၣ်တၢ်ဘါလၢဟ့ၣ်နၤတၢ်အုၣ်က့ၤခီၣ်က့ၤတသ့ ဘၣ်မနုၤအဃိယဘၣ်တဲဒ်လဲၣ်. ပှၤအိၣ်ဝဲဒၣ်တဂၤ စီၤပၤ ပကထံၣ်ဘၣ်ဝဲဒၣ် လၢအမ့ၢ် Constantine ခရံာ်ဖိတၢ်ဘူၣ်တၢ်ဘါ, တၢ်ဘူၣ်တၢ်ဘါအဂုၤအဂၤ ဘၣ်သးဓလေ့, ယအဲၣ်ဒိးတဲမ့ၢ်ဒၣ် ဘၣ်သးဓလေ့, ဟ့ၣ်နၤ တၢ်အုၣ်က့ၤခီၣ်က့ၤတသ့ဘၣ်. အဝဲဒၣ်န့ၣ် တၢ်လၢ ပကထံၣ်ဘၣ်လၢ Constantine န့ၣ် အဝဲဒၣ် ဖဲတချုးခရံာ်နံၣ်, ခရံာ်နံၣ် 312 နံၣ် အဝဲဒၣ်ကဲထီၣ်ဝဲဒၣ်စီၤပၤဒီး အဝဲထံၣ်ဝဲဒၣ်ထူၣ်စုညါကတြ့ၣ်ကတြိၣ်တဘိန့ၣ် အဝဲဒၣ်ဟဲပိာ်စဲၤလီၤအသးဒီး နၢ်ဟူဝဲဒၣ်တၢ်ကလုၢ်တခါလဲၣ်န့ၣ်, မၤနၢၤမုၣ်ကီၤလံၢ်လၢတၢ်ပနီၣ်အံၤတက့ၢ်. နၢ်ဟူဝဲဒၣ်ရှဲရှဲဖိလီၤ. မၤနၢၤမုၣ်ကီၤလံၢ်လၢတၢ်ပနီၣ်အံၤန့ၣ်တက့ၢ်. ဖဲန့ၣ်စးထီၣ်ဖဲန့ၣ်န့ၣ် အဝဲဒၣ်ထံကီၢ်လၢပၢဝဲဒၣ်န့ၣ် တဘျီခါရိမ့ၤမ့မ့ၢ်ပှၤမၤအၢမၤနးခရံာ်ဖိဒၣ်ကယဲၢ်, ဖဲအဝဲနၢ်ဟူဝဲဒၣ်တၢ်ကလုၢ်ဒီးထံၣ်ဝဲတၢ်ပနီၣ်လၢထူၣ်စုညါဒီးတၢ်ကလုၢ်သီၣ်ဝဲဒၣ် မၤနၢၤမုၣ်ကီၤလံၢ်လၢတၢ်ပနီၣ်အံၤန့ၣ်တက့ၢ်. အဝဲဒၣ်စးထီၣ်ဆီတလဲဒၣ်ထံကီၢ်, ပှၤကိးဂၤဒဲးကဘၣ်မ့ၢ်ခရံာ်ဖိန့ၣ်လီၤ. ပှၤကိးဂၤဒဲးကဘၣ်မ့ၢ်ခရံာ်ဖိန့ၣ်လီၤ. ထံကီၢ်ဒီတဘ့ၣ်ပှၤကဲထီၣ်ခရံာ်ဖိလီၤ. ဘၣ်ဆၣ်စီၤပၤတဘျၢထံဘၣ်. အဝဲဒၣ်ဆီတလဲခရံာ်ဖိတၢ်မ့ၢ်တၢ်ခဲလၢာ်ခဲဆ့, တၢ်သိၣ်တၢ်သီခဲလၢာ်ခဲဆ့ဆီတလဲဒၣ်, တမ့ၢ်ပှၤဘျၢထံဘၣ်. လၢခံ အဝဲဒၣ်ဆါဝဲဒၣ်နးနးကလဲာ်, ဘူးကသံမး, အဝဲဒၣ်ဟံးန့ၢ်က့ၤတၢ်ဒိးစူၣ်ဒိးဘျၢလီၤ. အဃိပှၤအိၣ်ဝဲဒၣ်တနီၤ မ့ၢ်ခရံာ်ဖိလီၤ. ဘၣ်ဆၣ်တအၢၣ်လီၤတူၢ်လိာ်ကစၢ်ခရံာ်အိၣ်ပီၢ်, ပှၤတနီၤဟးစံၣ်တဲၤတဲလီၤကစၢ်ကလုၢ်ကထါ. အဃိယတဲမၤကလၢ တၢ်ဂီၤမူတဘ့ၣ်အပူၤန့ၣ် ပှၤတဂၤကတိၤတၢ်သ့နၤ, ဒီးအခ့ဘၣ်ပာ်သူၣ်ပာ်သးပှၤသ့ၣ်တဖၣ်အံၤလီၤ. အဝဲသ့ၣ်ကတိၤတၢ်သ့ဒီးလဲၤတၢ်လၢသရိာ်စိမိၤပူၤဒီး အဝဲသ့ၣ်တဲဒၣ်တၢ်လၢမၤအသးသ့ၣ်တဖၣ်, ကတိၤတၢ်သ့ ဒီးကတိၤတၢ်ထုးန့ၢ်သူၣ်ထုးန့ၢ်သး ကကနးနး. အဘျီန့ၣ်တၢ်ဘူၣ်တၢ်ဘါခိၣ်နၢ်တဖုလဲၤထံၣ်အီၤ, သိၣ်လိအီၤ, ဘၣ်ဃးဒီးကစၢ်အကလုၢ်ကထါ, ဘၣ်ဃးဒီးတၢ်အုၣ်က့ၤခီၣ်က့ၤ, နကိၢ်ဒီးဂၤန့ၣ် အဝဲဒၣ်အခၣ်အိၣ်ဃာ်အံၤန့ၣ်, အဝဲဒၣ်နလဲၤပာ်န့ၢ်အီၤဒီးကစၢ်ကလုၢ်ကထါ, အဝဲဒၣ်စံၣ်တဲၤတဲလီၤတၢ်, ပှၤဘျၢက့ၤထံအါန့ၢ်ဒံးတၢ်သးခုကစီၣ်သရၣ်သ့ၣ်တဖၣ်စံၣ်တဲၤတဲလီၤ. လၢခံအမံၤဟူသၣ်ဖျါ ပှၤကွဲအီၤဒီဘိဒီဘိမၤဝဲတကဲလၢာ်လီၤတဲဒၣ်, ယတမ့ၢ်ပှၤဘျၢထံဘၣ်. အဃိန့ၣ် တနံၤအံၤတၢ်သ့ၣ်တဖၣ်အံၤဘၣ်ပာ်သူၣ်ပာ်သး, ဘၣ်ပာ်သူၣ်ပာ်သး, ဒီးကစၢ်ခရံာ်စ့ၢ်ကီးတဲစ့ၢ်ကီးဒၣ် ပှၤအါဂၤကဟဲလၢယမံၤ, အဃိန့ၣ် တနံၤအံၤပှၤတနီၤနီၤစံၣ်တဲၤတဲလီၤသးကစၢ်ခရံာ်လီၤ, တနာ်ကစၢ်ခရံာ်ဘၣ် ဒ်သိးမ့ၢ်စီၤပၤ Constantine န့ၣ်. အဃိပကထံၣ်ဘၣ်ဝဲဒၣ်မုၢ်မဆါတနံၤန့ၣ် ကစၢ်လၢအမူဝဲ, လံာ်စီဆှံတဲဝဲဒၣ်ကစၢ်လၢအမူဝဲန့ၣ်လီၤ. ဒီးမၤနၢၤတၢ်သံလီၤ. တနံၤညါအံၤန့ၣ် ပှၤအါဂၤသံ, ဒီးဂဲၤဆၢသမူထီၣ်က့ၤအိၣ်ဝဲဒၣ်လီၤ. ဘၣ်ဆၣ်ပှၤလၢအမၤနၢၤတၢ်သံန့ၣ် အိၣ်ဒၣ်ထဲကစၢ်ခရံာ်တဂၤလီၤ. အဃိတနံၤအံၤပဝဲဒၣ်မ့ၢ်ပှၤစူၢ်က့ၤနာ်က့ၤတၢ်, ပှၤလၢအမ့ၢ်ခရံာ်ဖိ, တနံၤညါအံၤ နမ့ၢ်တသ့ၣ်ညါဒ်လၢကစၢ်ခရံာ်သံလၢနဂီၢ်ဒီး နမ့ၢ်တတူၢ်လိာ်ဒံးအီၤ, ခရံာ်သံလၢနဂီၢ်န့ၣ် တနံၤညါအံၤတမ့ၢ်ဒ်လၢနဂီၢ်ဒံးဘၣ်. တၢ်လၢပှၤစူၢ်က့ၤနာ်က့ၤတၢ်န့ၣ် no resurrection, no Christian. ကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤ နမ့ၢ်တနာ်အီၤ, တၢ်အပျဲၢ်အဘီၣ်မးတနာ်န့ၣ်, မတၤမးတနာ်, တုၤခဲအံၤပှၤတနီၤတနာ်, တဲဒၣ်အပျဲၢ်အဘီၣ်သ့ၣ်တဖၣ်ဒၣ်မလဲၣ်, လဲၤကွၢ်ကမၤတၢ်သွါခိၣ်လီၤ. အဃိန့ၣ်တုၤတနံၤညါအံၤ ပှၤတနာ်ဒၣ်တၢ်ပှၤသံဂဲၤဆၢသမူထီၣ်က့ၤတအိၣ်နီတဂၤဘၣ်. အဃိန့ၣ် တနံၤအံၤပကထံၣ်ပကစၢ်လၢပဘါအီၤန့ၣ် စီၤသိၤမါစ့ၢ်ကီးတနာ်အီၤဘၣ်. ဖဲန့ၣ်ပကထံၣ်ဘၣ်ဒၣ်ဖဲယိၤဟၣ်အဆၢဒိၣ် 20 န့ၣ် ပာ်ဖျါဝဲဒၣ်တၢ်ဂ့ၢ်လၢအမ့ၢ်မလဲၣ်, စီၤသိၤမါတနာ်ဘၣ်. ဘၣ်ဆၣ်ကစၢ်ခရံာ်မး, အဝဲဒၣ်ပာ်ဖျါအသးဒီးအပျဲၢ်သ့ၣ်တဖၣ်တဘျီဘၣ်တဘျီန့ၣ်, ဒီးစီၤသိၤမါတပာ်ဘၣ်. လၢခံကတၢၢ် ပကထံၣ်ဘၣ်ဝဲဒၣ် ဖဲအပျဲၢ်အဘီၣ်သ့ၣ်တဖၣ်ပာ်ဖှိၣ်သးတဘျီန့ၣ် အဝဲဒၣ် အပျဲၢ်လၢအမ့ၢ်ဒၣ်စီၤသိၤမါန့ၣ်ပာ်ဝဲဒၣ်, ဒီးပကထံၣ်ဘၣ်ဝဲဒၣ်ဖဲ တဲဒၣ် စီၤသိၤမါန့ၣ် တဲဝဲဒၣ်ဒ်လဲၣ်, ဖဲဃိးနံၤတနံၤန့ၣ် တြဲၤကးတံာ်ဃာ်အဆၢကတီၢ်န့ၣ် ကစၢ်ခရံာ်န့ၣ် အဝဲဒၣ်ဟဲလီၣ်ဖျါထီၣ်သး, တဲဝဲဒၣ် စီၤသိၤမါဧၢ, ယူာ်ထီၣ်နစု, နယူာ်ထီၣ်နစုနဲဖဲအံၤ, ဒီးကွၢ်ယစုလၢ်, ဒီးနသးသုတသဒ့ဒီတဂ့ၤ, နသးသုတဒ့ဒီတဂ့ၤ, မ့မ့ၢ်နာ်တၢ်တက့ၢ်. စီၤသိၤမါမ့ၢ်လက်တွေ့သမားန့ၣ်, အဝဲဒၣ်တၢ်မနုၤလဲၣ်, ဖီၣ်ဘၣ်ဝဲဒၣ်ကစၢ်ခရံာ်အစုလၢ်, ပျၢၤဘၣ်ဝဲဒၣ်အကပၤမးတဲဒၣ်ဒ်လဲၣ်, ယကစၢ်ဒီးယယွၤလီၤ. ကစၢ်ခရံာ်မ့ၢ်တဲဝဲဒၣ်, စီၤသိၤမါဧၢ, အခဲအံၤနနာ်လံ, အဃိနဘၣ်ဆိၣ်ဂ့ၤ, ကစၢ်ခရံာ်တတဲဒ်န့ၣ်ဘၣ်. ကစၢ်ခရံာ်တဲဒၣ်ဒ်လဲၣ်, ယ့ၣ်ၡူးစံးဘၣ်အီၤ, မ့ၢ်နထံၣ်ယၤဒီးနနာ်န့ၣ်, ပှၤလၢအတထံၣ်ဘၣ်ဝဲဒီးနာ်ဝဲတဖၣ်န့ၣ်န့ၣ် တဲဝဲမတၤလဲၣ်. တဲဝဲဒၣ်တနံၤအံၤပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, အဂ့ၢ်ဒ်လဲၣ်, ကစၢ်ခရံာ်တဲ ယကက့ၤထီၣ်လီၤ, ဒီးယကပာ်တ့ၢ်န့ၢ်သုသးစီဆှံ. အဃိတနံၤအံၤမ့ၢ်ဝဲဒၣ် သးစီဆှံမ့ၢ်တမၤတၢ်လၢပဝဲသ့ၣ်ဘၣ်ပပူၤန့ၣ်, တၢ်ဆီတလဲဒီးတၢ်စိတၢ်ကမီၤတအိၣ်ဘၣ်န့ၣ်လီၤ. ပှၤလၢအတထံၣ်ဝဲဒီးနာ်ဝဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဃိန့ၣ် ဧ့ၤဘြံၤ 11 အဆၢဖိ 6 တဲဝဲဒၣ်ဒ်လဲၣ်, တၢ်နာ်တအိၣ်ဘၣ်ဒီးတၢ်ဘၣ်ကစၢ်ယွၤအသးတသ့ဘၣ်. ပှၤလၢအဟဲလၢယွၤအအိၣ်န့ၣ် ဘၣ်နာ်ဝဲ လၢကစၢ်ယွၤအအိၣ် ဒီးဆိၣ်ဂ့ၤအီၤန့ၣ်လီၤ. ပမ့ၢ်ကွၢ်ဖဲလံာ်ယိၤဟၣ်အဆၢဒိၣ် 8 န့ၣ်, ပိာ်မုၣ်တဂၤမၤကမၣ်တၢ်နၤဧၢ, အဝဲဒၣ်ပှၤဟဲဆှၢအီၤလၢတၢ်ကစံၣ်ညီၣ်အဂီၢ်န့ၣ်လီၤ. တနံၤအံၤပဝဲစ့ၢ်ကီး ဘၣ်တၢ်ဆှၢပှၤ, တနီၤနီၤဒ်ပမိၢ်ပပၢ်ကဟဲဆှၢပှၤ, တနီၤနီၤဒ်တၢ်မနုၤလဲၣ် ပသးကဆှၢပှၤ, တနီၤဒ်ယွၤသးစီဆှံကဆှၢပှၤ, ဒ်လဲၣ်ဒ်လဲၣ် ဖဲတုၤလၢကစၢ်ယွၤအမဲာ်ညါလံ. အဃိန့ၣ်ပကထံၣ်ဘၣ်ဝဲဒၣ် ပှၤပာ်န့ၢ်ပာ်ကမၣ်အီၤလၢ ပှၤတဂၤအံၤမၤကမၣ်တၢ်အဆၢကတီၢ်န့ၣ် ပလဲၤထံၣ်န့ၢ်အီၤ, မ့မ့ၢ်မိၤၡ့တၢ်သိၣ်တၢ်သီယၤန့ၣ်ဘၣ်မနုၤလဲၣ်, အဝဲဒၣ်ကဘၣ်တၢ်ကွံာ်သံအီၤလၢကစၢ်ဧၢ, မ့မ့ၢ်နၤ နကမၤဒ်လဲၣ်. အဃိတနံၤအံၤပတဂ့ၤနီတဂၤဘၣ်, ပတလၢပှဲၤစ့ၢ်ကီးနီတဂၤဘၣ်, တဘၣ်ထိၣ်စ့ၢ်ကီးပှၤနီတဂၤဒီးနၤတဂ့ၤ. တနံၤအံၤပပာ်ဒ့ၣ်ပာ်ကမၣ်ဘၣ်ပှၤဂၤ, ပဆိကမိၣ်ကမၣ်ဘၣ်ပှၤဂၤန့ၣ် မ့ၢ်လၢပလဲၤထိၣ်အီၤဒီးပှၤဝဲဝၤန့ၣ် ပဆိကမိၣ်လီၤသးပသ့ဟူးလီၤ. ပဆိကမိၣ်လီၤသးလၢပသ့ဟူးလီၤ ပလဲၤထိၣ်ပှၤတဂၤအံၤ ပအဲၣ်ဒိးပာ်ဒ့ၣ်ပာ်ကမၣ်အီၤ. တနံၤညါအံၤတဘၣ်လဲၤထိၣ်မတၤမးဒီး ပှၤဂၤဒီးနၤတဂ့ၤ. တနံၤညါအံၤလံာ်စီဆှံ ဒီးတၢ်သးဝံၣ်တဲ ထိၣ်နသးဒီးခရံာ်အတၢ်အဲၣ်, ထိၣ်နသးဒီးခရံာ်အတၢ်မ့ၢ်တၢ်. အဃိပဝဲသ့ၣ်တဖၣ်မၤပာ်သူၣ်ပာ်သး တနံၤအံၤတၢ်အိၣ်လၢကစၢ်ယွၤအမဲာ်ညါန့ၣ် တဘၣ်ဟဲထိၣ်နသးဒီးပှၤအဂၤတဂ့ၤ. ထိၣ်နသးဒီးကစၢ်ခရံာ်အတၢ်မ့ၢ်တၢ် နအိၣ်လၢအမဲာ်ညါန့ၣ် နတၢ်မ့ၢ်တၢ်ကအိၣ်ဂၤမျိုးဂၤမျိုး, နတၢ်ဂံၢ်စၢ်ဘါစၢ်ကအိၣ်ဂၤမျိုးဂၤမျိုး, နတၢ်ဆူးတၢ်ဆါကအိၣ်ဂၤမျိုးဂၤမျိုးလီၤ. ဘၣ်ဆၣ်တနံၤအံၤ ကစၢ်ခရံာ်ကွၢ်တၢ်ဒ်လဲၣ်. တဲဝဲဒၣ်, သုဝဲလၢအကျါအံၤ, အနီၢ်န့ၣ်ပှၤတၢ်ကမၣ်အိၣ်ဒၣ်တဂၤလီၤ လၢပှၤကညီအကျါန့ၣ်, ပှၤတၢ်ကမၣ်အိၣ်ဒၣ်ပိာ်မုၣ်တဂၤအံၤလီၤ မၤကမၣ်တၢ်လဲၤပူလဲၤကး ပှၤဆိကမိၣ်ဒၣ်ပှၤတၢ်ကမၣ်အိၣ်ဒၣ်တဂၤလီၤ. ဖဲန့ၣ်ကစၢ်ခရံာ်စံးဝဲဒၣ်ဒ်လဲၣ်, လၢသုကျါအံၤန့ၣ်, ပှၤလၢအသ့ၣ်ညါလီၤအသး လၢအတၢ်ကမၣ်တအိၣ်ဘၣ်ဒီး စ့လီကၠီမ့ၢ်အိၣ်န့ၣ် ယီၢ်ဟံးဒီးလၢာ်တခါ ယကဟ့ၣ်ဒၣ်နၤလၢကွံ, မ့ၢ်လိၣ်ဒ်ယကထၢနၤကွံ. ပှၤကိးဂၤဒဲး တနံၤညါအံၤ န conscience အိၣ်ကိးဂၤဒဲးလီၤ. မတၤမးတလၢပှဲၤဘၣ်န့ၣ်လီၤ. အဃိန့ၣ် ဖဲန့ၣ်ပကထံၣ်ဘၣ် ပှၤလၢအဟဲပာ်ဒ့ၣ်ပာ်ကမၣ်ပိာ်မုၣ်သ့ၣ်တဖၣ်အံၤဘၣ်မနုၤလဲၣ်. အဝဲသ့ၣ်တဖၣ်ဟဲလၢကပာ်ဒ့ၣ်ပာ်ကမၣ်တၢ်အဂီၢ် ဘၣ်ဆၣ်သ့ၣ်ညါလီၤသးလၢတၢ်မနုၤလဲၣ်. အမ့ၢ်ပှၤဂံၢ်စၢ်ဘါစၢ်လီၤ. ဖဲန့ၣ်ပိာ်မုၣ်တဂၤစ့ၢ်ကီး ဖဲကစၢ်ခရံာ် ဝံၤထီၣ်က့ၤအသးဒီးကွၢ်ဒၣ်, ပှၤလၢသးကွံာ်နၤသ့ၣ်တဖၣ် ဟါမၢ်လၢာ်လံ. အဝဲသ့ၣ်စ့ၢ်ကီး ဒ်သိးနၤလီၤ ပမ့ၢ်တဲန့ၣ်. ဘၣ်ဆၣ်ယအဲၣ်ဒိးတဲနၤ, အဝဲသ့ၣ်ဒ်က့ၤ, နဲနၤယအဲၣ်ဒိးတဲနၤ က့ၤ, ဒီးမၤလၢတၢ်ဒဲးဘးလၢတဘၣ်ယသးတဂ့ၤ. တနံၤအံၤပဝဲသ့ၣ်ကိးဂၤဒဲးလၢခရံာ်အသုးန့ၣ် ဘၣ်တၢ်သ့စီကွံာ်ပှၤဝံၤလံ. ဘၣ်ဆၣ်တၢ်လၢကစၢ်ခရံာ်အဲၣ်ဒိးတဲပှၤတနံၤအံၤ နအိၣ်လၢယမဲာ်ညါလံမး ကယဲၢ်မ့ၢ်နတၢ်တလၢတပှဲၤ နတၢ်ဂံၢ်စၢ်ဘါစၢ်ခဲလၢာ်မး တနံၤညါအံၤမ့ၢ်ဒၣ် နအိၣ်လၢယမဲာ်ညါအဃိ ဟါမၢ်ကွံာ်ဒီးယပျၢ်ကွံာ်န့ၢ်နၤလံ. ဘၣ်ဆၣ်တၢ်အိၣ်မူလၢယအဲၣ်ဒိးနသး ယသးလီၤက့ၤက့ၤ, ဘၣ်ဆၣ်တၢ်မနုၤလဲၣ်, မၤလၢတၢ်လၢနမၤညီနုၢ်အီၤလၢအမ့ၢ်ဒၣ် ခဲအံၤတဃၣ် အတၢ်တဂၢၢ်တကျၢၤတဂ့ၤ. အအံၤမ့ၢ်ဝဲဒၣ် ပဝဲလၢအိၣ်လၢကစၢ်အခီၣ်ထံးမဲာ်ညါသ့ၣ်တဖၣ် ကစၢ်ယွၤအဲၣ်ဒိးတဲစ့ၢ်ကီးတၢ်ဂ့ၢ်တခါအံၤန့ၣ်လီၤ. အဃိတနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပဘၣ်ပာ်သူၣ်ပာ်သးလၢတၢ်ဂ့ၢ်အံၤစ့ၢ်ကီးန့ၣ်လီၤ. ပှၤတဂၤကွဲးဝဲထးဖိတဂၤ သုဘၣ်ဒိဘၣ်ထံးယၤလီၤ. ယဆၢစ့ၢ်ကီးလၢ သုတဘၣ်ဒိဘၣ်ထံးထဲယၤတဂ့ၤ, မ်အကစၢ်ဘၣ်စ့ၢ်ကီး သုဝဲသ့ၣ်တဖၣ်န့ၣ်တက့ၢ်. မ့ၢ်စၢ်ဘၣ်ဒီးဘၣ်လံ. ယဖးလံာ်တခါအံၤတၢ်လံ, ပှ့ၤဘၣ်ပှ့ၤဖးဒိၣ်ကံ, ယဖးလံာ်တခါအံၤတၢ်လံ, တဲဝဲဒၣ်ဒ်လဲၣ်. နသးပှၢ်ထီၣ် တသီတသီဒီး နခိၣ်ဖိဝါထီၣ်လံအဘၣ်. ယဲခိၣ်သူဝါထီၣ်ခံဘိသၢဘိလံ. ပှၤတနီၤနီၤဒုးအခိၣ်သူတဝါဒံး, အဝဲသ့ၣ် တနီၤနီၤဒုးအခိၣ်တဝါ, တနီၤနီၤဖုသူဝဲဒၣ်အခိၣ်တဝါ, ဒ်လဲၣ်ဒ်လဲၣ်ဘၣ်မလဲၣ်. ခဲအံၤန့ၣ် တနံၤဒီးတနံၤန့ၣ်ဘၣ်မလဲၣ်, နခိၣ်သူဝါထီၣ်ဝါထီၣ်တစဲးတစဲးလံ. မ့ၢ်နပာ်သူၣ်ပာ်သးလၢနသးအတၢ်ဘၣ်အၢဝါထီၣ်လံဧါ. ဟါ တၢ်တခါအံၤဘၣ်ဒိတၢ်ဆါကညီၤ, နခိၣ်သးဃံအီၤဝါထီၣ်လံ, ဘၣ်ဆၣ်နသးလၢအက့ၣ်ကူမၤလူ, နသးလၢအဘၣ်အၢတဖျၢၣ်အံၤန့ၣ်မ့ၢ်ဝါထီၣ်လံ ကစီဒီလံဧါ. ဒီးခံခါတခါန့ၣ် အဝဲတဲဒၣ်ဒ်လဲၣ် နမဲဖိစ့ၢ်ကီး ပိာ်ထီၣ်တဘိတဘိလံ. ဘၣ်ဆၣ်တနံၤညါအံၤ နတၢ်ပာ်ထီၣ်ထီသးန့ၣ် တဖျုဝဲဒၣ်နီတဘိဒံးဘၣ်. အံၤတၢ်ခါဒီး မ့ၢ်တဲဒၣ်ယၤဝဲ မ့ၢ်ဟဲလူၤလ့ၣ်လၢ်ဃါယဂ့ၢ်ဖးယံာ်လဲၣ်. စီၤတနံၤညါအံၤန့ၣ်တၢ်မလဲၣ်, ပနီၢ်ခိအံၤန့ၣ် လီၤဆံးလီၤစှၤတခါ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 , ဘၣ်ဆၣ်တနံၤညါအံၤ အဝဲထိၣ်က့ၤဝဲဒၣ် ဒီးနီၢ်သးအတၢ်ထိၣ်န့ၣ်လီၤ. အဃိန့ၣ်တနံၤညါအံၤန့ၣ် ပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သး, ပနီၢ်ခိ ခိၣ်သးဃံဖိဝါထီၣ်လံ, မဲဖိစးထီၣ်, ဒ်သိးယဲယမ့ၢ်ပှၤပိာ်ခွါစ့ၢ်, အဝဲန့ၣ်ကတီၤသး ယမ့ၢ်ပှၤပိာ်ခွါန့ၣ်မ့ၢ်ပှၤတဂၤလၢအိၣ်ဆူၣ်ချ့ ဒီးကတီၤသးလၢတၢ်ခဲလၢာ်လီၤ. အယၤဝါသး အဝဲန့ၣ်တအီၣ်ဝဲဒၣ်ပယီၤမၤတၢ်, အီၣ်ဒၣ်လီၤ ပြည်တွင်းမိတ်. တနံၤန့ၣ်ဖိတဂီၤ အဝဲသ့ၣ် လဲၤထီၣ်ဘၣ်ဝဲဒၣ် ပှၤမၤဝဲဒၣ် ပလးတၢ်သင်တန်း, ဒီးနလဲၤထီၣ်ပလးတၢ်သင်တန်း အတဲအပၢ်ဧၢ အအံၤပှၤမၤလၢကၠိကရၢၢ် made in ဆီထံသီ, ဆီထံသီမး church compound, သးသးယၤယၤ အကစၢ်အီၣ်ဝဲဒၣ်ဘျီတဲ, ဟဲတဲဝဲဒၣ်အဖိမုၣ်, ဖိမုၣ်, သုပလးတၢ်ခါမဲာ်ပာ်. အဘျီအဖိမုၣ်ကွၢ်, အပၢ်ဧၢ တၢ်တခါအံၤတမ့ၢ်မဲာ်ဘၣ်, နမဲာ်ဟီ. လဲၤစးသးအဝဲအီၣ်ပလးတၢ် အမဲာ်လီၤပျံၤလၢပလးတၢ်အလိၤ, ဆိကမိၣ်ဝဲလၢပှၤမၤပလးတၢ်တသးမဲာ်ပာ်. အဃိန့ၣ်တၢ်လၢယအဲၣ်ဒိးတဲန့ၣ် တနံၤညါအံၤ တုၤလၢနသးပှၢ်ထီၣ်ဘျီဒုး ပလးတၢ်အဃိကပျိာ်လီၤ. ပှၤတနီၤနီၤအီၣ်မ့ၢ်တူၢ်ပၠး မဲာ်အိၣ်ဒံးလၢမ့ၢ်တူၢ်ပၠးအကါလဲၣ်. အဃိန့ၣ် တနံၤညါအံၤ တၢ်လၢအကြၢးဖျုဒုဖျုလံ, မၤသးတနံၤညါအံၤ ပှၤတနီၤနီၤ အတၢ်ပာ်ထီၣ်ထီသးတဖျုနီတစဲးန့ၣ် အသးသးပှၢ်ထီၣ်လီၤဘၣ်မလဲၣ်. အတၢ်ပာ်ထီၣ်ထီသးဒုး ခးတ့ၢ်ဒ့ၣ်လီၤ. အဃိတနံၤညါအံၤန့ၣ် တၢ်သ့ၣ်တဖၣ်အံၤဒုး တမ့ၢ်တၢ်လၢကခီဆူ ခဲကိာ်တဃာ်အဂီၢ်ဘၣ်. မ့တမ့ၢ်စ့ၢ်ကီး တမ့ၢ်စ့ၢ်ကီး တၢ်လၢကကဲဘျုးကဲဖှိၣ်လၢခဲကိာ်တဃာ်အဂီၢ်ဘၣ်. အဃိပအိၣ်လၢကစၢ်ယွၤလၢအမ့ၢ် ကစၢ်ယွၤတဂၤလၢမ့ၢ်တၢ်မူကစၢ်လၢ ပှၤမၤတသ့ဘၣ်န့ၣ် ကဒုးမူထီၣ်ပှၤအံၤန့ၣ် တနံၤညါအံၤ အဝဲမ့ၢ်တၢ်မူကစၢ်အဃိန့ၣ် အိၣ်လၢအမဲာ်ညါလၢတၢ်မနုၤလဲၣ်, တၢ်ယူးယီၣ်ပာ်ကဲကစၢ်ယွၤ ဘူၣ်ထီၣ်ဘါထီၣ်လၢတၢ်မနုၤလဲၣ်, သူၣ်လၢသးလၢတၢ်မ့ၢ်တၢ်တီန့ၣ်တက့ၢ်. ဒီးဖဲစဲးတဲကဒီးဝဲဒၣ်လဲၣ်, အဝဲဒၣ်မ့ၢ်တၢ်အုၣ်က့ၤခီၣ်က့ၤ, လံာ်စီဆှံကသုတမၤန့ၣ် ယကက့ၤတဲဘျီ, 1 တံၤမသ့း 4 ဆၢဖိ 10 ဖဲဒၣ်မလဲၣ်, အဝဲဒၣ်မ့ၢ်တၢ်အုၣ်က့ၤခီၣ်က့ၤပှၤခဲလၢာ်, တတဲဝဲပှၤတဂၤဘၣ်, တဲဒၣ်တၢ်အုၣ်က့ၤခီၣ်က့ၤပှၤခဲလၢာ်လီၤ. အဃိန့ၣ် တနံၤညါအံၤ ဘၣ်ဃးဒီးတၢ်အုၣ်က့ၤခီၣ်က့ၤန့ၣ် ပမ့ၢ်ကွၢ်ဖဲလံာ်ယိၤဟၣ်အဆၢဒိၣ် 14 ဆၢဖိ 6 ဒုး, လံာ်စီဆှံသိၣ်လိပှၤလီၤတံၢ်လီၤဆဲးလီၤ. ယ့ၣ်ၡူးစံးဝဲဒၣ် ယဲဒၣ်ယမ့ၢ်ကျဲ, တၢ်မ့ၢ်တၢ်တီဒီးတၢ်မူလီၤ. အဃိတနံၤညါအံၤန့ၣ် ပဝဲသ့ၣ်တဖၣ် ကျဲလၢဟီၣ်ခိၣ်န့ၣ်ကတၢၢ်အိၣ်ဟးဂီၤသ့, ဘၣ်ဆၣ်ကျဲလၢအမ့ၢ်ဒၣ်တၢ်မူအကျဲဒ်မ့ၢ်ဒၣ်ခရံာ်လီၤ. အဃိတနံၤညါအံၤ ဘၣ်ပာ်သူၣ်ပာ်သး, ပှၤလၢစူၢ်က့ၤနာ်က့ၤအီၤသ့ၣ်တဖၣ်ဒုး အကျဲတကတၢၢ်ဘၣ်. သရၣ်မုၣ် Joyce Meyer တဲဝဲဒၣ်ဒ်လဲၣ်, ပှၤစူၢ်က့ၤနာ်က့ၤတၢ်အကျဲတကတၢၢ်ဘၣ်, အဂ့ၢ်ဒ်လဲၣ် ကစၢ်ခရံာ်မ့ၢ်ကျဲအဃိသတးန့ၣ်လီၤ. အဃိတနံၤညါအံၤ ပဖုမူလၢာ် အဝဲဒၣ်တဲဝဲဒၣ်တၢ်အဒိတဲာ်အိၣ်လီၤ. ဘၣ်ဆၣ်တနံၤညါအံၤ ယအဲၣ်ဒိးတဲဝဲဒၣ် ပသရၣ် David, ပကတဲ David Yongmo အတၢ်ဂ့ၢ်ဖိတခါ လၢပနၢ်ဟူက့ၤလၢအဖိမုၣ်တဲ, တဲဝဲဒၣ်အပၢ်န့ၣ် အဝဲဘၣ်ထီၣ်တၢ်ဆါဟံၣ်ခီဖျိလၢတၢ်ဆါလွံၢ်ဖျၢၣ်, ဖဲန့ၣ်ပကတဲအဝဲသူကသံၣ်အါတလၢအဃိသတး ဒီးအပၢ်န့ၣ်မ့ၢ်ဝဲဒၣ်ပှၤဘါဝဲဒၣ် Buddhist, မ့မ့ၢ်အမိၢ်န့ၣ်ခရံာ်ဖိ, အတၢ်ဆၢကတီၢ်လၢလီၢ်ခံဒီးအိၣ်ဒံး 2 နွံလီၤ ကသံၣ်သရၣ်တဲအီၤ, ဖိဒိၣ်ခွါဧၢ, မူစ့ၢ်ကီးပျီၣ်ပျီၣ်, တမ့ၢ်နကမူလၢၤဘၣ်, နောက်ဆုံးအချိန်လေးမှာပဲ ပျော်နေ, ဖဲန့ၣ်အပၢ်တဲအီၤ, သား, ကောင်းတာလုပ်ရင်တော့ ကောင်းတာရောက်မှာပေါ့, တနံၤညါအံၤ ကောင်းတာလုပ်နိုင်လို့လား. စီၤအဝဲက့ၤဆိကမိၣ်က့ၤတၢ် မူမးတမၤတၢ်ဂ့ၤနီတခါန့ၣ်, တမၤတၢ်ဂ့ၤနီတခါဘျီ, နသးကလဲၤတုၤလၢတၢ်ဂ့ၤခဲလၢာ်. ဘၣ်ဆၣ်ဖဲအမိၢ်န့ၣ် တချုးလဲၤကိးကသံၣ်သရၣ်န့ၣ် တဲဖိခွါအံၤမ့ၢ်ဒၣ်လံာ်စီဆှံလီၤ. အမိၢ်ကဟ့ၣ်ဃာ်နၤဖး, အဝဲအိးထီၣ်လံာ်စီဆှံလၢအိးထီၣ်ဘၣ်လၢလူၤကၣ်အဆၢဒိၣ် 23 န့ၣ် ထံၣ်ဝဲဒၣ်လၢတၢ်ဘျၣ်လၢသ့ၣ်ဖျၢၣ်တစုညါလီၤ. အတၢ်ဆၢကတီၢ်လၢခံကတၢၢ် last minute အဝဲဒၣ်ဘၣ်တၢ်ပျၢ်ထီဃိဒီးခရံာ်, ဖဲန့ၣ်ဘျီ ကစၢ်ခရံာ်, အဝဲဒၣ်တဲဝဲဒၣ်ကစၢ်ခရံာ်တၢ်, နမ့ၢ်ဟဲက့ၤလီၤလၢနမီနမုၢ်ပူၤဒီး သ့ၣ်နီၣ်ထီၣ်က့ၤယၤ. ဖဲန့ၣ်ကစၢ်ခရံာ်တဲဝဲဒ်လဲၣ်, ခဲမုၢ်ဆါအံၤ နကအိၣ်ဒီးယၤလၢပၤရဒံစူၤန့ၣ်လီၤ. ကစၢ်ယွၤသ့အဲၣ်ဒိးပာ်ပှၤဒီးအီၤလီၤ. ကစၢ်ယွၤအဲၣ်ဒိးပာ်ပှၤအဃိ ယိၤဟၣ်အဆၢဒိၣ် 14 စ့ၢ်ကီးတၢ်မနုၤလဲၣ်, ယကကိးက့ၤသု, ယက့ၤကတဲာ်ကတီၤန့ၢ်က့ၤသုလံ, မ့ၢ်ဝံၤန့ၣ်ယက, အဃိတၢ်ဟီၣ်ခိၣ်တဘ့ၣ်အံၤန့ၣ် ကဟးဂီၤလီၤ. ဟီၣ်ခိၣ်တဘ့ၣ်န့ၣ်ကဟးဂီၤလီၤ. ဟီၣ်ခိၣ်တဘ့ၣ်ကဒံကွံာ်ဝဲဒၣ်လီၤ. ပမ့ၢ်ကွၢ်ဖဲမးသဲအဆၢဒိၣ် 5 အဆၢဖိ 18 န့ၣ် တဲဝဲစ့ၢ်ကီးလီၤ. အဃိတနံၤအံၤပဝဲသ့ၣ်တဖၣ် ပသ့ဆိကမိၣ်တၢ်လၢဟီၣ်ခိၣ်ဂီၤအါတလၢလံကွၢ်. အဂ့ၢ်ဒ်လဲၣ်, တၢ်မၤသးခဲလၢာ်န့ၣ် ဟီၣ်ခိၣ်အံၤန့ၣ် ထိၣ်ခိၣ်လၢကဟးဂီၤလီၤ. ဘၣ်မနုၤလဲၣ် တနံၤအံၤတၢ်လၢကအိၣ်ဂၢၢ်အိၣ်ကျၢၤန့ၣ်မ့ၢ်ဒၣ် ကစၢ်ယွၤအကလုၢ်ကထါလီၤ. အဃိန့ၣ် ပကပာ်သူၣ်ပာ်သး, ဟီၣ်ခိၣ်ဒ်ပအိၣ်ဘၣ် ဘၣ်ဘၣ်ကတီၢ်မ့ၢ်, ဘၣ်ဆၣ်ပသုတသးဃၢလၢဟီၣ်ခိၣ်အါန့ၢ်ဒံးတနံၤအံၤ လၢကစၢ်ယွၤတဂ့ၤ. တနံၤညါအံၤ ပှၤတနီၤနီၤန့ၣ် လၢအမဲာ်ညါန့ၣ် ပကၠီဝဲဒၣ်ခွါယၢၢ် လၢညါနီၢ်ဖီဟံၣ်ဖီလာ်ဖဲန့ၣ်, ပကၠီဝဲဒၣ်ခွါယၢၢ်န့ၣ် အိၣ်မိၢ်သ့ၣ်တဖၣ် ပကၠီခွါယၢၢ်ပျီၣ်မး, လၢခံတနီၤန့ၣ် လဲၤမၤလၢရီဘၢၣ်ဆီၣ်ဘျီ, ညါတနံၤအံၤထဲက့ၤတၢ်, ယဘၣ်ယထဲယဆီဖိသ့ၣ်တဖၣ်တၢ်ဘျၣ်ကဲဟုၣ်, တနီၤနီၤန့ၣ်ဘၣ်မနုၤလဲၣ်, ဘၣ်ဝဲလၢတၢ်မုာ်တၢ်ဘိသ့ၣ်တဖၣ် ထီၣ်ခဲအီၤ, စီတနံၤညါအံၤပဝဲသ့ၣ်တဖၣ်တဘျီဘျီန့ၣ်တၢ်မနုၤလဲၣ်, လၢထီၣ်ဖိဆီဖိအဃိ, တနီၤလၢထီၣ်ဖိ လၢတၢ်န့ၣ် တၢ်ဒ်သ့ၣ်တဖၣ်အဃိတၢ်မနုၤလဲၣ်, ပဝဲသ့ၣ်တဖၣ်န့ၣ် လဲၤဘၣ်ယၤ လဲၤဘၣ်ယၤ လဲၤဘၣ်ယၤယွၤ, ယဲယကခီၣ်သ့ၣ်န့ၢ်သုဟံၣ်, စီန့ၣ်တနံၤအံၤတၢ်သ့ၣ်တဖၣ်အံၤ မ့ၢ်တၢ်တခါလၢဘၣ်ပာ်သူၣ်ပာ်သးက့ၤအီၤစ့ၢ်ကီးန့ၣ်လီၤ. အဃိပကထံၣ်ဘၣ်ဒၣ်ဖဲန့ၣ် ကစၢ်ယွၤအကလုၢ်ကထါလၢအဝဲဒၣ်သိၣ်လိပဝဲသ့ၣ်တဖၣ်ဒ်တၢ်မနုၤလဲၣ်, အဝဲမ့ၢ်တၢ်အုၣ်က့ၤခီၣ်က့ၤကစၢ် ဖဲန့ၣ်အဝဲလဲၤဖးဘၣ်ဒၣ်တၢ်ဘျၣ် တဂၤလၢသ့ၣ်ဖျၢၣ်တစုညါအလိၤ, ကစၢ်ခရံာ်တဲအီၤ ခဲမုၢ်ဆါအံၤနကအိၣ်ဒီးယၤလၢပၤရဒံစူၤဘျီမး, အဝဲဂဲၤဆၢထၢၣ်ခိၣ်လၢကတဲာ်ဖီခိၣ်, အဘျီကသံၣ်သရၣ်မုၣ်လၢတဲအီၤ နတၢ်အံၤလိဒီးအဖီ, တၢ်လၢပှၤမံသးသံန့ၣ် ပှၤလိဒီးပှၤဖီန့ၣ်ကၢ်, မၤသးဒ်သိးအိၣ်ဆူၣ်လိၤလိၤဘၣ်လိၤလၢကသံလီၤ. အဝဲအီၤလိဒီးအဖီလံ တဲတမ့ၢ်ယလိဒီးယဖီဘၣ်, ယသ့ၣ်ညါလံ ကစၢ်ယွၤမၤဘျါက့ၤယတၢ်ဆူးတၢ်ဆါလံ, ဒီးကစၢ်ခရံာ်ပျၢ်ယတၢ်ကမၣ်လံ. အက့ ယမ့ၢ်သံနာ်က့ ယတကိၢ်လၢၤဘၣ်. အဂ့ၢ်ဒ်လဲၣ်, ယသ့ၣ်ညါလၢယတၢ်အိၣ်မူန့ၣ် ကစၢ်ယွၤတူၢ်လိာ်လံ. အဃိန့ၣ် တနံၤအံၤတၢ်အုၣ်က့ၤခီၣ်က့ၤအဂၤဒ်တအိၣ်နီတခါဘၣ်. လၢခဲကိာ်တဃၣ်အဂီၢ်ဒ်တၢ်လီၤတံၢ် ပှၤလၢအဆှၢပှၤသ့, လံာ်စီဆှံတဲဝဲဒၣ် ခဲအံၤဒီးခဲကိာ်တဃၣ်အဂီၢ် မ့ၢ်ဒၣ်တၢ်ယူးယီၣ်ကစၢ်ယွၤ. အဂ့ၢ်ဒ်လဲၣ်, အဝဲမ့ၢ်တၢ်အုၣ်က့ၤခီၣ်က့ၤကစၢ်ထဲတဂၤအဃိန့ၣ် ပှၤလၢအစူၢ်က့ၤနာ်က့ၤအီၤဒုး ကမ့ၢ်တၢ်ဂၢၢ်တၢ်ကျၢၤလၢခဲကိာ်တဃၣ်. အဃိတနံၤအံၤန့ၣ် ပကပာ်ဖှိၣ်သကိးတၢ်မနုၤလဲၣ်, တၢ်ခဲကိာ်တဃၣ်အဂီၢ် ခီဖျိလၢ ပအိၣ်လၢကစၢ်ယွၤအမဲာ်ညါလၢတၢ်မနုၤလဲၣ်, တၢ်အၢၣ်လီၤတူၢ်လိာ်အီၤ. ဒီးသၢခါတခါတဲလဲၣ်, လီၤဆီဒၣ်တၢ်လၢပှၤလၢအစူၢ်က့ၤနာ်က့ၤတၢ်လီၤ. အဃိတနံၤအံၤ ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ကစၢ်ခရံာ်စံးဝဲဒၣ်ဒ်လဲၣ်, သုမ့ၢ်စူၢ်က့ၤနာ်က့ၤယွၤအဖိခွါ, သုမ့ၢ်ပှၤလၢအဒိးန့ၢ်တၢ်အုၣ်က့ၤခီၣ်က့ၤလီၤ. မုၢ်ကဒီးမး ပဖးခီဆၢလံာ်စီဆှံ ပသရၣ်မုၣ်ဖးဝဲဒၣ်, အန့ၣ်ပတပာ်သူၣ်ပာ်သးဝဲ ယိၤဟၣ်ခိၣ် 3 ဆၢဖိ 16, 17, 18, မ့မ့ၢ်ပှၤလၢအၢၣ်လီၤတူၢ်လိာ်ယွၤအဖိခွါအံၤန့ၣ် ကတုၤလၢတၢ်အုၣ်က့ၤခီၣ်က့ၤလီၤ. တမ့ၢ်လၢပဃိဘၣ်, လၢပစူၢ်က့ၤနာ်က့ၤခရံာ်အဃိန့ၣ်လီၤ. အဃိန့ၣ် တနံၤညါအံၤ ယိၤဟၣ် အဆၢဒိၣ် 1 အဆၢဖိ 12, 13 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်န့ၣ် ပမ့ၢ်ကွၢ်ဝဲဒၣ်ဖဲန့ၣ် တဲဝဲဒၣ်ဒ်အံၤ, ပကဖးဝဲဒၣ်ဒ်လံာ်စီဆှံ သိၣ်လိပဝဲသ့ၣ်တဖၣ်အသိးလီၤ. တဲဒၣ်, ဖဲဒၣ်ပှၤလၢအတူၢ်လိာ်အီၤ, ပှၤလၢအစူၢ်က့ၤနာ်က့ၤအမံၤတဖၣ်န့ၣ် ဟ့ၣ်ဝဲလၢအစိကမီၤ, ဒ်သိးအကကဲထီၣ်ယွၤအဖိလီၤ. တနံၤညါအံၤ ပတမ့ၢ်ပှၤနါစိၤဘၣ်, ပမ့ၢ်ကစၢ်ယွၤအဖိခီဖျိလၢပအၢၣ်လီၤတူၢ်လိာ်ကစၢ်ခရံာ်လီၤ. ပှၤတဖၣ်န့ၣ်အိၣ်ဖျဲၣ်လၢတၢ်သွံၣ်တမ့ၢ်ဘၣ်, လၢတၢ်ညၣ်အသးတမ့ၢ်ဘၣ်, လၢပှၤကညီအသးတမ့ၢ်ဘၣ်, မ့ၢ်ဝဲလၢယွၤလီၤ. အအံၤလံာ်စီဆှံတဲဝဲဒၣ်လီၤတံၢ်လီၤဆဲးအဃိ တနံၤအံၤ သုမ့ၢ်ဟးထီၣ်က့ၤ လၢသရိာ်စိမိၤပူၤန့ၣ် သ့ၣ်ညါလီၤသုသး, တနံၤညါအံၤ ကစၢ်ယွၤမၤလီၤတံၢ်ယၤ လၢယမ့ၢ်အဖိခီဖျိယအိၣ်ဖျဲၣ်လၢအီၤလံန့ၣ်လီၤ. ယအဲၣ်ဒိးမၤကတၢၢ်က့ၤ တၢ်အကွဲးပှၤ research က့ၤတၢ်တခါ တဲဝဲဒၣ်ဒ်လဲၣ်, ဖဲ 1926 န့ၣ် ပှၤပျံၤတချုးနၤလၢာ်တၢ်ဆါ, ပှၤမ့ၢ်ဘၣ်လၢာ်တၢ်ဆါန့ၣ် ပှၤဘၣ်ပျီဒီသဝီ, ပှၤမ့ၢ်ဘၣ်ဒၣ်ဝဲးသဲးတၢ်ဆါ ပှၤဘၣ်ပျီဒီသဝီ, ပှၤမ့ၢ်ဘၣ်ပလံးတၢ်ဆါ ပှၤဘၣ်ပျီဒီသဝီ, အအံၤမ့ၢ်တၢ်သံသရိာ်လီၤ. ဘၣ်ဆၣ်ဖဲ 1926 အဘၢၣ်ကဝီၤဖဲန့ၣ် ပှၤထံၣ်န့ၢ်ဝဲဒၣ်ကသံၣ် လၢဘၣ်ဃးဒီး ကၠီတၢ်ဆါ, ပှၤမ့ၢ်အိၣ်ကသံၣ် ပှၤမ့ၢ်ဆဲးကသံၣ်ခါအံၤ တသံလၢၤ, မတၤမးတပျံၤလၢၤ, မတၤမးတပျံၤလၢၤ. အဂ့ၢ်ဒ်လဲၣ်, မ့ၢ်ဝဲဒၣ် အကသံၣ်အိၣ်လံ. ဒီးတကးဒံးဘၣ် လၢခံ ပှၤဘၣ်ဝဲဒၣ် cancer အတၢ်ဆူးတၢ်ဆါ, ဒီးတုၤလၢမုၢ်မဆါတနံၤလီၤ ပှၤဘၣ်ပျံၤဝဲဒၣ် cancer တၢ်ဆူးတၢ်ဆါန့ၣ်လီၤ. ဘၣ်ဆၣ်ဖဲ 1973 န့ၣ် cancer လၢပှၤပျံၤအီၤ ပှၤတဲဂ့ၤမးတဘူၣ်ဘၣ်န့ၣ်, ဒီးပကထံၣ်ဘၣ်လၢ immunology တၢ်ဆါတခါမ့ၢ်ဒၣ် ခုခံအားလၢအိၣ်ဝဲဒၣ်လၢနပူၤတခါအံၤန့ၣ်, အဝဲဒၣ် မ့ၢ်ဝဲဒၣ်တၢ်တခါအံၤန့ၣ်တဲဒၣ် မံကျၢၤသး, မံကျၢၤသးတံၢ်နီၢ်န့ၣ်, ပှၤလၢအဘၣ်ဝဲဒၣ် cancer တဂၤန့ၣ် တသံ. အဂ့ၢ်ဒ်လဲၣ်, ဖဲန့ၣ်န့ၣ် ပှၤပျံၤ cancer တၢ်ဆါကၢ်လီၤတစဲး, ဒီးလၢခံန့ၣ် cancer တၢ်ဆူးတၢ်ဆါ ပှၤတဲအီၤဘူၣ်ဒီး, ဒီးလၢခံဘၣ်သ့ၣ်သ့ၣ်, ပဝဲပစိၤခဲအံၤ ကသံၣ်ကသီလၢပှၤဆဲးလီၤ cancer ဘျါခံ, ခဲအိၣ်ဒ်လၢ chemo လီၤ. Chemo ဒ်ဘၣ်မနုၤလဲၣ်, အိၣ်ဒၣ်အဃၣ်သံလီၤ. မ်နကွၢ်ဂၤအံၤလီၤထဲး, ပှၤပျံၤ cancer ကၢ်လီၤ မ့ၢ်လီၤ stage 1 2 လီၤန့ၣ်ဘၣ်မနုၤလဲၣ်, ဘျါက့ၤဒီးပှၤတသ့ပျံၤလၢၤဘၣ်. အဃိန့ၣ် တနံၤညါအံၤန့ၣ် ပကထံၣ်ဘၣ်ဝဲဒၣ် တနံၤညါအံၤ တၢ်သံသ့ၣ် တၢ်သံသ့, လၢတနံၤညါအံၤ မတၤမးထုးထီၣ်ကသံၣ်တဘၣ်အံၤ, တနံၤညါအံၤတၢ်သံလၢတနံၤညါအံၤ မတၤမးခီပတာ်အီၤတသ့. ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ကစၢ်ခရံာ်လၢအမ့ၢ်ဒၣ် ပှၤလၢအမၤနၢၤတၢ်သံ, ဒီးဂဲၤဆၢထၢၣ်တမူထီၣ်က့ၤ, အုၣ်က့ၤခီၣ်က့ၤပှၤ, ဒီးပှ့ၤက့ၤပှၤလၢတၢ်ဒဲးဘးအထူအယိာ်အံၤန့ၣ်, တနံၤညါအံၤပှၤလၢအသ့ၣ်ညါဝဲဒၣ်တၢ်အုၣ်က့ၤခီၣ်က့ၤကစၢ်အံၤမး, တနံၤညါအံၤနအိၣ်မူဘၣ် ခဲအံၤတဃၣ်ဂီၤလဲၣ်, အ့စ့လီၤ. ခဲကိာ်တဃၣ်ဂီၤလၢတၢ်မနုၤလဲၣ်, ကစၢ်ယွၤအိၣ်ဒီးတၢ်အၢၣ်လီၤလၢလၢပှဲၤပှဲၤလၢတၢ်မနုၤလဲၣ်, နမ့ၢ်စူၢ်က့ၤနာ်က့ၤအီၤန့ၣ်, ခဲအံၤတဃၣ်မ့ၢ်ဂ့ၤ, ခဲကိာ်တဃၣ်မ့ၢ်ဂ့ၤ, မ့ၢ်တၢ်ဘျုးတၢ်ဖှိၣ်လၢပှၤလၢအသ့ၣ်ညါ တၢ်အုၣ်က့ၤခီၣ်က့ၤအဂီၢ်န့ၣ်လီၤ. အဃိန့ၣ် တနံၤညါအံၤ ပဝဲလၢပအိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ် ပအိၣ်မူဘၣ်လၢဟီၣ်ခိၣ်အံၤ, ဘၣ်ဆၣ်တၢ်အိၣ်မူန့ၣ် ဘၣ်ထွဲဒီးခဲအံၤတဃၣ်, ဒီးခဲကိာ်တဃၣ်အဂီၢ်လီၤ. ဘၣ်ဃးဒီးခဲကိာ်တဃၣ်ဒ်အကသံၣ်တအိၣ်ဘၣ်, အိၣ်ဒၣ်တၢ်အၢၣ်လီၤတူၢ်လိာ်ကစၢ်ခရံာ်, ဒီးမ့ၢ်တၢ်ယူးယီၣ်အီၤလၢအဝဲဒၣ်မ့ၢ်ကစၢ်လၢယွၤမၢလီၤ, ဒီးမ့ၢ်တၢ်အုၣ်က့ၤခီၣ်က့ၤကစၢ်, မ့ၢ်ပှၤလၢအပှ့ၤက့ၤနၤ, ဒီးမ့ၢ်စ့ၢ်ကီးတၢ်မူကစၢ်အဃိန့ၣ်, တၢ်အိၣ်မူလၢပအိၣ်မူဘၣ်အံၤ မ့ၢ်တၢ်ဂၢၢ်တၢ်ကျၢၤ, တၢ်လၢတၢ်ပှဲၤလၢမတၤမၤဟ့ၣ်နၤတၢ်ဂၢၢ်တၢ်ကျၢၤတသ့ဘၣ်. ကစၢ်ယွၤတဲဒၣ်ဒ်လဲၣ်, ပှၤလၢအအိၣ်ဒီးတၢ်ယူးယီၣ်ကစၢ်ယွၤ, လၢခီဖျိတၢ်အဲၣ်ယွၤပျံၤယွၤ, တၢ်အးလီၤသးလၢကစၢ်ယွၤအစုပူၤ, ဒီးတၢ်တူၢ်လိာ်ကစၢ်ခရံာ်လၢအမ့ၢ်တၢ်အုၣ်က့ၤခီၣ်က့ၤကစၢ်အံၤန့ၣ်, တၢ်အိၣ်မူလၢခဲအံၤတဃၣ်အဂီၢ်မ့ၢ်ဂ့ၤ, ခဲကိာ်တဃၣ်အဂီၢ်မ့ၢ်ဂ့ၤ, တၢ်ဂၢၢ်တၢ်ကျၢၤအိၣ်ဝဲဒၣ်န့ၣ်လီၤ. အဃိန့ၣ် တနံၤအံၤလၢကစၢ်အကလုၢ်ကထါအံၤန့ၣ်, မ့ၢ်တၢ်လၢ ဒုးဂၢၢ်ဒုးကျၢၤက့ၤပဝဲသ့ၣ်တဖၣ်, တၢ်အိၣ်မူလၢခဲအံၤ, ဒီးခဲကိာ်တဃၣ်အတၢ်ဂၢၢ်တၢ်ကျၢၤ, မ့ၢ်ဒၣ်ထဲပကစၢ်ခရံာ်သးဘိ လၢပအိၣ်ဒီးအီၤလၢ တၢ်ယူးယီၣ်အီၤခီဖျိတၢ်ဘူၣ်ထီၣ်ဘါထီၣ်လၢသူၣ်လၢသးအံၤ, ဒီးတနံၤအံၤဝဲဒၣ် ဒုးဂၢၢ်ဒုးကျၢၤက့ၤပဝဲပှၤစူၢ်က့ၤနာ်က့ၤတၢ်ကိးဂၤဒဲး, လၢမ့ၢ်ဒၣ်တၢ်ဂၢၢ်တၢ်ကျၢၤ လၢတၢ်လီၤစိၤအဂီၢ်န့ၣ်လီၤ. န့ၣ်မ့ၢ်တနံၤအံၤကစၢ်အကလုၢ်ကထါလီၤ. မ်ယွၤဆိၣ်ဂ့ၤက့ၤပဝဲကစၢ်ဖိမုၣ်ဖိခွါကိးဂၤဒဲး, ဒီးတနံၤအံၤခီဖျိလၢဒုးနၢ်ဟူပှၤကစၢ်အကလုၢ်ကထါအဃိန့ၣ်, တၢ်ကွၢ်ဆၢၣ်မဲာ်ကအိၣ်မုာ်ဆါဒ်လဲၣ်ဂ့ၤ, တၢ်ကီတၢ်ခဲကအိၣ်မုာ်ဆါဒ်လဲၣ်ဂ့ၤ, ပဝဲသ့ၣ်တဖၣ်ပကအိၣ်ဂၢၢ်ဆိးကျၢၤ လၢတၢ်ဂၢၢ်တၢ်ကျၢၤလၢခဲအံၤတဃၣ်, ဒီးခဲကိာ်တဃၣ်လၢမ့ၢ်ပကစၢ်ခရံာ်အပူၤ, ဒီးမၤနၢၤတၢ်ကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ် ပသရၣ်ဒိၣ်ဒိၣ်နီၢ်မး လၢဟ့ၣ်ခီဟ့ၣ်နီၤ ပှၤလၢကစၢ်အကလုၢ်ကထါလၢဆၢကတီၢ်နၣ်ရံၣ်ခဲအံၤအဃိန့ၣ်လီၤ. ဒီးတနံၤညါအံၤဒုးလၢ တၢ်ဘူၣ်ထီၣ်ဘါထီၣ်ကစၢ်ယွၤ ဒီတကတီၢ်ညါ, ဒီးပစံးဘျုးက့ၤကစၢ်ယွၤဒိၣ်မးလၢကစၢ်အိၣ်ဒီးပှၤအဃိဒီး တၢ်ခဲလၢာ်လဲၤအသးလၢအဂ့ၤအဝါ ဘၣ်ဘျိးဘၣ်ဒါအဃိဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. စံးဘျုးဘၣ်ပှၤလၢမၤသကိးတၢ်ကိးဂၤဒဲးလီၤ. လၢတၢ်ထုကဖၣ်မ့ၢ်ဂ့ၤ, ပသရၣ်ဒိၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါမ့ၢ်ဂ့ၤ, ဖိဆံးသ့ၣ်တဖၣ်လၢဒ့တၢ်မ့ၢ်ဂ့ၤ, ဒီးသူၣ်ဘီၣ်သးစၢ်, ဒီးမိၢ်, ဒီးပၢ်သ့ၣ်တဖၣ်လၢသးဝံၣ် မၤလၤကပီၤကစၢ်ယွၤ ခီဖျိလၢခွါယဲၢ်တၢ်သးဝံၣ်မ့ၢ်ဂ့ၤ, ဒီးပပုၢ်သ့ၣ်တဖၣ်လၢသုးကျဲၤကွၢ်ထွဲန့ၢ်ပှၤစဲးဖီကဟၣ်မ့ၢ်ဂ့ၤ, ဒီးပှၤလၢဆှၢပှၤလၢတၢ်ဒ့ကိးဂၤဒဲး, ဒီးယွၤအပှၤဂီၢ်မုၢ်ကိးဂၤဒဲး လၢဘူၣ်ထီၣ်ဘါထီၣ်ကစၢ်ယွၤလၢသူၣ်လၢသး ဒီးလၢတၢ်မ့ၢ်တၢ်တီနီၢ်နီၢ်အပူၤသ့ၣ်တဖၣ်, တနီၤအိၣ်လၢသရိာ်စိမိၤအပူၤ, တနီၤလၢထံၣ်ဘၣ်လၢဖျါလၢ ကလံၤကျါ လၢ Zoom အပူၤမ့ၢ်ဂ့ၤ, လၢ live stream သ့ၣ်တဖၣ်အပူၤမ့ၢ်ဂ့ၤ, ဟံၣ်ဖိဃီဖိဒူၣ်ဖိထၢဖိတဒူၣ်ဒီးကိးဒူၣ်ဒဲး, စံးဘျုးဘၣ်သုဝဲဒိၣ်မးန့ၣ်လီၤ. ကစၢ်ယွၤအဘျုးဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢသုလိၤထူးထူးတီၤတီၤတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒီးလၢတၢ်မၤကတၢၢ်က့ၤ ပတၢ်ဘူၣ်တၢ်ဘါလၢဆၢကတီၢ်နၣ်ရံၣ်ခဲအံၤန့ၣ်ဒီး ပကသးဝံၣ်သကိးထါသးဝံၣ်တယုၢ်လီၤ. 484, ထါအသီနီၣ်ဂံၢ် 484, လီၢ်ကျၢၤလၢမူခိၣ်, လီၢ်ကျၢၤလၢမူခိၣ်, 484, တၢ်သးဝံၣ်ဒုးပတသးဝံၣ်ညီနုၢ်ဘၣ်, ဘၣ်ဆၣ် မ့မ့ၢ်လၢအဆၢ အယုၢ်ဒုးန့ၣ် ပနၢ်ဟူပှၤညီနုၢ်လီၤ. ပကသးဝံၣ်အီၤကိးဆၢဒဲးမ့ၢ်ဝံၤဒီး သရၣ်ဒိၣ်ကဆိၣ်ဂ့ၤပျၢ်က့ၤတၢ်န့ၣ်လီၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤခီဖျိလၢခရံာ်, ဒီးမၤလၢမၤပှဲၤန့ၢ်ပှၤဒ်ပကမ့ၢ်ပှၤန့ၢ်သါဃုာ်တၢ်ဒီးပှၤမူခိၣ်ဖိအံၤ, ဒီးအတၢ်အိၣ်ဒီးပှၤလၢတၢ်အိၣ်သးကိးဆၢကိးကတီၢ်ဒဲးအံၤ, ခရံာ်အတၢ်လၢတၢ်ပှဲၤ, အတၢ်ဆိၣ်ဂ့ၤဆိၣ်ဝါအံၤ, ကလီၤဘၣ်လၢကစၢ်ဖိမုၣ်ဖိခွါလၢအိၣ်လၢကစၢ်မဲာ်ညါ, ဒီးရ့လိာ်မုာ်လိာ်သးဒီးပကစၢ်, ဒူၣ်ဖိထၢဖိသ့ၣ်တဖၣ်လၢအိၣ်လၢ Zoom meeting အပူၤ, Facebook Live Stream ဒီး YouTube Channel သူၣ်က့သးပှၢ်သ့ၣ်တဖၣ်အလိၤ, ဒီးပဝဲယွၤအပှၤမုၣ်လၢအိၣ်လၢသရိာ်စိမိၤပူၤကိးဒံနီၢ်ဂၤဒဲး, ဃုာ်ဒီးတနံၤအံၤကစၢ်ဖိမုၣ်ခွါလၢချုးန့ၢ်နံၤအိၣ်ဖျဲၣ်နံၤသးခု, ဒီးကစၢ်ဖိမုၣ်ခွါလၢဘၣ်ဆူးဘၣ်ဆါသ့ၣ်တဖၣ်လၢကစၢ်စိကမီၤကမၤဘျါက့ၤအီၤအလိၤ, ခီဖျိလၢပအိၣ်လၢအပူၤ, ဒီးပကမၤနၢၤဃုာ်တၢ်ဒီးအီၤ, ဒီးအဝဲကအိၣ်စ့ၢ်ကီးလၢပပူၤ, လၢပကမၤသကိးတၢ်လီၤလးဒီးခရံာ်, တၢ်အိၣ်မူလၢအပၢၤဒံးထံကလ့ၢ်ဒံးမဲာ်အသိး, မၤဒိၣ်အီၤဘၣ်ဒိ, မၤဆံးအီၤဘၣ်ဒိတုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါ, အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. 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 ကွၢ်က့ၤသု, မ်ယွၤပာ်ထီၣ်အမဲာ်ထီဘိလၢသုလီၤ. တၢ်ဃူတၢ်ဖိး, မ်ယွၤဟ့ၣ်သု, မ်ယွၤဒုးကပိာ်ထီၣ်အမဲာ်လၢသုလီၤ. မ်ယွၤအဘျုးအဖှိၣ်ဘါသုထီဘိ, ယွၤအဘျုးအဖှိၣ်လီၤဘၣ်သုတက့ၢ်. အၤမ့ၣ်. တၢ်ဘျုး, ကစၢ်ဆိၣ်ဂ့ၤက့ၤ ယွၤပှၤမုၣ်ကိးဂၤဒဲး တတီၤတီၤန့ၣ်တက့ၢ်.